ဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါ မုၢ်ဂၤဖးတံၢ်ကိးဒံနီၢ်ဂၤဒဲးနီၤ, ပတိၢ်နီၣ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ. ဘၣ်ဃးတၢ်တဲတယုၢ်န့ၣ် ကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်တဲလီၤနီၤ. တၢ်တဲဝဲဒၣ်လၢညါကၢန့ၣ် ကဘၣ်ဝဲဒၣ်ဖဲဟီၣ်ခိၣ်တၢ်ဒုးဖးဒိၣ်တတၢတဘျီဝံၤလီၢ်ခံ, ဖဲခံဘျီတၢ်ဒုးဖးဒိၣ်ခံဘျီတဘျီစးထီၣ်သးသီသီဆၢကတီၢ်န့ၣ်န့ၣ်, အဲၣ်ဒိးတဲယၤဒီပုၢ်ဒီဝဲၢ်ဘၣ်ဃးလၢပှၤတဂၤအဂ့ၢ်လီၤနီၤ. ဒီးတၢ်တဂၤန့ၣ် ပှၤတဂၤန့ၣ် ဘၣ်တၢ်ယုၢ်န့ၢ်ဒၣ်မံၤလၢဖးဃီၤထံ, ဖးဃီၤထံနီၤ. ဖးဃီၤထံတဂၤဒီးအဂ့ၢ်အကျိၤကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢပှၤတဂၤအဂ့ၢ်အကျိၤလီၤ. တၢ်တဲဝဲဒၣ်လၢညါကၢတဘျီလၢကီၢ်လါပူၤန့ၣ်နီၤ, ပှၤကညီကီၢ်ကီၢ်လါပူၤန့ၣ် သဝီတဖျၢၣ်နီၤ. သဝီတဖျၢၣ်န့ၣ်န့ၣ်နီၤ, အိၣ်ဝဲဒၣ်ဒီးတဝီသးပှၢ်တဂၤနီၤ. တဝီသးပှၢ်နာ်က့န့ၣ် အိၣ်စ့ၢ်ကီးဒီးအဖိခွါဖိတဂၤ. အဖိခွါဖိတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖးဃီၤထံ, ဖးဃီၤထံနီၤ. ဒီးဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢတဲဝဲဒၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဘျီန့ၣ် ဖဲန့ၣ်ဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ်နီၤ, ပှၤမၤနၢၤမၤဃၣ်ပှၤကူပှၤကညီသ့ၣ်တဖၣ်ဒီးဖုခီၣ်သ့ၣ်မ့ၢ်ဂ့ၤတဲဝဲ, ဒီးဖဲန့ၣ်ဆၢကတီၢ်န့ၣ် ဖုခီၣ်ဒီးပယီၤသ့ၣ်တဖၣ်န့ၣ် တွဲဝဲနီၤ. အဃိန့ၣ်ဒီးဖဲသဝီပမ့ၢ်ဘၣ်တဲဝဲဒၣ်လၢဖးဃီၤထံအပၢ် ဖးဃီၤထံသဝီတဖျၢၣ်န့ၣ်န့ၣ်နီၤ, ဒီးဖးဃီၤထံအပၢ်န့ၣ် မ့ၢ်ဝဲဒၣ်တဝီသးပှၢ်တဂၤ, ဒီးဖဲသဝီတဖျၢၣ်န့ၣ်အပူၤန့ၣ် ဟံၣ်ခိၣ်န့ၣ် ကအိၣ်ဝဲဒၣ်လၢအဖျၢၣ်လၢအကယၤယါက့နီၤ. ဟံၣ်ခိၣ်ဖးဒိၣ်သဝီဖးဒိၣ်တဖျၢၣ်လီၤ ဖဲန့ၣ်န့ၣ်. ဒီးတၢ်လၢဖးဃီၤထံအပၢ်န့ၣ် ဒ်အမ့ၢ်ဝဲဒၣ်ကဲတဝီသးပှၢ်တဂၤအသိးန့ၣ်နီၤ, ပယီၤသ့ၣ်တဖၣ်န့ၣ် မ့ၢ်လ့ၣ်ထီၣ်လ့ၣ်လိၤမ့ၢ်ဂ့ၤ, ဘၣ်တဲဒ်သိး ပှၤကညီသ့ၣ်တဖၣ်မ့ၢ်လ့ၣ်ထီၣ်လ့ၣ်လိၤမ့ၢ်ဂ့ၤန့ၣ်နီၤ, ပှၤမ့ၢ်ပယီၤသ့ၣ်တဖၣ်န့ၣ် ဒုးမ့ၢ်ဟဲထီၣ်လၢပှၤကူပှၤသဝီဖဲန့ၣ်နီၤ, ပှၤဒူပှၤသဝီပူၤန့ၣ် ဃ့အီၣ်ပှၤထိး, ဃ့အီၣ်ပှၤဆီ, ဃ့အီၣ်ပှၤကျီ, ဃ့အီၣ်ပှၤပနၢ်လီၤ. ဃ့အီၣ်မ့ၢ်တန့ၢ်န့ၣ် ထူတံၢ်ယီၢ်တံၢ်ဝဲဒၣ်တဝီသးပှၢ်လၢဖးဃီၤထံအပၢ်န့ၣ်လီၤနီၤ. ဒီးတၢ်လၢဖးဃီၤထံန့ၣ်နီၤ အဝဲဒၣ်န့ၣ်န့ၣ် ထံၣ်ဝဲဒၣ်အပၢ်လၢပှၤမၤနၢၤမၤဃၣ် ပှၤမၤဒၢၣ်မၤလီၤဝဲဒၣ်အပၢ်အဃိန့ၣ်နီၤ ပှၤ ဖးဃီၤထံန့ၣ်တူၢ်တန့ၢ်မးနီၤ. ဖးဃီၤထံနာ်က့ဖိသၣ်ခွါလိၣ်ဘိဖိထီၣ်လံနီၤ, မၤဒ်သိးပှၤ 15 နံၣ် 16 နံၣ်အရၢၢ်ယၤန့ၣ်န့ၣ်, ပှၤဖးဃီၤထံန့ၣ် ကွၢ်ဒၣ်အပၢ်လၢပှၤပယီၤမ့ၢ်ဟဲထီၣ်တဘျီဘျီ ပှၤမ့ၢ်မၤနၢၤမၤဃၣ်အပၢ်န့ၣ်နီၤ, ပှၤဝဲဒၣ်န့ၣ်ဒုးတူၢ်ဝဲတပှဲၤဘၣ်. ဒီးဖဲန့ၣ်ဘျီန့ၣ် တယံာ်တမီၢ်ဘၣ်န့ၣ်နီၤ ဖးဃီၤထံအပၢ်န့ၣ် ဒ်မ့ၢ်တဝီသးပှၢ်အသိးန့ၣ် အဝဲဒၣ်န့ၣ်ဃ့ဆီတလဲအလီၢ်အကျဲလီၤ. တအဲၣ်ဒိးကဲဝဲဒၣ်တဝီသးပှၢ်လၢၤဘၣ်. ဒီးဖဲန့ၣ်တယံာ်တမီၢ်န့ၣ် ပယီၤသ့ၣ်တဖၣ်န့ၣ် ကွဲထီၣ်ဝဲဒၣ်ဖးဃီၤထံအပၢ်န့ၣ်လီၤနီၤ. ကွဲထီၣ်ဖးဃီၤထံအပၢ်တကးဒံးဘၣ်န့ၣ် ကွဲဃုာ်ဝဲဒၣ်ဒီးဖးဃီၤထံန့ၣ် မၢဝဲဒၣ်လဲၤဝံဝဲဒၣ်ဘၣ်ဃးလၢ ဒ်သိးပှၤမၢဝဲဒၣ်ပီးတးန့ၣ်နီၤ. ပှၤမၢဝံဝဲဒၣ်တၢ်ဝံတၢ်ယိးသ့ၣ်တဖၣ်န့ၣ်န့ၣ် အါအါဂီၢ်ဂီၢ်လီၤန့ၣ်, ပှၤထံၣ်ထီၣ်ဒီးသိၣ်ကီၢ်သ့ၣ်တဖၣ်န့ၣ်နီၤ. ဖဲန့ၣ်ကၠိန့ၣ် ပှၤမၤဒီးဟီးသ့ၣ်တဖၣ်န့ၣ်နီၤ. တဲဒၣ်ဟီးသ့ၣ်တဖၣ်န့ၣ်န့ၣ် တနီၤနီၤန့ၣ်နီၤ ပှၤမၤမ့ၢ်လၢထးဂဲၤန့ၣ် ကနၣ်အ့ၣ်ဖှဲကၠီန့ၣ်, နယီၤဒၣ်န့ၣ်နီၤ ပှၤပယီၤဖုခီၣ်န့ၣ် မၤပှၤကညီသ့ၣ်တဖၣ်န့ၣ် နးဒိၣ်မးတဲဝဲဖဲန့ၣ်န့ၣ်, မ့ၢ်ဝၢ်လီၤလၢ မ့ၢ်လၢ ဖုခီၣ်ဒီးပယီၤသ့ၣ်တဖၣ်န့ၣ် မ့ၢ်ဝၢ်လၢပှၤကညီအဒူပူၤသဝီပူၤန့ၣ်နီၤ မၤသံအီၣ်ပှၤထိး မၤသံအီၣ်ပှၤဆီန့ၣ် အဝဲကမ့ၢ်ဒၣ်ယိယိဒံးလီၤ. ဘၣ်ဆၣ်န့ၣ်နီၤ မ့ၢ်ထံၣ်ပှၤဖိဒံဖိသၣ်န့ၣ် ကိးဝဲကိးကွံာ်ထီၣ်ဝဲဒၣ်ဖိသၣ်သ့ၣ်တဖၣ်န့ၣ် ဆူမူခိၣ်န့ၣ် ဂီၤထီၣ်ဒီးဒီဖးထီန့ၣ်နီၤ, ဒီးယီၢ်သံပှၤဖိဒံဖိသၣ်သ့ၣ်တဖၣ်လၢဆၢပူၤန့ၣ်, ဒီးမုၣ်ကနီၤဖိ မုၣ်ကနီၤပျိဖိဒိၣ်ထီၣ်သီသ့ၣ်တဖၣ်နီၤ ပှၤပာ်ဒံးဖိ ပှၤပာ်ဒံးပှၤဖိ ပှၤပာ်ဒံးပှၤမါ, ပှၤမၤဆူၣ်မဲာ်ကဲၤမဲာ်လီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖးဃီၤထံန့ၣ်နီၤ တမ့ၢ်လၢပီၢ်ဝဲဒၣ်ပယီၤသ့ၣ်တဖၣ်န့ၣ်ခံဒီး အဝဲဖုခီၣ်သ့ၣ်တဖၣ်န့ၣ်ခံဘျီန့ၣ် ဒီးအပၢ်န့ၣ်နီၤ, တုၤမ့ၢ်ဒ်အမ့ၢ်တဝီသးပှၢ်တဂၤအသိးန့ၣ်, ဘၣ်လဲၤဝံကတၢၢ်ဝံဝံကတၢၢ်ဘျီန့ၣ် မၤတပ့ၢ်မၤတပီလၢၤဘၣ်ဘျီန့ၣ်နီၤ ပှၤမၤသံဝံအပၢ်လီၤနီၤ. ဖးဃီၤထံန့ၣ် တုၤမ့ၢ်လၢအထံၣ်ဝဲဒၣ်အပၢ် ဖဲပယီၤသ့ၣ်တဖၣ်န့ၣ် ကိးဝဲဒၣ်အပၢ်ကီဆၢကတီၢ်န့ၣ် အဝဲထံၣ်ဝဲလီၤ. တဘျီန့ၣ်န့ၣ် ပှၤဖးဃီၤထံန့ၣ်နီၤ တူၢ်ဘၣ်တမုာ်နီတစဲးလီၤ ဖဲန့ၣ်ဆၢကတီၢ်န့ၣ် သူၣ်ဘၣ်ဒိသးဘၣ်ဒိဒိၣ်မးဘျီန့ၣ် တကးဒံးဘၣ်နီၤ တၢ်သူၣ်ပှံၢ်ထီၣ်တၢ်သးပှံၢ်ထီၣ် တၢ်သူၣ်တမုာ်တၢ်သးတမုာ်သ့ၣ်တဖၣ်န့ၣ် ဟဲထီၣ်အိၣ်လၢအသးပူၤတဘျီဃီတဘျီန့ၣ်နီၤ. အဝဲဒၣ်န့ၣ် တပိၢ်အါတတဲအါထီၣ်ဘၣ် ဘၣ်ဆၣ်န့ၣ်နီၤ လၢအသးပူၤန့ၣ် အထံၣ်ဘၣ်ဝဲဒၣ် တၢ်တူၢ်တန့ၢ် တၢ်လၢအတူၢ်ဝဲတန့ၢ်ခီၣ်ဝဲတကဲဘၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲအဃိန့ၣ်နီၤ အဝဲ လၢအသးပူၤန့ၣ်ဒုး ကမၤဆၢက့ၤတၢ်လီၤ တဘျီန့ၣ်. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖးဃီၤထံန့ၣ်နီၤ အဝဲဒၣ်န့ၣ် ပ ပှၤမၢအဝံတၢ်တကုာ်ဘျီန့ၣ်နီၤ အဝဲဒၣ်န့ၣ် ပှၤမၢဟဲက့ၤကဒါလီၤနီၤ ပှၤပျဲၢ်ပူၤလီၤ. ဖဲမီၢ်န့ၣ် ဖးဃီထံန့ၣ် တုၤမ့ၢ်လၢအဝဲဒၣ်န့ၣ် အပူၤဖျဲးလီၤန့ၣ် ဟဲက့ၤဆူအသဝီန့ၣ်နီၤ. ဟဲက့ၤတုၤလၢအသဝီလီၤန့ၣ်နီၤ ကွၢ်ဝဲဒၣ်လၢအပၢ်လီၢ်န့ၣ် အပၢ်ခါပူၤန့ၣ်နီၤ. ဘၣ်ဃးလၢကစၢၢ်ခိၣ်တၢ်လီၢ်လၢညါကန့ၣ် အိၣ်ဒီးခါပူၤယ့ၣ်နီၤ ပှၤတ့ထီၣ်ခါန့ၣ် အဝဲက့ၤကွၢ်နီၤလၢအပၢ်ခါနၢပူၤလီၤန့ၣ် ကွၢ်ဝဲဒၣ်နီၤ ထံၣ်ဝဲဒၣ်ဒီးအပၢ် ဒီဖးထီတဘ့ၣ်နီၤ. နးဖးထီတဘ့ၣ်တဲဝဲ. ဖဲန့ၣ်ဘျီန့ၣ် ဖးဃီထံန့ၣ် တုၤမ့ၢ်လၢထံၣ်ထီၣ်အပၢ်နးဖးဒီဖးနးဖးထီတဘ့ၣ်န့ၣ်ဘျီန့ၣ်နီၤ အဝဲဒၣ်န့ၣ်ဒုးလၢအသးပူၤန့ၣ်န့ၣ် ဆိကမိၣ်ဝဲဒၣ်ဒ်အံၤနီၤ တလိၣ်ဘၣ်နၤ, သုကိးယပၢ်ကီဝံၤ ဖဲယမဲာ်သၣ်ချံပူၤဒုး ယကကိးကၣ်က့ၤသုကီနၤ. ဒီးတၢ်တဲဝဲဒၣ်လၢဖးဃီထံတဂၤန့ၣ်နီၤ အဝဲဒၣ်န့ၣ် အတၢ်န့ၢ်သါန့ၣ် အိၣ်က့ၤတဲဝဲဒၣ်ပှၤန့ၣ် အိၣ်ဖျဲၣ်လီၤန့ၣ်နီၤ ခိၣ်ဆူၣ်ထီလီၤပှၤန့ၣ် ခိၣ်ဆူၣ်ထီန့ၣ်နီၤ အဝဲဒၣ်န့ၣ်န့ၣ် စးလၢအဝဲအိၣ်ဖျဲၣ်လီၤဝံၤန့ၣ်နီၤ အပၢ်န့ၣ်တတ့န့ၢ်အခိၣ်နီတဘျီဘၣ်. ဘၣ်မနုၤလၢအပၢ်တတ့န့ၢ်အခိၣ်ဘၣ်လဲၣ်န့ၣ်နီၤ ဖုသးပှၢ်အိၣ်တဂၤတဂၤဃီလၢဖုသးပှၢ်လၢ အကွၢ်အိၣ်ဖျဲၣ်လီၤဝဲဒၣ် ဖးဃီထံတဂၤန့ၣ်နီၤ. ဘၣ်ဃးလၢဖုသးပှၢ်န့ၣ်န့ၣ် တဲဝဲဒၣ်နီၤ အတဲဝဲဒၣ်ဖးဃီထံအပၢ်န့ၣ် တဲဝဲ ဖိဒိၣ်ခွါဧၢ, တၢ်လံၤဖိတဂၤဒုးအိၣ်ဖျဲၣ်လီၤခိၣ်ဆူၣ်ထီယၤဒုး တထံၣ်ဘၣ်နီတဘျီဘၣ်နီၤ. အဃိန့ၣ်န့ၣ် ပှၤတဂၤန့ၣ် တဘၣ်တ့န့ၢ်အခိၣ်နီတဘျီတဂ့ၤ. စးထီၣ်ဖဲန့ၣ်တုၤမ့ၢ်လၢဖးဃီထံအိၣ်ဖျဲၣ်လီၤတုၤလၢ အဝဲအဒိၣ်ထီၣ်တုၤလၢ 16 နံၣ် 17 နံၣ်အရွဲၣ်ဖဲန့ၣ်န့ၣ်နီၤ အမိၢ်အပၢ်န့ၣ် တတ့န့ၢ်အခိၣ်နီတဘျီဘၣ်နီၤ. ဒီးမ့ၢ်ဘၣ်တဲန့ၣ် တဲဝဲဒၣ်ဘၣ်ဃးလၢဖးဃီထံတဂၤန့ၣ်နီၤ စးထီၣ်ညီမ့ၢ်တုၤလၢ ပှၤမၤသံဝဲဒၣ်ပၢ်ဝံၤလီၢ်ခံန့ၣ်နီၤ ပှၢ်တဘျီညါန့ၣ်န့ၣ် အဝဲဒၣ်န့ၣ် သူၣ်တမုာ်သးတမုာ်လၢၤဘၣ်. တၢ်သူၣ်တမုာ်သးတမုာ်န့ၣ် လၢအသးပူၤန့ၣ် အိၣ်ပှဲၤထၢကနၤနီၤ. ဒီးမ့ၢ်ဘၣ်တဲန့ၣ် အဝဲဒၣ်န့ၣ် စးထီၣ်မ့ၢ်ညီလၢ က့ၤထံၣ်ထီၣ်ဝဲဒၣ်အပၢ်ဒီဖးထီတဘ့ၣ်န့ၣ်ဘျီန့ၣ် အဝဲဒၣ်န့ၣ် ကၢထီၣ်ခံဟးလီၤ. ကၠီဒီးအပၢ်ဒီဖးထီတဘ့ၣ် နးဖးထီတဘ့ၣ်လီၤန့ၣ် ဟးလီၤတဲဝဲဒၣ်. ဟးဘျီန့ၣ်နီၤ အဝဲဒၣ်န့ၣ် တၢ်ကူၣ်ကလဲၣ်န့ၣ် ကူၣ်ဝဲဒၣ်လၢမ့ၢ်ထံၣ်ဝဲဒၣ်ဘၣ်ဃးလၢ ပယီၤမ့ၢ်ဂ့ၤ, ဖုခီၣ်မ့ၢ်ဂ့ၤ, ပှၤအၢပှၤသီလၢပှၤမၤသံတ့ၢ်အမိၢ်အပၢ် ပှၤမၤသံတ့ၢ်အပၢ်ယၤန့ၣ်နီၤ, အဝဲဒွးဒ်မ့ၢ်ထံၣ်န့ၣ် ကယါဝဲလီၤ. ပာ်လီၤအသးတဖျၢၣ်လၢဒ်သိးလၢ ကဘၣ်ယါလီၤ. မ့ၢ်ထံၣ်ဒ်ပှၤညီအါပှၤညီဂီၢ်မ့ၢ်ဂ့ၤဒီး တကးဘၣ် ကဘၣ်ယါလီၤနၤ. ဖဲန့ၣ်ကၠီဒီးပၢ်ဒီတဘ့ၣ်နီၤ လဲၤလွဲလီၤတဲဝဲ လဲၤဝဲဒၣ်လၢသဝီဂၤတဖျၢၣ်န့ၣ်, ဒီးလဲၤတုၤလၢသဝီဂၤတဖျၢၣ်န့ၣ် ဖဲန့ၣ်န့ၣ်နီၤ, ပှၢ် တဲဝဲဒၣ် နကွၢ်ဖးညါန့ၣ်န့ၣ် ဖုခီၣ်ဧါ ပယီၤဧါ, ပှၤအိၣ်ဒီဒူၣ်ဒီထၢနီၤ, ပှၤအိၣ်ဒီဒူၣ်ဒီထၢ တကးဒံးဘၣ်န့ၣ်, ဖဲန့ၣ်န့ၣ်နီၤ, ပှၤကညီ ပှၤဒိၣ်ထီၣ်သီအရွဲၣ်န့ၣ်ဒ်သိး ဘၣ်ဃးလၢဖးဃီထံန့ၣ်န့ၣ် ပှၤသးနံၣ်ရွဲၣ်ဘၣ်ဒ်သိးဖးဃီထံန့ၣ် အိၣ်စ့ၢ်ကီးဝဲဒၣ်တဂၤ တဲဝဲဒၣ်ဖဲန့ၣ် ဒီးဘၣ်တၢ်ယုၢ်န့ၢ်ဝဲဒၣ်လၢဖးထၢၣ်ဘီ, ဒီးတၢ်လၢဖးထၢၣ်ဘီတဂၤန့ၣ်နီၤ, ပှၢ်အဝဲဒၣ်န့ၣ်န့ၣ် တဲပယီၤဒီးဘၣ်ဘၣ်န့ၣ် တဲပယီၤဘၣ်တဲကိၤလၤဝါဒီးဘၣ်လီၤဘၣ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် ပှၤသူဝဲဒၣ်ဖးထၢၣ်ဘီတဂၤန့ၣ်နီၤ. အဃိန့ၣ်ဒီးဖးထၢၣ်ဘီန့ၣ်နီၤ ဒ်အမ့ၢ်ဝဲဒၣ်ဘၣ်ကျီထံန့ၢ်တၢ်အသိးန့ၣ်န့ၣ်, ဖဲသဝီသ့ၣ်တဖၣ်န့ၣ်နီၤ ပှၢ်ဖးထၢၣ်ဘီန့ၣ် ဘၣ်ကျီထံန့ၢ်ပှၤတၢ်ဃဲးဃဲး, ဒီး ဒ်အမ့ၢ်ဝဲဒၣ်ပှၤကျီထံတၢ်ဖိတဂၤအသိးန့ၣ်နီၤ ပှၢ်ပှၤကွၢ်ထွဲအီၤဂ့ၤဒိၣ်မး, ပယီၤမ့ၢ်ဂ့ၤ ဖုခီၣ်မ့ၢ်ဂ့ၤန့ၣ် ပာ်ကဲအီၤကွၢ်ထွဲအီၤဂ့ၤဒိၣ်မး. ဒီးတဲဝဲဒၣ်ဖဲန့ၣ်တယံာ်တမီၢ်ဘၣ်န့ၣ်နီၤ, ဖးဃီထံန့ၣ်လဲၤတုၤဘျီန့ၣ်နီၤ, ဖးဃီထံကွၢ်ကၠူၣ်နၤ ပှၤတဂၤဒုး ပှၤကညီလီၤမးလဲၣ်နၤ ထံၣ်ဝဲဒၣ်ဖးထၢၣ်ဘီန့ၣ်. ဖဲန့ၣ်ဘျီန့ၣ် ဖးဃီထံန့ၣ်နီၤ, တပိၢ်အါတတဲအါဘၣ် ကွၢ်ကၠူၣ်တၢ်လၢတၢ်ဃၢၤထံးန့ၣ်ဃဲကနၤ. တုၤမ့ၢ်လၢတဲဝဲပယီၤသ့ၣ်တဖၣ်န့ၣ် ပိၢ်သကိးတဲသကိးဒီးဒ်သိး ဖးထၢၣ်ဘီဖဲန့ၣ် အိၣ်သကိးတဲသကိးအီၣ်တၢ်အီတၢ်န့ၣ် အီၣ်တၢ်ဝံၣ်အီတၢ်ဆၢလီၤနၤ. အဝဲသ့ၣ်န့ၣ် ပှၤဘၣ်ဖီၣ်နီၣ်ထိးညၣ်မဲာ်တဲးလဲးညၣ်တၢ်အီၣ်တၢ်အီလၢအဝံၣ်အဆၢလၢ အဝဲသ့ၣ်အဲၣ်ဒိးအီၣ်ဝဲန့ၣ် ပှၤဘၣ်ဖီဒုးအီၣ်လီၤ. အဃိန့ၣ်န့ၣ် ဖဲန့ၣ်ဒီးဖးဃီထံန့ၣ် အဝဲဒၣ်န့ၣ် ဝၢ်ဃီၤဆူတၢ်ကပၤလီၤန့ၣ် လဲၤသံကွၢ်တၢ်မုၢ်ဂၢ်ဖဲန့ၣ်တဂၤယဲတဲဝဲ, လဲၤသံကွၢ်တၢ်မုၢ်ဂၢ်တဂၤ တဲဝဲ မုၢ်ဂၢ်ဧၢ, ဘၣ်ဃးလၢပှၤတဒူၣ်အံၤ နမ့ၢ်ဟဲက့ၤအိၣ်ဖဲပှဲၤသီလံလဲၣ်. ဒီးမုၢ်ဂၢ်တဂၤန့ၣ် တဲဝဲဒၣ် ဖိဒိၣ်ခွါဧၢ, တဘၣ်သံကွၢ်တၢ်ယၤန့ၣ်တဂ့ၤ ပှၤတဒူၣ်အံၤဒုး မ့ၢ်ထံၣ်ဖုနၤဒုး ကမၢနကဲပိာ်တၢ်ဒီး ကမၢနဝံတၢ်ဒုးလီၤတံၢ်လံ ဝဲဒၣ်အံၤန့ၣ်. ဒီးဖဲန့ၣ်နီၤ ဖးဃီထံန့ၣ် ကွၢ်လီၤဒၣ်မုၢ်ဂၢ်တဂၤန့ၣ် မဲာ်တဲဝဲဒၣ်မုၢ်ဂၢ်, တလိၣ်ဘၣ်, ယမ့ၢ်ဘၣ်ကဲပိာ်တၢ်န့ၣ် ယကကဲဒၣ်ဝဲ, ဘၣ်ဆၣ် ယကဟ့ၣ်လီၤနၤဝဲဒၣ်ယဒီတဘ့ၣ်န့ၣ် ပာ်န့ၢ်ယၤမူနီၢ်လၢနဟံၣ်ပူၤန့ၣ်, ပာ်န့ၢ်ယၤတတီၤတီၤ ပာ်န့ၢ်ယၤတၢ်လီၢ်လၢအဘၢတတီၤဒ်သိးလၢပှၤသုတထံၣ်တဂ့ၤန့ၣ် ပာ်ဃာ်န့ၢ်ယၤဒီတဘ့ၣ်အံၤ. လီၤမုၢ်ဂၤဒီးန့ၣ် ကွၢ်လီၤဝဲဒၣ်ဖးဃီထံန့ၣ် တဲဝဲဒၣ်ဖိဒိၣ်ခွါဧၢ, ဒီးနဖးထီတဘ့ၣ်တၢ်, နးတဘ့ၣ်ဒီးထံဆးဒီး, နဒီတဘ့ၣ်ထံဆးလီၤ. ဒီးနကမၢယပၢ်ဃါန့ၣ်န့ၣ် နကမၤဒ်လဲၣ်, နကစၢ်မးနတကၠီၣ်ဘၣ်. ဖဲဘျီန့ၣ် ဖးဃီထံန့ၣ် ကွၢ်ထီၣ်မုၢ်ဂၤန့ၣ် မဲာ်တဲဝဲဒၣ်မုၢ်ဂၤ, ယကလဲၤကဲပိာ်တၢ်တပျၢ်နီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်ပှၤကညီတဂၤန့ၣ်န့ၣ် အညါကၢ်ဒ်သိးယၤလီၤ. ဘၣ်ဃးလၢဖးထၢၣ်ဘီန့ၣ်, အဃိန့ၣ် ယအဲၣ်ဒိးတဲဒၣ်ဒီးအိၣ်တစဲး, ဘၣ်ဆၣ်သနာ်က့မ့ၢ်အမ့ၢ်ကနၣ်ယကလုၢ်ဒီးကနၣ် မ့ၢ်တကနၣ်, ပတဲလိာ်သးတၢ် ပမ့ၢ်တနၢ်ပၢၢ်လိာ်သး ပမ့ၢ်တကနၣ်လိာ်သးကလုၢ်ဘၣ်ဟီဒုဒီး တဘၣ်နီတမံၤဘၣ်. ဘၣ်ဃးလၢယၤဟီဒုန့ၣ်နီၤ, ယကလဲၤကဲပိာ်တၢ်တပျၢ်ဒီးယကစံၣ်ဖျိးလီၤ. မုၢ်ဂၤဒီးန့ၣ် တဲဝဲဒၣ်ဖိဒိၣ်ခွါဖးဃီထံဧၢ, နတၢ်ဟဲဒုး, နမ့ၢ်လဲၤကဲညီပိာ်တၢ်ဒုးနၤဒုး နတဟဲက့ၤဘၣ်လၢၤဘၣ်, ပှၤကမၤသံဝဲနၤလီၤ. အလါ ဖးဃီထံဒီးမုၢ်ဂၤဘၣ်နီတမံၤဘၣ်, ယကလဲၤကဲပိာ်တၢ်ဒၣ်တဝီညါအံၤန့ၣ်, ယကလဲၤကဲလၢတၢ်ကူၣ်သ့လီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်, မုၢ်ဂၤတဂၤန့ၣ် တပိၢ်အါတတဲအါဝဲဒၣ်ဖးဃီထံလၢၤဘၣ်. ကၠီထီၣ်ဝဲဒၣ်ဖးဃီထံအနးဖးထီတဘ့ၣ်န့ၣ် က့ၤပာ်ထီၣ်ဝဲလၢအတကံၤခိၣ်န့ၣ် တဝဲပာ်န့ၢ်ဝဲမူနီၢ် ဘိၣ်ဘံထီၣ်န့ၢ်ဝဲမူနီၢ်န့ၣ်, ဖဲလၢဖးဃီထံန့ၣ် လဲၤကဲဝဲဒၣ်ပိာ်တၢ်လီၤတဘျီန့ၣ်, တုၤမ့ၢ်လဲၤလီၤလၢပှၤသိးပှၤကျါလၢဖုခီၣ်ကျါလၢပယီၤကျါန့ၣ်နီၤ, ပှၤမၢဝဲဒၣ်အီၤန့ၣ် ပှၤတဲအီၤအၢ, ဘၣ်မဲာ်လီၤ နမ့ၢ်ဟဲကဲပိာ်တၢ် နမ့ၢ်ဟဲဝံတၢ်ယၤဒုး တလိၣ်ဘၣ်, ပတမၤသံနၤဘၣ်, ဒီးနကဘၣ်ပိာ်ပခံနၤ. ဖဲန့ၣ်ဖးဃီထံန့ၣ် ပိာ်ဝဲခံဘျီန့ၣ်နီၤ, အဝဲဒၣ်န့ၣ်န့ၣ် မ့ၢ်ဘၣ်တဲပှၤညါကၢ်ညါဘီၣ်သ့ၣ်တဖၣ်န့ၣ် အါတက့ၢ်လၢပှၤစံၣ်ဖျိးလၢာ်လံနီၤ. ပှၤညါကၢ်ဒ်သိးဖးဃီထံန့ၣ်အိၣ်တဂၤလီၤ, အဝဲအဂၤဒီးန့ၣ် အါတက့ၢ်လၢပှၤသူၣ်ပှၢ်သးပှၢ်သ့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဖးဃီထံန့ၣ်နီၤ, တုၤမ့ၢ်လၢလဲၤကဲပိာ်တၢ်ဖဲတၢ်လီၢ်ဖဲန့ၣ်ဘျီန့ၣ် ပှၤမၢလီၤနၤ, အဝဲန့ၣ်ထီၣ်ကစၢၢ်လီၤကလိဝံဒီးတၢ်ဝံန့ၣ် ဝံဒီးကျိချံပှၢ်သၣ်န့ၣ်, ဝံလီၤဒီးဝဲဖဲန့ၣ်, ဝံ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 န့ၣ်နီတဘျီန့ၣ်နီၤ မ့ၢ်ဘၣ်တဲလၢဖးထၢၣ်ဘီန့ၣ်နီၤ, ကွၢ်ဝဲနၤ, ထံၣ်ဝဲဒၣ်လၢဖးဃီထံဘျီန့ၣ်နီၤ, ဖးထၢၣ်ဘီန့ၣ် ဟးပိာ်ဝဲဒၣ်ပှၤဒ်သိးဘၣ်ဃးလၢဖုခီၣ်သ့ၣ်ပယီၤသ့ၣ်အခံနီၤ, ဒီးဖဲန့ၣ်န့ၣ် ဖးထၢၣ်ဘီန့ၣ်နီၤ ဟဲဃီၤဝဲဒၣ်ဆူဖးဃီထံအိၣ်န့ၣ် တဲဝဲဒၣ်ဖးဃီထံန့ၣ် တဲဝဲခွါဧၢ, ဒီးပှၤညါကၢ်ညါဘီၣ်ဒ်သိးနၤ တထံၣ်လၢ ကကဲပိာ်တၢ်န့ၣ် တထံၣ်ကြီကြီလၢၤဘၣ်, မ့ၢ်ပှၤစံၣ်ဖျိးလၢာ်လံဧါ, နဲဒၣ်ဒီးနဟဲလၢပှၤသိးပှၤကျါမၤမတၤလဲၣ်နီၤ. ဖးဃီထံန့ၣ် ကွၢ်ထီၣ်ဝဲဒၣ်ဖးထၢၣ်ဘီဃဲအမဲာ်ဂ့ၤန့ၣ် ဃဲကနၤတဲဝဲဒၣ်နီၤ, ဒီးယဘၣ်ကဲပိာ်တၢ်န့ၣ် တဘၣ်နီတမံၤဘၣ်, ဘၣ်ဆၣ်သနာ်က့ နဲဒၣ်အံၤန့ၣ်နီၤ, နတဘၣ်မၤနသးယါန့ၣ်ဘၣ်, ဖးဃီထံန့ၣ် တဲဝဲဒၣ်ဖးထၢၣ်ဘီန့ၣ်, နတဘၣ်မၤနသးယါန့ၣ်ဘၣ်, နတဘၣ်ဟးကဲန့ၢ်ဝဲဒၣ် ပှၤဒူၣ်အပျဲၢ်တဂ့ၤ, ပှၤတဒူၣ်န့ၣ် မၤသံဘၣ်ယပၢ်န့ၣ် နးနးကျံၤကျံၤလီၤ, မၤသံယပၢ်န့ၣ် ကိးသံယပၢ်ကိးဝဲဒၣ်ဖဲယမဲာ်ညါလီၤ, နဲဒၣ်န့ၣ် နဘၣ်ဟးကဲန့ၢ်ပှၤကျီထံတၢ်ဖိတဂ့ၤ. ပှၢ်ဖဲန့ၣ်ဘျီန့ၣ် ဖးထၢၣ်ဘီန့ၣ် ကွၢ်ထံလီၤဒၣ်ဖးဃီထံမဲာ်လီၤန့ၣ် သူၣ်ပှံလီၤသးပှံတၢ်ဘျီန့ၣ်နီၤ, ဖးထၢၣ်ဘီန့ၣ် က့ၤဃီၤဝဲဒၣ်ဆူ တဲဝဲဒၣ် ပယီၤအသုးခိၣ်တဂၤအိၣ်နၤ, တဲဝဲဒၣ်ဒ်နၤ, တဲဝဲဒၣ်ဖးဃီထံတဂၤ ဒ်သိးတၢ်ဖိသၣ်တဂၤအံၤန့ၣ် ပှၤတဲယၤတခါဒုးဆါဒိၣ်မးနၤ, မ့ၢ်သ့မ့ၢ်ညီန့ၣ် ကျဲၤဝဲအီၤထံၣ်နၤ. ဖဲန့ၣ်ဒီး ပှၤပယီၤခိၣ်နၢ်တနီၤန့ၣ်နီၤ ကွၢ်ဝဲဒၣ်ဖးဃီထံမဲာ် တဲဝဲဒၣ်, မ့ၢ်ကၢ်န့ၣ် တဲအဟ့ၣ်လီၤဝဲဒၣ်ပျဲၢ်ဖိန့ၣ် တဲဝဲဒၣ်အၢ, ကျဲၤဝဲဒၣ်တၢ်ဖိသၣ်တဂၤန့ၣ်, မၢအဝံတၢ်လၢတဂ့ၤ, မၢမၤသံဝဲနီၤ. ဖဲန့ၣ်ဆၢကတီၢ်န့ၣ်န့ၣ် ပှၤလဲၤကွ့ၢ်ကွ့ၢ်ယါန့ၣ် ပှၤဟးလၢကျဲမုၢ်ပူၤယါန့ၣ် ပှၤလဲၤကွ့ၢ်ကွ့ၢ်ဒီး ပှၤဒွးလီၤ ပှၤမၤသံဝဲဒၣ်ဖးဃီထံဒီး ပှၤဟ့ၣ်လီၤတၢ်ကလုၢ်ယါန့ၣ်ဘျီဒီး ပှၤကမၤသံဝဲလီၤန့ၣ်. ဖဲန့ၣ်ဆၢကတီၢ်န့ၣ် ပယီၤန့ၣ်န့ၣ် တဝံထီၣ်ဝဲဒၣ်ဖးဃီထံဘျီန့ၣ် ဒီးဖုခီၣ်ဧါ ပယီၤဧါ တဂၤဂၤန့ၣ် တွံၢ်ထီၣ်ဝဲဒၣ်ဖးဃီထံလီၤဒီး တွံၢ်ဃီၤလၢတၢ်ကပၤန့ၣ်, လၢတွံၢ်ဃီၤလၢတၢ်ကပၤလီၤန့ၣ်ဒီး ပှၤဒွးလီၤဒၣ် ဖးဃီထံဒ်န့ၣ် တဂၤလၢညါဘီၣ်ဘီၣ်ကန့ၣ်ဒီး ပှၤမၤသံအီၤဝံၤလီၤန့ၣ်, လဲၤဃီၤဝဲတဂၤခံဂၤန့ၣ် တဲဝဲဖုခီၣ်ဧါ ပယီၤဧါ လဲၤဃီၤဝဲတဂၤခံဂၤန့ၣ်, မ့မ့ၢ်လၢပှၤဝံပှၤဂၤဒၣ်န့ၣ် ဖးထၢၣ်ဘီတရၢၢ်န့ၣ် ကၢထီၣ်ခံန့ၣ် လဲၤဆူမဲာ်ညါကွ့ၢ်ကွ့ၢ်လီၤ တအိၣ်ဘှံးဘၣ်, ဒီးတအိၣ်ခိးဝဲဒၣ်ပှၤမၤသံတၢ်ဖိတရၢၢ်န့ၣ်က့ဘၣ်. ဖဲလီၤန့ၣ် တုၤမ့ၢ်လၢတဲဝဲ ပှၤကမၤသံတၢ်ဖးဃီထံန့ၣ်ဒီး ဖးဃီထံန့ၣ် ကွၢ်တၢ်လၢအမဲာ်တူၢ်ခံန့ၣ်တဘျးအီၤ ခံဂၤလီၤမၢနၤ အိၣ်ဖဲ မ့ၢ်သုကမၤသံယၤဒီကၣ်သုအိၣ်လီၢ်ခံဂၤဒ်န့ၣ် သုမၤစးဝါထံဧါ. ဖဲန့ၣ်ဘျီန့ၣ်နီၤ တဲဝဲပယီၤဧါ ဖုခီၣ်တဂၤဂၤန့ၣ် ထုးထီၣ်ဃဲဖးထီတဘ့ၣ်နီၤ, ဃဲတဘ့ၣ်န့ၣ် လၢကကျီလီၤဖးဃီထံဆၢကတီၢ်န့ၣ်နီၤ, ဖးဃီထံန့ၣ် ပလဲၤသးဖြဲကနၤန့ၣ်နီၤ ကျီဝဲတဘၣ်ဖးဃီထံလၢၤဘၣ်. ကျီလီၤဝဲဒၣ်ဘၣ်တီတီဝဲဒၣ်လၢလၢၢ်ခိၣ်န့ၣ် သီညါကျ့ကနၤန့ၣ် တဲဝဲဒၣ် ပှၤကျီလီၤဘၣ်တီတီလၢၢ်ခိၣ်ဖဲန့ၣ်န့ၣ် ဃဲတဘ့ၣ်န့ၣ် ကနၣ်ပီၢ်တက့ၢ်. ဖဲန့ၣ်ဘျီနီၤ ဖးဃီထံန့ၣ် ပလဲၤသးဘျီန့ၣ် ကနိဝဲဒၣ်ပှၤခံဂၤန့ၣ်လီၤ. ဖးဃီထံန့ၣ်ပှၤ အဝဲကနိပှၤခံဂၤဘျီနီၤ, ဘ့ၣ်တံၢ်ဝဲဒၣ်ကိာ်ဘိတဂၤ လၢအဝဲန့ၣ်ခီကျီနၤ, ကကျီဝဲဒၣ်ဖးဃီထံန့ၣ် တဘၣ်ဘၣ်နၤ, ဘၣ်ဝဲဒၣ်လၢအသကိးလၢအဝဲတဂၤန့ၣ်, ပယီၤတဂၤန့ၣ်နီၤ, ကျီဘၣ်ကဒါအသကိးကဒဲကဒဲဒီး အသကိးဝဲတဂၤန့ၣ်သံဝဲန့ၣ်. ဖဲန့ၣ်ဘျီန့ၣ်နီၤ ဖးဃီထံန့ၣ် ပလဲၤသးဖြးကနၤန့ၣ်နီၤ, ကၠီဃီၤဝဲဒၣ်အသကိးတဂၤန့ၣ်လီၤန့ၣ်, ပှၤပယီၤတဂၤန့ၣ် အိၣ်က့ၤတခီတဂၤလီၤနၤ, ဒီးဃဲတဂၤဒီးတဃဲဘၣ်တဂၤန့ၣ် ဖးဃီထံဒ်စုလိၤဒုးတၢ်တအိၣ်နီတမံၤဘၣ် ဃဲတပၣ်ဘၣ်နၤ. နာ်က့တဲဝဲဒၣ်ပယီၤတဂၤန့ၣ် ကျီဖးဃီထံန့ၣ်နီၤ, ဘၣ်တထံၣ်ခံထံၣ်နၤတဘၣ်နီတမံၤဘၣ်တဲဝဲ. အဃိန့ၣ်ဖးဃီထံန့ၣ် ဝ့ၢ်တုၤမ့ၢ်လၢပှၤကျီပၢပၢဒုးနီၤ ဘိးဘိးဖိဘၣ်နာ်က့န့ၣ် တနၢၤဘၣ်ဘျီန့ၣ်နီၤ, အဝဲန့ၣ်လူၤဖီၣ်ပှၤကညီလီၤတဘျီန့ၣ်တဲဝဲ, လူၤဖီၣ်တံၢ်ဝဲဒၣ်ဘၣ်ဃးလၢ တဲဝဲဒၣ် ပယီၤလၢကမၤသံအီၤတဂၤန့ၣ်န့ၣ် ဖးဃီထံလူၤဖီၣ်တုၤလၢဘၣ်ဘျီန့ၣ်နီၤ, ဖးဃီထံတပျဲမူၤပူၤအီၤနီတစဲးဘၣ်နၤ, ဖးဃီထံန့ၣ် အ့ၣ်ဝဲဒၣ်ဘၣ်ဃးလၢပှၤတဂၤန့ၣ် ကိာ်ဘိဒီး အဝဲအမဲန့ၣ်နီၤ, အ့ၣ်မးအ့ၣ် အ့ၣ်မးအ့ၣ်လၢအဝဲဒၣ်န့ၣ် ကိးပသူနာ်က့ဘၣ်ဆၣ်န့ၣ်နီၤ, အသကိးလၢမဲာ်ညါတရၢၣ်န့ၣ် လဲၤတလၢဝံၤအီၤဘျီန့ၣ်နီၤ တနၢ်ဟူလၢၤဘၣ်. ဖဲလီၤန့ၣ် ဖးဃီထံန့ၣ် ဘ့ၣ်ဝဲဒၣ်ပှၤတဂၤန့ၣ်ကိာ်န့ၣ် တုၤလၢအသံန့ၣ်တဲဝဲ တုၤလၢမၤသံဝဲဒၣ်ပှၤခံဂၤန့ၣ်ဝံၤဘျီန့ၣ်နီၤ, ဖးဃီထံန့ၣ် ကၢထီၣ်ခံန့ၣ် ဟဲက့ၤစံၣ်ကဒါဆူသဝီပူၤလီၤနီၤ. တုၤမ့ၢ်လၢဖးဃီထံန့ၣ်နီၤ ဟဲက့ၤစံၣ်တုၤဝဲဒၣ်လၢသဝီတဖျၢၣ်ဃီလၢ အဝဲဟဲပာ်ဝဲဒၣ်အဒီဖဲမုၢ်ဂၤတဂၤန့ၣ် ဟံၣ်တၢ်လီၢ်တတီၤန့ၣ်ဘျီန့ၣ်, ဟဲက့ၤတုၤဖဲန့ၣ်မုၢ်ဂၤန့ၣ်ဟံၣ်ဘျီန့ၣ် တဲဝဲဒၣ်မုၢ်ဂၤဧၢနီၤ, ယကအီၣ်မ့ၤအီထံဒီးနၤ, ယအီၣ်မ့ၤအီထံဒီးနၤမ့ၢ်ဝံၤဒီး ယကဘၣ်ဟးတဒၢလီၤယသးလီၤ ယကဘၣ်လဲၤလီၤ. ဘၣ်မနုၤဃိလဲၣ်န့ၣ်နီၤ ပှၤကလူၤဘၣ်ဖုးကဒါက့ၤယၤနီၤ. ဖဲဘျီန့ၣ် မုၢ်ဂၤန့ၣ် တဲဝဲဒၣ် ဖိဒိၣ်ခွါအီၣ်မ့ၤအီၤ အံၤမ့ၢ်ကဲန့ၣ်န့ၣ် မ့ၤဆွံမ့ၤကၠီအိၣ်လီၤမးလဲၣ် အီၣ်အီၣ်အီၣ်မ့ၢ်ကဲန့ၣ်, ခဲကတၢ်ဆၢကတီၢ်လၢနဂီၢ်န့ၣ် အဝဲကစဲၤခံဘၣ်ဖုးမ့ၢ်ကဲန့ၣ်န့ၣ်. ဖဲလီၤန့ၣ် ဖးဃီထံန့ၣ်အီၣ်မ့ၤနီၤ, အီၣ်မ့ၤဃဲဃဲဝံၤဘျီန့ၣ် အီၣ်ကးကးလီၤတဲဝဲ. ဘျီတဲဝဲဒၣ်မုၢ်ဂၤတဂၤန့ၣ် မုၢ်ဂၤဧၢနီၤ, မ့ၢ်ကဲန့ၣ်ဒုး နမ့ၤဒုးအိၣ်ဒံးတစဲး အဃိန့ၣ်ဒုး ယကဘိၣ်ထီၣ်နမ့ၤနီၤ. ယကဘိၣ်ထီၣ် မုၢ်ဂၤန့ၣ်တဲဘိၣ်ထီၣ်ဖိဒိၣ်ခွါဧၢ ဘိၣ်ထီၣ်ဘိၣ်ထီၣ်တဘၣ်ကိၢ်ဘၣ်ဂီၤတဂ့ၤ. ပှၤတဲဝဲဒၣ်ဘၣ်ဃးလၢဖးဃီထံန့ၣ် ဘိၣ်ထီၣ်ဒီးမုၢ်ဂၤန့ၣ်မ့ၤတဘိၣ်နီၤ, ကၠီဒီးအံသၣ်တကၠီၤလီၤန့ၣ်ဖျီလီၤ ဒီးမိၢ်အံသၣ်တတိၢ်ခံတိၢ် ဒီးဟံးထီၣ်က့ၤဒီးနးဖးထီတဘ့ၣ်န့ၣ်ဖျီလီၤနီၤ. ဖျီနာ်က့န့ၣ်နီၤ တမ့ၢ်လၢကက့ၤလီၢ်ခံဘၣ်, လဲၤလူၤကဒါဝဲဒၣ်လၢ တဲဝဲဒၣ်ပယီၤဖုၣ်ခီၣ်သ့ၣ်တဖၣ်န့ၣ်လီၤနီၤ. လဲၤလီၤတဲဝဲ တဘျီန့ၣ် ဖးဃီထံန့ၣ်လူၤကဒါလီၤနီၤ. လူၤဝဲလူၤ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 န့ၣ် တချုးလၢၤဘၣ်ဘၣ်ဆၣ်နာ်က့နီၤ. ပှၤ အဝဲဒၣ်န့ၣ်န့ၣ် အိၣ်ဘှံးလၢကျဲတနၤတဲဝဲ မံတ့ၢ်လၢကျဲတနၤ မုၢ်ဆ့ၣ်ဒီးတနံၤလီၤန့ၣ်လူၤလီၤနီၤ. လဲၤလူၤဝဲဒၣ်န့ၣ် တဲဝဲဒၣ် လဲၤဝဲဒၣ်ဖးယံၤညါ တုၤဝဲဒၣ်လၢသဝီသီတဖျၢၣ်န့ၣ် တုၤမ့ၢ်လၢလဲၤတုၤလၢသဝီသီတဖျၢၣ်ဘျီန့ၣ်နီၤ, ဖးဃီထံန့ၣ်နီၤ လဲၤထံၣ်ဝဲဒၣ်ဒီးလံနီၤ, ဖးထၢၣ်ဘီန့ၣ်နီၤ အိၣ်ဒီးဖဲန့ၣ်လံနီၤ, လဲၤကဲန့ၢ်ဝဲဒၣ်ပှၤကျီၢ်ထံတၢ်ဖိန့ၣ်, ဖးဃီထံန့ၣ်ဒုး ကွၢ်စူၣ်တဘျီတဘျီလီၤန့ၣ်နီၤ, ဖးဃီထံန့ၣ် ထံၣ်ဝဲဒၣ်လၢမုၢ်ဂၤအိၣ်ဖဲတၢ်ကပၤရၤယ့ၣ်နီၤ, တဲဝဲဒၣ်မုၢ်ဂၤဘျီဒီးဖံသးပှၢ်အိၣ်တဂၤယ့ၣ် သးပှၢ်တကဲလီၤဖံဂၤန့ၣ်ဒုး, ဖးဃီထံန့ၣ်တဲဝဲဒၣ်န့ၣ်နီၤ ဖံဧၢမုၢ်ဂၤသ့ၣ်ဧၢနီၤ သုဖိသုလံၤမ့ၢ်လဲၤစံၣ်ဖျဲၣ်တကပၤလဲၣ်နီၤ, ပှၤလၢပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် မ့ၢ်အလဲၤစံၣ်တၢ်လီၢ်တၢ်ကျဲဖဲလဲၣ်, ဒီးမ့ၢ်လဲၤအိၣ်ခူသူၣ်ဖဲလဲၣ်နီၤ မ့ၢ်သုလဲၤပျးယၤကသ့ဧါနီၤ, ယၤနာ်က့ယအဲၣ်ဒိးခူသူၣ်က့နီၤ. ဖဲန့ၣ်ဆၢကတီၢ်ဒီးမုၢ်ဂၤသ့ၣ် မုၢ်ဂၤန့ၣ်ဖံသးပှၢ်ခံဂၤနာ်က့နီၤ, တဲလိာ်သးဒၣ်ဒီဖိမိၢ်ခံဂၤန့ၣ် နံၣ်နိနံၣ်နိန့ၣ် တဲဝဲဒၣ် ဖိမုၣ်ဧၢ, မ့ၢ်ကန့ၣ်န့ၣ် လဲၤပျဲ လဲၤပျးဝဲဒၣ်တၢ်လံၤဖိန့ၣ် လၢပှၤစံၣ်ခူသူၣ် ပှၤစံၣ်ဝဲဒၣ်ပယီၤသ့ၣ်တဖၣ်အလီၢ်န့ၣ်န့ၣ်, မ့မ့ၢ်လၢမိၢ်ဒုး ကိးတ့ၢ်သးပှၢ်သံဝဲဒၣ်ဝဲ, မ့ၢ်ပယီၤအဖုၣ်ခီၣ်မ့ၢ်မၤသံဒီးကမၤသံဝဲဒၣ်ဝဲတဘၣ်နီတမံၤဘၣ်, လဲၤပျးဝဲဒၣ်တၢ်လံၤဖိရၤအံၤန့ၣ်. ဖဲလီၤန့ၣ်မ့ၢ်ဘၣ်ဃးလၢ တဲဝဲဖးဃီထံန့ၣ် ကွၢ်ဝဲဒၣ်ဖံဂၤန့ၣ် မ့ၢ်တဲဖံဧၢ တဘၣ်နီတမံၤဘၣ်, ယကစံၣ်ပုၢ်နၤနီၤ, နာ်က့န့ၣ် ပမ့ၢ်စံၣ်လီၤဝဲဒၣ်ဖဲဒၢးခီၣ်ထံးန့ၣ်န့ၣ် ပကဘၣ်ကွၢ်ဟုၣ်ကျဲလီၤ. ပှၤမ့ၢ်တကွၢ်ဝဲဒၣ်လၢတကပၤနီတဂၤန့ၣ် ပကစံၣ်လီၤ. ဖဲန့ၣ်ဆၢကတီၢ်ဒီးမုၢ်ဂၤတဂၤနာ်က့န့ၣ် ဝံထီၣ်ဒီးတၢ်ဘူၣ်တၢ်စၢၤ အထၢၣ်ပီၤငါဖိတဖျၢၣ်ဖိဘျီဒီးစံၣ်ဝဲန့ၣ်. ဖဲလီၤန့ၣ်ဖးဃီထံန့ၣ် ပၢထီၣ်ဒီးဖံသးပှၢ်လီၤ စံၣ်ပီလီၤသးခံသၢဂၤလွံၢ်ဂၤန့ၣ် လဲၤစံၣ်ဘျီန့ၣ်နီၤ စံၣ်မးစံၣ်စံၣ်ဘျီန့ၣ်နီၤ ပှၤအဝဲသ့ၣ်တဖၣ်န့ၣ် လဲၤတုၤဝဲဒၣ်လၢ မ့ၢ်ဘၣ်တဲပှၤစံၣ်ခူသူၣ်တၢ်လီၢ်တတီၤန့ၣ်ဘျီန့ၣ်နီၤ ဖးဃီထံန့ၣ် လဲၤပုၢ်ဝဲဒၣ်ဖံတဂၤန့ၣ်တုၤလၢ ပှၤအိၣ်ပှၤဆိးတၢ်သ့ၣ်တဖၣ်အလီၢ်အကျဲဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်န့ၣ် ပှၤသူၣ်စၢ်သးဘီၣ် ပှၤမုၣ်ကနီၤဖိသၣ်ခွါဖိန့ၣ် အိၣ်တစှၤဂၤဘၣ်နၤ. ဖဲန့ၣ်ဘျီန့ၣ် ဖးဃီထံန့ၣ်နီၤ အဝဲဒၣ်န့ၣ် လၢကျီၢ်လၢကျါန့ၣ် လဲၤထံၣ်ဝဲဒၣ်ပှၤသူၣ်စၢ်သးဘီၣ်ဖိ ပှၤဖိသၣ်ခွါဖိဒိၣ်ထီၣ်န့ၢ်သီအရဲၣ် ပှၤဒိၣ်န့ၢ်အရဲၣ်န့ၣ် အိၣ်တဘျုးဂၤညါ ကအိၣ်ပှၤညီနုၢ်ဂၤဃီဂၤန့ၣ်. ဖဲန့ၣ်ဆၢကတီၢ်န့ၣ် ဖးဃီထံတဲဝဲဒၣ်ဒ်အံၤနီၤ ပဝဲသ့ၣ်တဖၣ်အံၤဒုး ပအိၣ်ကဒုးတသ့လၢၤဘၣ်. ပဂဲၤဆၢထၢၣ်လီၤ. ပကကဲတမျၢ် သုကပီၢ်ဟ့ၣ်ခံဂၤနၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖးဃီထံန့ၣ်န့ၣ် ပှၤစံယိၤထီၣ်ပှၤဒ်သိးပှၤသးစၢ်ဖိဖဲန့ၣ်န့ၣ်, ပှၤပိာ်ခွါဖိပှၤသးစၢ်ဖိလၢဒ်သိးလၢ ပှၤလၢပှၤမၤသံအမိၢ်အပၢ် ပှၤမၤသံအပုၢ်ဝဲၢ်န့ၣ်နီၤ, တူၢ်ဘၣ်ဒ်သိးလၢတၢ်သူၣ်တမုာ်သးတမုာ် တူၢ်ဘၣ်တၢ်တမုာ်တခုၣ်ဘၣ်န့ၣ်နီၤ, ဒ်သိးတူၢ်ဘၣ်တၢ်နးနးကျံၤကျံၤ ဒ်သိးလၢပှၤမၤသံအပုၢ်အဝဲၢ်အမိၢ်အပၢ်အဃိန့ၣ် သူၣ်တမုာ်သးတမုာ်ဘၣ်န့ၣ်နီၤ, တၢ်သူၣ်ဘၣ်ဒိသးဘၣ်ဒိဖီခိၣ်န့ၣ် ဂဲၤဆၢထၢၣ်ပီၢ်ဝဲဒၣ်ဖးဃီထံအခံန့ၣ်, တဲဝဲဒၣ်ပှၤအိၣ်နွံဂၤဃိးဂၤခွံဂၤညါ တဲဝဲဖဲန့ၣ်န့ၣ်. တုၤမ့ၢ်လၢဖဲန့ၣ်ဘျီန့ၣ်နီၤ ဖးဃီထံန့ၣ်န့ၣ် မၢဝဲဒၣ်ဘၣ်ဃးလၢပှၤသူၣ်က့သးပှၢ်သ့ၣ်တဖၣ်န့ၣ် ပှၤလၢအအိၣ်ဒီးဃဲ ပှၤလၢအအိၣ်ဒီးအဒီသ့ၣ်တဖၣ်န့ၣ်နီၤ, ဟ့ၣ်လီၤဝဲဒၣ်ဆူပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ တဲဝဲ. တုၤမ့ၢ်လၢပှၤဟ့ၣ်လီၤဃဲ ပှၤဟ့ၣ်လီၤဒီသ့ၣ်တဖၣ်ဆူပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်ဘျီန့ၣ်နီၤ, ဖးဃီထံတဲဝဲဒၣ်ကဲနၤ, တဘၣ်ကိၢ်တဂ့ၤ ပဝဲသ့ၣ်တဖၣ်အံၤဒုး လၢတၢ်မၤနၢၤပူၤဒုး ပကမၤနၢၤတၢ်လီၤ. ပကပာ်လီၤသးလၢပကယါလီၤတဘျီန့ၣ် ပကတမျၢ်ဝဲဒၣ်ဘၣ်ဃးလၢ ဖုခီၣ်မ့ၢ်ဂ့ၤ, ပယီၤသ့ၣ်တဖၣ်မ့ၢ်ဂ့ၤနီၤ, ပကတမျၢ်ဝဲသ့ၣ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ. ဒီးတဲဝဲဒၣ်ဖဲန့ၣ်ဆၢကတီၢ်န့ၣ်န့ၣ် ဖးဃီထံန့ၣ်န့ၣ် တုၤမ့ၢ်ကွဲထီၣ်ဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်လီၤန့ၣ်, ပီထီၣ်လိာ်သးခံန့ၣ် ဝံထီၣ်ဒီးဘုဘ့ၣ်ဒီးဝံထီၣ်ဒီးဟုသးနီၤ, ဖျိးလီၤနၤတဘျီညါန့ၣ် ဒီးလူၤဃုဝဲဒၣ်ဖုခီၣ်ဒီးပယီၤသ့ၣ်တဖၣ်န့ၣ်လီၤ. တဘျီညါန့ၣ်န့ၣ် တဲဝဲဒၣ်ပီထီၣ်လိာ်သးခံသ့ၣ်တဖၣ်န့ၣ်နီၤ တဂၤလၢပှၤလၢသးဆူၣ်, တဂၤလၢတၢ်သူၣ်ဆူၣ်သးဆူၣ်သ့ၣ်တဖၣ်န့ၣ်န့ၣ် ဖျိးဝဲလီၤတဘျီညါန့ၣ်, လီၤမးလီၤ, လီၤမးလီၤ, ထီကစၢၢ်မးထီ, ထီမးထီ, လီၤကစၢၢ်မးလီၤကစၢၢ်, လူၤဃုဝဲဒၣ်ဘၣ်ဃးလၢ တဲဝဲဖုခီၣ်ပယီၤသ့ၣ်တဖၣ်န့ၣ်နီၤ. လဲၤလူၤဃုလူၤဃု လဲၤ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 ဘျီန့ၣ်နီၤ တဲဝဲဒၣ်လဲၤတုၤလၢတၢ်လီၢ်တတီၤန့ၣ်နီၤ, ပှၤကလုၢ်သီၣ်ညါပ့လ့ပၢ်လၢ်န့ၣ် ပှၤကလုၢ်သီၣ်ဒီဒူၣ်နီၤ. အဝဲသ့ၣ်ဖးဃီထံဒီး အသမူသကိးနွံဂၤဃိးဂၤခွံဂၤဖဲန့ၣ်နီၤ, ဟးပီၢ်လိာ်သးခံန့ၣ် ကနၣ်ဖးဃီထံကလုၢ်ပြးလီၤ တဲဝဲဒၣ်. ဖးဃီထံန့ၣ်နီၤ, အဝဲဒၣ်န့ၣ်န့ၣ် ပာ်လီၤသးဒ်သိးလၢ ပှၤတဖှဲးန့ၣ်အကျါန့ၣ်နီၤ ပှၤပာ်ဒ်သိးအခိၣ်လီၤဖဲန့ၣ်န့ၣ်. တုၤမ့ၢ်ဖးဃီထံန့ၣ်နီၤ ဖှဲးကျါန့ၣ် ပီၢ်လိာ်သးခံလဲၤတုၤလၢတၢ်သီၣ်ပှၤကလုၢ်သီၣ်အါအါတၢ်လီၢ်ဘျီန့ၣ်နီၤ, ပှၤနကွၢ်ဖးညါန့ၣ် တဲဝဲဖုခီၣ်ဖးညါန့ၣ်န့ၣ် မၤသံဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်နီၤ အၢအၢသီသီဆူၣ်မဲာ်ကဲၤမဲာ်လီၤနၤ. မ့မ့ၢ်လၢဖးထၢၣ်ဘီတဂၤန့ၣ်နီၤ, ပှၤကဲကျီၢ်ထံန့ၢ်တၢ်န့ၣ်နီၤ, ကဲကျီၢ်ထံန့ၢ်ပှၤကညီတၢ်န့ၣ်န့ၣ်နီၤ, မၤသးန့ၣ်န့ၣ် ပှၤစံးတပ့ၤဘၣ်နီၤ. အဲၣ်ဒိးမၤသံဝဲဒၣ်အပှၤကလုာ်အပှၤကညီလီၤ. တအဲၣ်ဒိးပာ်မူဘၣ်အဃိန့ၣ်န့ၣ် ပှၤမၤသံဝဲဒၣ်ပှၤကညီသ့ၣ်တဖၣ်န့ၣ် အါဆူၣ်မဲာ်ကဲၤမဲာ်ဒိၣ်မး တဲဝဲဒၣ်ဆၢကတီၢ်ဖဲန့ၣ်အစိၤန့ၣ်. ဖးဃီထံန့ၣ် တုၤမ့ၢ်လၢထံၣ်ယါန့ၣ်ဝံၤဘျီန့ၣ်နီၤ, ကွၢ်ဝဲနၤ ဖးဃီထံတဲဝဲဒၣ်ဒ်အံၤနီၤ, ဒ့ဖိသ့ၣ်ဧၢ, သမူသကိးဖိသ့ၣ်ဧၢ, ကၠီသ့ၣ်ဧၢ, ခဲမနၤကၢန့ၣ်နီၤ ပကလီၤတမျၢ်တၢ်လီၤနၤ. ပကလီၤတမျၢ်, ပကလီၤတမျၢ်တၢ်ပယီၤတဒူၣ်အံၤဒီး အဝဲဖုခီၣ်တဒူၣ်အံၤလီၤ. ဒ်လဲၣ်ဒ်လဲၣ်ဂ့ၤ တၢ်တဒူၣ်အံၤဒီး ပကလူၤလီၤတမျၢ်ခဲမနၤကၢန့ၣ်, ပကကွၢ်တၢ်တုၤလၢပှၤမံမုာ်လံဧါ မုာ်လံဧါ ဆၢကတီၢ်န့ၣ် ပကလီၤတမျၢ်လီၤနၤ. ဒီးဖဲန့ၣ်ဆၢကတီၢ်န့ၣ်နီၤ, ဖးဃီထံန့ၣ်ဒုး တၢ်တနၤဒုးန့ၣ် ကတဲာ်ကတီၤမုၢ်ဆါခီန့ၣ် အိၣ်ဘှံးအိၣ်သါဃဲကနၤ, ဒီးဖုခီၣ်မ့ၢ်ဂ့ၤ ပယီၤမ့ၢ်ဂ့ၤ တဲဝဲတၢ်တဒူၣ်န့ၣ် အိၣ်ညီဖဲန့ၣ်ဒီဖှဲးယၤ. ဖဲန့ၣ်န့ၣ် အိၣ်ဖဲန့ၣ်ဘျီနီၤ မုၢ်ဟါဝဲသ့ၣ်တဖၣ်န့ၣ် မံဂၤပူၤဂၤပူၤ လီၤပြၢလီၤပြၢနီၤ. မုၢ်နၤခီလံဧါ မုၢ်နၤခီလံဧါ ဖးဃီထံဒီးဖှဲးတဖှဲးန့ၣ် ဝၢ်လီၤလံ, တဲဝဲဒၣ်ပှၤမံမုာ်လံ မံမုာ်လံနၤ, ဝၢ်လီၤလၢပှၤသိးပှၤကျါန့ၣ် ကျီသံပှၤညီ တဲဝဲ ကျီသံဖုခီၣ် ကျီသံပယီၤ, ကျီသံဘျီန့ၣ် ဟံးဒီးပှၤကျိ တဘျီညါဒုးတကးဒံးဘၣ်န့ၣ် ဟံးဒီးပှၤကျိလီၤ တဲဝဲ. တုၤမ့ၢ်လၢန့ၢ်ဒီးပှၤကျိလီၤနီၤ ပှၤမုၢ်နၤခီန့ၣ်နီၤ ပှၤခးအီၤသ့ၣ်နာ်က့ဒီး အဝဲသ့ၣ်နာ်က့ဒီး အိၣ်ဒီးကတဲာ်ကတီၤသးဒီး လဲၤတမျၢ်တၢ်ဝံၤဒီးကံလီၤန့ၣ် ပှၤလူၤအီၤတချုးဘၣ် တဲဝဲ. ပှၤလူၤအီၤတချုးဘၣ်လီၤန့ၣ်နီၤ လၢလီၢ်ခံကယီကယီန့ၣ် အဝဲသ့ၣ်တဖၣ်နာ်က့ ဘၣ်ဃးလၢဖးဃီထံန့ၣ် အဖှဲးအါထီၣ်က့လီၤ တဲဝဲတဘျီညါန့ၣ်. ဖးဃီထံန့ၣ် အဖှဲးအါထီၣ်က့ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ပှၤသူၣ်စၢ်သးဘီၣ်လၢပီၢ်ဝဲဒၣ်ဖးဃီထံအခံမုၢ်သ့ၣ်တဖၣ်န့ၣ်နီၤ ပှၤပီၢ်ဖးဃီထံခံမုၢ်ဒိၣ်မး တဲဝဲ. ဖးဃီထံနီၤ မ့ၢ်ဟးလၢပှၤဒူပှၤသဝီ မ့ၢ်လဲၤဘၣ်လၢတၢ်လီၢ်တၢ်ကျဲသ့ၣ်တဖၣ်နာ်က့နီၤ ပှၤဘၣ်ဃးလၢတၢ်အီၣ်တၢ်အီန့ၣ် ပှၤဒုးအီၣ်အီၤလီၤ တဲဝဲ. တလီၤဒိတလီၤ တလီၤတကါနီတစဲးဘၣ် တဲဝဲဒၣ် ဘၣ်ဃးလၢတၢ်အီၣ်တၢ်အီတကပၤန့ၣ် ပှၤဒုးအီၣ်မူနီၢ်လီၤ. ဖဲလီၤန့ၣ် ဖးဃီထံန့ၣ် မံၤဒိၣ်ထီၣ်ကယီကယီနီၤ တဘျီန့ၣ်ဒုးန့ၣ် တဲဝဲဒၣ် ဖးဃီထံန့ၣ် အဖှဲးအိၣ်တဖှဲးလံတဘျီန့ၣ်. တုၤမ့ၢ်လၢဖးဃီထံအဖှဲးအိၣ်တဖှဲးဘျီန့ၣ်နီၤ ပှၤဝဲဒၣ်န့ၣ်က့န့ၣ်နီၤ မံၤဒိၣ်ထီၣ်လံ. ဒီးမ့ၢ်ဘၣ်တဲနီၤ ဖးထၢၣ်ဘီန့ၣ်နီၤ နၢ်ဟူဝဲဒၣ်လၢဖးဃီထံတဂၤန့ၣ် တသံဒံးဘၣ်. နၢ်ဟူဝဲလၢဖးဃီထံအတသံဒံးဘၣ်. ဒီးနၢ်ဟူဝဲဒၣ်လၢဖးဃီထံအမံၤတထံၣ်ဃီန့ၣ်နီၤ ဖးထၢၣ်ဘီန့ၣ်ဒုး ပှၤတဘျီညါန့ၣ်ဒုးနီၤ တၢ်သူၣ်အၢတၢ်သးခံးဘၣ်အီၤန့ၣ် ပ ဝါပှံထီၣ်ဒၣ်ဖးညါန့ၣ်န့ၣ် တကဲလၢၤဘၣ်တဲဝဲ. ဘၣ်မနုၤဃိလဲၣ်န့ၣ် ဖါထၢၣ်ဘီန့ၣ် မၢဝဲဒၣ် ပှၤမၤသံဝဲဒၣ်ဖးဃီၤထံတဘျီလံနီၤ. မၢဝဲဒၣ်ပှၤမၤသံဖးဃီၤထံ ဘၣ်မနုၤဃိလၢဖးဃီၤထံအန့ၣ် တသံဘၣ်လဲၣ်န့ၣ်နီၤ. ပှၤဖါထၢၣ်ဘီန့ၣ်ဒုး သူၣ်တမုာ်သးတမုာ်ဘၣ် သူၣ်ပှံထီၣ်သးပှံထီၣ်ဒၣ်ဖးညါန့ၣ်နီၤ. ပှၤတဘျီညါန့ၣ်ဒုး အိၣ်ဝဲတသ့အိၣ်ဝဲတဘၣ်လၢၤဘၣ်. တဲဘၣ်ဝဲဒၣ်ဘၣ်ဃးလၢ အသမူသကိးလၢ ဖုခီမ့ၢ်ဂ့ၤ ပယီၤမ့ၢ်ဂ့ၤနီၤ တဲဝဲဒၣ် ငပှ့ၤအိၣ်တဂၤနီၤ ငပှ့ၤ ငပှ့ၤ. တၢ်တဲဝဲဒၣ်ဘၣ်ဃးလၢဂုၢ်သီန့ၣ် ဂုၢ်သီအၢတၢ်လၢဂုၢ်လၢအအၢအသီန့ၣ်န့ၣ် မ့ၢ်လီၣ်ဖျါထီၣ်အသးန့ၣ် အါတက့ၢ်လၢမ့ၢ်ဖျါန့ၣ် အါတက့ၢ်လၢပှၤမ့ၢ်ထံၣ်န့ၣ် ပှၤမၤသံအီၤလီၤ. ဒီးအါတက့ၢ်လၢတဲဝဲတၢ်လၢတၢ်အၢတၢ်သီဒ်သိးဂုၢ်သီ ဂုၢ်လၢအအၢအသီသ့ၣ်တဖၣ်န့ၣ်နီၤ ကဘၣ်အိၣ်ခူသူၣ်လီၤ. မ့ၢ်တအိၣ်ခူသူၣ်ဘၣ်န့ၣ်နီၤ မ့ၢ်ဖျါန့ၣ် ပှၤလူၤမၤသံလီၤ. ပှၤမ့ၢ်တမၤသံဘၣ်န့ၣ် ပှၤပျံၤလၢပှၤကသံန့ၣ်န့ၣ် အဃိန့ၣ်န့ၣ် ဖးဃီၤထံန့ၣ် လီၤဂာ်န့ၣ် တဲဝဲဒၣ်လီၤဂာ်ဝဲဒၣ်ဒ်သိးလၢငပှ့ၤနီၤ ဖဲန့ၣ်န့ၣ် စးထီၣ်ဖဲန့ၣ်ဘျီန့ၣ်န့ၣ် တဲဝဲဒၣ်ဘၣ်ဃးလၢ ဖးဃီၤထံမ့ၢ်ဂ့ၤ ပယီၤမ့ၢ်ဂ့ၤန့ၣ်နီၤ ပှၤ တဲဝဲဒၣ်ငပှ့ၤ ငပှ့ၤကိးဝဲလၢငပှ့ၤန့ၣ်နီၤ ကိးဝဲဒၣ်ဘၣ်ဃးလၢတဲဝဲဖးဃီၤထံန့ၣ်လၢ ကယံၤငပှ့ၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢဖးဃီၤထံန့ၣ် မံၤဒိၣ်ထီၣ်လံ အဝဲဒၣ်န့ၣ် ဟးမၤသံမၤဝီတၢ်အါထီၣ်က့ၤ တကးဒံးဘၣ်ဒီးပှၤနာ်က့အါထီၣ်က့ၤ တဲဝဲပှၤအိၣ်တဖုတဘျီန့ၣ်န့ၣ် အိၣ်ညါတကရၢဖိန့ၣ် တဖုဖိနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖးဃီၤထံန့ၣ် အဝဲဒၣ်န့ၣ် တီခိၣ်ရိၣ်မဲန့ၣ်နီၤ အခ့အပှၤပုၢ်အဝဲၢ်အသမူသကိးန့ၣ် အဲၣ်အီၤဒိၣ်မး ဒီးပှၤတဖိပၢ်ခံဖိပၢ်န့ၣ် ပိာ်ထီၣ်ခံဒီဒူၣ်လီၤတဘျီန့ၣ်န့ၣ် ပှၤမ့ၢ်ဘၣ်တဲဒၣ်ပှၤသူၣ်ဆါသးဆါပယီၤဝဲ ဖဲတဘျီညါန့ၣ်ဒၣ် ပိာ်ထီၣ်ခံလီၤဖးဃီၤထံန့ၣ်နီၤ မ့ၢ်ဘၣ်တဲန့ၣ် အသမူသကိးကျါကဒဲကဒဲန့ၣ် ပှၤကူၣ်သံအီၤအိၣ်ဒံးတဂၤတဲဝဲ ပှၤကညီဖိလီၤ. ပှၤကူၣ်သံအီၤအိၣ်တဂၤနီၤ ပှၤကူၣ်သံအီၤတဂၤန့ၣ်နီၤ အဝဲဒၣ်န့ၣ် ဘၣ်ဃးလၢဖးဃီၤထံန့ၣ် အမံဆၢကတီၢ်န့ၣ်နီၤ ပှၤတဂၤန့ၣ်န့ၣ် အဝဲဟဲကၠီဝဲဒၣ်ဒီးဒီတဘ့ၣ်နီၤ ကျီဝဲဒၣ်ဖးဃီၤထံ တီတီဝဲဒၣ်ဖးဃီၤထံအခိၣ်သၣ်ဃံန့ၣ်နီၤ ကျီဝဲထုကနၤန့ၣ်နီၤ ဖးဃီၤထံခိၣ်သၣ်ဃံန့ၣ် တဘၣ်နီတမံၤဘၣ်. ဖးဃီၤထံနီၣ်ထီၣ်သးထံဃီန့ၣ် ဖးဃီၤထံကွၢ်ထီၣ်ဝဲဒၣ်ပှၤမဲာ်န့ၣ် တဲဝဲဒၣ်ဒီး နပျုၢ်ဟီနၤ နကျီယၤဟီဧါ နမၤနီၤ နအဲၣ်ဒိးသံဧါ ဝ့ၢ် ဖးဃီၤထံတဲဝဲဒၣ်ကန့ၣ်တထံၣ်ဃီန့ၣ်နီၤ လၢအဝဲတဂၤန့ၣ်ထံၣ်ဃီန့ၣ် စုဒ့တနီၤခီၣ်ဒ့တနီၤတၢၢ်လီၤဝဲဃဲလီၤ တၢၢ်လီၤဝဲအနးဖးထီတဘ့ၣ်န့ၣ်ဘျီန့ၣ်နီၤ ဖးဃီၤထံတဲဝဲဒၣ် ပှၤဒ်သိးကမိၢ်ခံဂၤလၢပကျါန့ၣ်ဒုးတညီဘၣ် က့ၤဝ့ၢ်က့ၤဝ့ၢ် ဟဲပီၢ်ဟဲခံရ့ၣ် ဒ်သိးပှၤဒ်သိးနၤန့ၣ် ပှၤလၢကဲထီဒုၣ်ထီဒါက့ၤကဒဲကဒဲယါအံၤန့ၣ် က့ၤဝဲလၢနတၢ်လီၢ်တၢ်ကျဲန့ၣ် မ့ၢ်န့ၣ်ဘၣ်န့ၣ် နမ့ၢ်တအဲၣ်ဒိးက့ၤဘၣ်ဟီန့ၣ် ယကမၤက့ၤဝဲနၤ ပှၤမ့ၢ်အဝဲတဂၤဒုးန့ၣ် ပျံၤတၢ်ဖးညါန့ၣ် ဟီၣ်ညါဧၢန့ၣ် ဟီၣ်ဖိသၣ်ခွါကျါန့ၣ် မ့ၢ်တဂၤဒုးတဲဝဲ ဖးဃီၤထံဒီးက့ၤဝဲလၢနမိၢ်နပၢ်နပုၢ်နဝဲၢ်အိၣ်န့ၣ် က့ၤဝဲ ဖဲလီၤန့ၣ် ဖးဃီၤထံမၢအက့ၤလီၤ လၢအဝဲဒၣ်က့ၤ က့ၤကဒါဆူ တၢ်လီၢ်တၢ်ကျဲလၢပှၤစံၣ်ပယီၤအိၣ်တၢ်ဆိးတၢ်လီၢ်န့ၣ် ဖးဃီၤထံန့ၣ် ဃုထၢထီၣ်ဝဲဒၣ်ပှၤလၢပှၤလၢပ့ၣ် ပှၤလၢဖျဲး ပှၤလၢပ့ၣ်လၢဆှါလၢ ပှၤလၢအအဲၣ်ဖးဃီၤထံကိးဒံနီၢ်ဒဲးလဲၤလဲၤလီၤ. ဖဲန့ၣ်န့ၣ် ပှၤကိးဒံနီၢ်ဒဲးန့ၣ် ဃူဝဲဒၣ်ဖးဃီၤထံပြးလီၤတဲဝဲ တဘျီညါဒုး ပကဘၣ်မၤဆၢဒၣ်ဖုၣ်ခီၣ်ဒီးပယီၤလၢတဲတဲဖျုဖျုလီၤ. ပတမ့ၢ်မၤမ့ၢ်တတဲ ပမ့ၢ်တမၤမူနီၢ်ဘၣ်ဒုးန့ၣ်နီၤ တညီဘၣ် ပှၤသ့ၣ်တဖၣ်န့ၣ် တပာ်ကဲတၢ်ဘၣ်အဃိန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဖးဃီၤထံန့ၣ် တဘျီန့ၣ် လူၤဃုဝဲဒၣ်ဘၣ်ဃးလၢဖုၣ်ခီၣ်သ့ၣ်တဖၣ်လီၤ. ဖုၣ်ခီၣ်နာ်က့ဒုး တၢ်တဘျီန့ၣ် ပျံၤထီၣ်အသးက့ၤ တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ ဒီးပယီၤသ့ၣ်တဖၣ်န့ၣ် ပျံၤလီၤပျံၤထီၣ်တၢ်က့ၤ ဒ်သိးလၢပှၤကယါအိၣ်အဃိန့ၣ်န့ၣ် ဖဲန့ၣ်ဆၢကတီၢ်န့ၣ် ပှၤဖးဃီၤထံဖှဲးန့ၣ် ပှၤတကိးလၢ ပှၤအိၣ်ဒီးကျိဒီးဝၣ်ဖှဲးဘၣ်, ပှၤကိးလၢနးဖးထီဖှဲးလီၤဖဲန့ၣ်န့ၣ် ဒီးဖးဃီၤထံအနးဖးထီတဘ့ၣ်န့ၣ် အီၣ်ဘၣ်ဆၣ်မးမးတဲဝဲဒၣ် မ့ၢ်လဲၤလီၤဘၣ်လၢပယီၤကျါလၢ ဖုၣ်ခီၣ်ကျါန့ၣ်နီၤ တၢ်တဘျီညါန့ၣ်န့ၣ် လဲၤလီၤလံ တဲဝဲ လဲၤဒီးပိာ်ထီၣ်လိာ်သးခံပြးန့ၣ် ဝၢ်လီၤသွါကနၤန့ၣ် လဲၤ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  လူၤဃုဒၣ်ဖုၣ်ခီၣ်ဒီးပယီၤန့ၣ် နၢ်ဟူဒၣ်လၢဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် အခိၣ်ဟဲတိၤလီၤလိၤဝဲဒၣ်ဖဲတၢ်လီၢ်တတီၤန့ၣ်ဘျီန့ၣ်နီၤ အဝဲသ့ၣ်တဖၣ်ဒီးအဖှဲးဖးဃီၤထံဒီးအဖှဲးတဖှဲးန့ၣ် ဝၢ်လီၤသွါလီၤနၤ လဲၤခိးလီၤဝဲဒၣ်ပယီၤဒီးဖုၣ်ခီၣ်သ့ၣ်တဖၣ်အခိၣ်န့ၣ်ဃဲကနၤ လဲၤခိးလီၤဝဲဘျီန့ၣ်နီၤ တိၢ်ကီၢ်လိာ်သးလီၤတဘျီန့ၣ် ခးလိာ်သးလီၤတဘျီန့ၣ်န့ၣ် မ့ၢ်ဖးဃီၤထံဒုးတဲဝဲပှၤခးတ့ၢ်ညါဘိဘိန့ၣ်နီၤ ပှၤဒ့ၣ်ခးန့ၣ်ဒ့ၣ်လဲၤဘူးထီၣ်ဒီးပှၤအိၣ်လီၤ. ပှၤဒ့ၣ်ခးအီၤဒ့ၣ်လဲၤဒ့ၣ်ဘူးထီၣ်ဒီးပှၤအိၣ်လီၤန့ၣ်နီၤ ဘၣ်ဃးလၢဖးဃီၤထံအဖှဲးန့ၣ်ဒုးကျိပၢ်အံၤအိၣ်တနီၤယ့ ဒီးမ့ၢ်ဘၣ်တဲန့ၣ်နီၤ ဒီးဃဲဒီးနးဒီးဘီန့ၣ် အါတက့ၢ်လၢပှၤသူလၢဃဲလၢနးနီၤ ပှၤပိာ်ဖးဃီၤထံခံဒီဖှဲးန့ၣ် တဲဝဲဒၣ်ပှၤခးသ့ၣ်တဘၣ်နီတမံၤယ့ဘၣ်နၤ တၢ်လီၤတိၢ်လီၤဆီအိၣ်ဝဲဒၣ်လၢဖးဃီၤထံဒီးန့ၣ် အတၢ်န့ၢ်သါန့ၣ် အိၣ်ဖျဲၣ်လီၤန့ၢ်ပၣ်ဃုာ်လီၤဒၣ်ဝဲန့ၣ်န့ၣ် တဲဝဲဒၣ် ဒီးပှၤခးန့ၣ် ဒီးအခ့အပှၤသ့ၣ်တဖၣ်န့ၣ် ဒီသဒၢအခ့အပှၤန့ၣ်န့ၣ် တဲဝဲပှၤန့ၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ် လဲၤလူၤဝဲဒၣ်ပယီၤဒီးဖုခီၣ်သ့ၣ်တဖၣ်န့ၣ် ဘိးဘိလီၤန့ၣ် ဖုခီၣ်ဒီးပယီၤသ့ၣ်တဖၣ်န့ၣ်နီၤ. တုၤမ့ၢ်လၢဖးဃီၤထံကျီဝဲဒၣ်ဖဲန့ၣ်န့ၣ် သံအါဂၤအါဂၤလီၤန့ၣ် ပယီၤဒီးဖုခီၣ်သ့ၣ်တဖၣ်န့ၣ် စံၣ်လီၤတဘျီန့ၣ် ပှၤမၤတဘူၣ်လၢၤဘၣ်. ဖဲန့ၣ်ဖုခီၣ်ဒီးပယီၤသ့ၣ်တဖၣ်န့ၣ် စံၣ်ဝံၤဘျီန့ၣ်နီၤ အဝဲသ့ၣ်တဖၣ်န့ၣ် ဟံးတ့ၢ်န့ၢ်ဝဲဒၣ်ဘၣ်ဃးလၢဖုခီၣ်ဒီးပယီၤသ့ၣ်တဖၣ်တၢ်အီၣ်တၢ်အီတနီၤ ပိာ်ထီၣ်လိာ်သးခံသ့ၣ်တဖၣ်ဘျီန့ၣ်န့ၣ် ပှၤစးထီၣ်ညီမ့ၢ်ဖဲန့ၣ်န့ၣ်နီၤ ဖးဃီၤထံအပှၤသ့ၣ်တဖၣ်န့ၣ် အဲၣ်အီၤဒိၣ်မးတဲဝဲ. မ့ၢ်ပိာ်ဖးဃီၤထံခံန့ၣ် တဘၣ်ပျံၤတၢ်နီတစဲးဘၣ်အဃိန့ၣ်န့ၣ် ပိာ်ဝဲခံမုၢ်နၤ ပှၤမံၤဒိၣ်ဒိၣ်ထီၣ်ကဒီးတစဲးလံ တဲဝဲတဘျီညါန့ၣ်န့ၣ်. ဒီးတုၤမ့ၢ်လၢဖးဃီၤထံန့ၣ်နီၤ အသုးမုၢ်သကိးသ့ၣ်တဖၣ်အဲၣ်ဘၣ်အါထီၣ်အါထီၣ် အသုးမုၢ်သကိးနာ်က့အါထီၣ်အါထီၣ်ဘျီန့ၣ်နီၤ ပှၤတဘျီညါန့ၣ်ဒုးနီၤ မ့ၢ်ဘၣ်တဲန့ၣ်န့ၣ် ဖးဃီၤထံနာ်က့ ပှၤသူၣ်ပှၢ်သးပှၢ်မုၢ်ဂ့ၤ တဲဝဲပှၤမုၢ်လံၤမုၢ်ပှၢ်နာ်က့နီၤ ဖဲန့ၣ် တၢ်လီၢ်ဖဲတခွ့တခွီၣ်ဖဲဟီၣ်ကဝီၤဖဲတၢ်လီၢ်ဘူးဖဲသဝီဖဲန့ၣ် အဖျၢၣ် 10 20 တၢ်လီၢ်ဖဲန့ၣ်န့ၣ်နီၤ ပှၤသ့ၣ်ညါဝဲဒၣ်လၢဖးဃီၤထံန့ၣ်န့ၣ် အဝဲဒၣ်န့ၣ်မ့ၢ်ပှၤတဂၤလၢအဒူဒိၣ်မး ဒီးမ့ၢ်ပှၤတဂၤလၢ အဟးဒီးအခ့အပှၤနီၤ အခ့အပှၤန့ၣ် တဘၣ်ဒိဘၣ်ထံးဘၣ်. အဃိန့ၣ်ဒီးပှၤဖဲန့ၣ်နာ်က့နီၤ ဖုသးပှၢ်အိၣ်တဂၤတဲဝဲ လၢတၢ်လီၢ်တတီၤန့ၣ် ဖုသးပှၢ်အိၣ်တဂၤက့နီၤ အဝဲဒၣ်န့ၣ် တုၤမ့ၢ်လၢနၢ်ဟူထီၣ်ဝဲဒၣ်ဖးဃီၤထံတဂၤမံၤဘျီန့ၣ်န့ၣ် ပှၤ အဝဲဆိကမိၣ်ဝဲနၤ ကမ့ၢ်နာ်က့လံၤဖိတဂၤဃီလၢ ယလဲၤကွၢ်အိၣ်ဖျဲၣ်အီၤတဂၤန့ၣ်ဟီဧါနၤ. ဖဲဘျီန့ၣ် ဖုသးပှၢ်န့ၣ်နီၤ တၢ်လၢဖုသးပှၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖုသူၣ်ဃဲးနီၤ. တၢ်လၢဖုသူၣ်ဃဲးဒၣ်န့ၣ် အဝဲဆိကမိၣ်ဝဲလၢညါကီၢ်န့ၣ် လံၤခွါဖိသးလဲၤကွၢ်အိၣ်ဖျဲၣ်လီၤဝဲဒၣ်ဘၣ်ဃးလၢပှၤခိၣ်ဆူၣ်ထီလၢအိၣ်ဖျဲၣ်လီၤ တၢ်လဲၤကွၢ်ပှၤကိးဒံကီၢ်ဒ်နီၢ်ဂၤဒဲးအကျါ ပှၤဖိသၣ်အိၣ်ဖျဲၣ်လီၤ ခိၣ်ဆူၣ်ထီလီၤဆီန့ၣ် အိၣ်ဝဲဒၣ်ပှၤယုၢ်မံၤဖးဃီၤထံအိၣ်တဂၤလီၤ. မ့ၢ်နာ်က့လံၤဖိတဂၤယၤနီၤ. ဖဲလီၤန့ၣ် ဖုသူၣ်ဃဲးတဂၤန့ၣ်နီၤ တဲဝဲဒၣ်စးထီၣ်ဖဲန့ၣ် အဝဲန့ၣ် ပှၤပှၢ်ထီၣ်က့လံနီၤ. ပှၢ်ထီၣ်ဖးဒိၣ်ထီၣ်လံ ဘၣ်ဆၣ်နာ်က့ စံၣ်ကဲဟးကဲမၤကဲဒၣ်လီၤပှၤန့ၣ် အိၣ်ဆူၣ်အိၣ်ချ့ဒၣ်လီၤနၤ. ဒီးလူၤဃုက့ၤဝဲဒၣ်ဘၣ်ဃးလၢ တဲဝဲဒၣ်ဖးဃီၤထံန့ၣ်လီၤနီၤ. လဲၤလူၤဃုဝဲဒၣ်ဖးဃီၤထံန့ၣ် တဲဝဲမ့ၢ်ဘၣ်တဲတၢ်ကတိၤလၢအဖုၣ်န့ၣ် လဲၤဝဲဒၣ်တဆီတဆီဒီးလူၤဃုထံၣ်ဝဲဒၣ်ဖးဃီၤထံန့ၣ်ဘၣ်လီၤနီၤ. တုၤမ့ၢ်လၢအဝဲလဲၤထံၣ်ထီၣ်ဝဲဒၣ်ဖးဃီၤထံဘျီနီၤ အဝဲကွၢ်ဝဲဒၣ်ဖးဃီၤထံန့ၣ် စးထီၣ်လၢဖးဃီၤထံအခိၣ်တုၤလၢအခီၣ်န့ၣ်နီၤ ကွၢ်နီၣ်ဝဲန့ၣ် ဘၣ်လီၤဝဲဒၣ်ဖဲအခိၣ်သၣ်ဃံဆူၣ်ထီတခါလီၤ. ဖဲန့ၣ်ဆၢကတီၢ်န့ၣ်နီၤ ဖးဃီၤထံန့ၣ် ထံၣ်ထီၣ်ဝဲဒၣ်ဖုသူၣ်ဃဲး တုၤမ့ၢ်လၢဖုသူၣ်ဃဲးလဲၤထံၣ်အီၤဘျီန့ၣ်နီၤ ဖုသူၣ်ဃဲးတဲအီၤဒ်အံၤနီၤ လံၤခွါဖိဧၢနီၤ, နပၢ်န့ၣ်ပှၤန့ၣ်ပှၤန့ၣ်ပှၤန့ၣ်, ဒီးနအိၣ်ဖဲတၢ်လီၢ်သဝီဖဲန့ၣ်ဖဲန့ၣ်ဧါ. အၢ ဒီးဖးဃီၤထံတဲဝဲမ့ၢ် ယအိၣ်တၢ်လီၢ်ဖဲန့ၣ်လီၤ ယပၢ်န့ၣ်ကဲသဝီသးပှၢ်လၢညါကၢန့ၣ် တဂၤနံၣ်ဘၣ်. ဒီးတုၤမ့ၢ်လၢအဝဲကဲသဝီသးပှၢ်လီၤဒီး ယံာ်ထီၣ်ယံာ်ထီၣ်လီၤန့ၣ် မ့ၢ်ဘၣ်တဲန့ၣ်နီၤ ပှၤမၤသံဝံၤအီၤလီၤ. ပှၤမၢအကဲပိာ်တၢ်လီၤဒီး ပှၤမၤသံဝံၤအီၤန့ၣ် ဖုသူၣ်ဃဲးကွၢ်လၢဖးဃီၤထံမဲာ်တဲဝဲလံၤခွါဧၢ မ့ၢ်ကန့ၣ်ဒုး ဖုနၢ်ဟူဘၣ်နမံၤဘျီန့ၣ်န့ၣ် ဖုဟဲဃုထံၣ်က့ၤနၤလီၤနၤ. ဖုဒွးမ့ၢ်တၢ်ဖိသၣ်တဂၤဃီ မ့ၢ်လၢဖုကွၢ်လုၢ်ဒိၣ်ထီၣ် ဖုကွၢ်အိၣ်ဖျဲၣ်လီၤလၢညါကၢတဂၤန့ၣ်ဧါ. ဖဲန့ၣ်ဒီး ဖုသူၣ်ဃဲးန့ၣ်နီၤ တဲဝဲဒၣ်ဖးဃီၤထံလၢ အဝဲဒၣ်အံၤဒုးနၤလီၤ တဘျီနီၤ. ဖးဃီၤထံန့ၣ်သးခုယဲ ထံၣ်ဒီးဖုသးပှၢ်ဘၣ်ဃးလၢဖုသူၣ်ဃဲးန့ၣ် တဘျီန့ၣ် လၢပှၤကျါန့ၣ် ဖုသူၣ်ဃဲးပာ်လံနီၤ. ဖုသူၣ်ဃဲးန့ၣ် ပိာ်ထီၣ်ဒီးဖးဃီၤထံခံန့ၣ် တဲဝဲဒၣ်ပှၤသူၣ်က့သးပှၢ်ဒိၣ်ကတၢၢ်ကျါန့ၣ် ပာ်ဝဲဒၣ်ဒီးဖုသူၣ်ဃဲးလီၤ ဖဲန့ၣ်န့ၣ်. တုၤမ့ၢ်လၢဖုသူၣ်ဃဲးပိာ်ဝဲဒၣ်ဒီးဖးဃီၤထံခံဘျီန့ၣ်ဘျီန့ၣ် ပှၤဒူဖိသဝီဖိဖဲတၢ်လီၢ်တၢ်ကျဲဖဲတၢ်လီၢ်တကဝီၤ သဝီဖျၢၣ် 10 ဖဲတၢ်လီၢ်တကဝီၤဖဲန့ၣ်န့ၣ်နီၤ မ့ၢ်တၢ်တဖှဲးန့ၣ်ဒုးမံၤဒိၣ်ကတၢၢ်လီၤ ဖးဃီၤထံဖှဲးန့ၣ်. ဒီးတဲဝဲပယီၤသ့ၣ်တဖၣ်ဖုခီၣ်သ့ၣ်တဖၣ်န့ၣ်န့ၣ် ကၠီၣ်ထံဝဲဒၣ်အဝဲသ့ၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ တၢ်လီၢ်တကဝီၤန့ၣ်ဒၣ်လဲာ်န့ၣ် ဖုခီၣ်ဒီးပယီၤန့ၣ် နုာ်လီၤတဘူၣ်ကြီကြီလၢၤဘၣ်. မ့ၢ်လီၤန့ၣ် အါတက့ၢ်လၢဘျးလီၤ ဘၣ်ဆၣ်နာ်က့ တဲဝဲဒၣ် ဖါထၢၣ်ဘီန့ၣ်နီၤ သးတမုာ်ဝဲဒၣ်ဖးဃီၤထံဘၣ်တဲဝဲ. ဖါထၢၣ်ဘီန့ၣ် ဘၣ်တနံၤန့ၣ် ပှၤမၢဝဲဒၣ်ဖုခီၣ်ဒီးပယီၤသ့ၣ်တဖၣ်န့ၣ် အါအါဂီၢ်ဂီၢ်လၢကဟဲထီၣ်ဝဲဒၣ်ဖဲတၢ်လီၢ်ဖဲန့ၣ်လီၤနီၤ. ကဟဲထီၣ်ဝဲတၢ်လီၢ်ဖဲန့ၣ် အါအါဂီၢ်ဂီၢ်ဘျီန့ၣ် လၢကဟဲလူၤဃုမၤသံဝဲဒၣ်ဖးဃီၤထံလၢ ငပှ့တဂၤန့ၣ်န့ၣ် လၢကဲဝဲဒၣ်ပှၤအၢပှၤသီ ဘၣ်ဃးလၢဖးဃီၤထံန့ၣ်လီၤနီၤ. ဒီးတုၤမ့ၢ်လၢဖါထၢၣ်ဘီန့ၣ် တဲဘၣ်တဲဘၣ်ဝဲဒၣ်ပယီၤမ့ၢ်ဂ့ၤ ဖုခီၣ်မ့ၢ်ဂ့ၤဘျီန့ၣ် အဝဲသ့ၣ်တဖၣ်န့ၣ် ဟဲထီၣ်လီၤတဘျီန့ၣ် ဟဲထီၣ်ဝဲဒၣ်လၢ တဲဝဲဒၣ်ဖးဃီၤထံအိၣ်တၢ်လီၢ်တၢ်ကျဲဖဲန့ၣ်တကပၤလၢသဝီဖဲန့ၣ်လီၤန့ၣ်နီၤ. ဖးဃီၤထံဒီးပှၤသ့ၣ်တဖၣ်န့ၣ်နီၤ ခွဲလိာ်သး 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 တဂၤတဂၤတဖှဲးတဖှဲး ခွဲလိာ်သးတတီၤယဲၢ်ဂၤဃုဂၤ တတီၤယဲၢ်ဂၤဃုဂၤန့ၣ် ဒီးတၢ်ဖဲန့ၣ်နာ်က့န့ၣ်န့ၣ် တဲဝဲဒၣ်မၤန့ၢ်ပယီၤကျိန့ၣ် ကအိၣ်ဆံဆဲၣ်ခိၣ်နီၤ. ခိးတတီၤန့ၣ် တဲဝဲဒၣ် ခိးလၢပၠီၤကၠါလီၤဝဲဒၣ်န့ၣ်ဒုး ခီတတီၤန့ၣ်န့ၣ် ကျိတခိၣ်လီၤ. ဒီးအဂၤဒၣ်န့ၣ် အိၣ်ဒီးဃဲဒီးဒီသ့ၣ်တဖၣ်လီၤနီၤ. ခီတတီၤဒီးကျိတခိၣ် တဲဝဲ ဖဲန့ၣ်န့ၣ်, ဖဲန့ၣ်ဘျီန့ၣ်နီၤ, တတီၤန့ၣ်နီၤ ခးချုးတထံၣ်နာ်က့န့ၣ် တဲဝဲခးဝဲလၢတဂၤလီၤ. ခးတထံၣ်န့ၣ် ခးလၢပှၤသံတဂၤ, ဒီးခိးဝဲဒၣ်လွံၢ်တီၤယဲၢ်တီၤဒီးပှၤသံလွံၢ်ယဲၢ်ဂၤယဲၢ်ဂၤန့ၣ်, ဖဲန့ၣ်ဝံၤလီၤနၤ ပှၤဖုခီၣ်ပယီၤသ့ၣ်တဖၣ်န့ၣ်ဒ်ကၠီၣ်ထံထီၣ်သးလီၤ. ဒီးတဲဝဲဒၣ်ဖးဃီၤထံန့ၣ်န့ၣ်, တုၤမ့ၢ်လၢအသ့ၣ်ညါဝဲဒၣ်လၢဖါထၢၣ်ဘီန့ၣ်လၢ အဝဲကဲဝဲဒၣ်ပှၤကျီထံတၢ်ဖိတဂၤန့ၣ် ကဟဲက့ၤထီၣ်လၢ ကဟဲက့ၤလူၤမၤသံဝဲဒၣ်ဖးဃီၤထံတဘျီညါန့ၣ်န့ၣ်နီၤ, ပှၤမ့ၢ်တဘျီညါန့ၣ်ဒုး ဖးဃီၤထံန့ၣ်ဒုးန့ၣ်နီၤ, သူၣ်သးဒုးလီၤဆီလံနၤ, တဲဘၣ်ခ့အပှၤ, တဲဘၣ်ဒၣ်သမူသကိးမ့ၢ်ဂ့ၤ, ဖုသူဃဲးမ့ၢ်ဂ့ၤ, တဲဘၣ်ဝဲဒၣ်ပှၤဒူၣ်န့ၣ်န့ၣ်, တဘၣ်ပျဲပူၤနီတစဲးတဂ့ၤ, ဖါထၢၣ်ဘီတဂၤန့ၣ် ပျဲပူၤနီတစဲးတဂ့ၤ. အဝဲဒၣ်န့ၣ် ဟးမၤသံအပှၤကလုာ်ဒီဒူၣ်ဒီထၢလံ, တကးဒံးဘၣ်န့ၣ် မၤအၢမၤသီအပှၤကလုာ်မုၣ်, မၤတရီတပါအပှၤကလုာ်မုၣ်န့ၣ် အါဒိၣ်မးပှၤတဂၤအံၤန့ၣ်, ဒီးမၢဝဲဒၣ်ဘၣ်ဃးလၢပယီၤအဖုၣ်ခီၣ်သ့ၣ်တဖၣ်န့ၣ်နီၤ, မၤအၢမၤသီဝဲဒၣ်ပှၤကညီသ့ၣ်တဖၣ်န့ၣ် အါဒိၣ်မးအဃိန့ၣ်န့ၣ် မ့ၢ်ဘၣ်တဲတီတီန့ၣ်ဒုး ပကဘၣ်ကွၢ်ဆၢၣ်မဲာ်ဒီး ပကဘၣ်ခီဆၢ, ပကဖီၣ်မူဒံးဝဲဒၣ်ဖါထၢၣ်ဘီတဂၤလီၤနၤ. စးထီၣ်မ့ၢ်ဖဲန့ၣ်ဘျီန့ၣ်နီၤ, ဖးဃီၤထံန့ၣ် တုၤမ့ၢ်လၢတဲဘၣ်ဝဲဒၣ် အသမူသကိးဖိသ့ၣ်တဖၣ်ကန့ၣ်ဝံၤဘျီနီၤ, အသမူသကိးဖိသ့ၣ်တဖၣ်နာ်က့ တဂၤလၢလီၢ်တဂၤလၢကျဲနီၤ ကတဲာ်ကတီၤထီၣ်သးမူနီၢ်လီၤနၤ. ဒီးတဲဝဲဒၣ်ကျဲတနီၤနီၤန့ၣ်နီၤ အဝဲသ့ၣ်န့ၣ် ခူၣ်ဒီးတၢ်ပူၤနီၤ. ခူၣ်ဝဲဒၣ်တၢ်ပူၤဒ်သိးလၢပှၤမ့ၢ်ဟဲထီၣ်န့ၣ်န့ၣ် ဒ်သိးပှၤကလီၤတဲာ်ဝဲဒၣ် ဒ်သိးပှၤခူၣ်ဝဲဒၣ်တၢ်ပူၤ ပှၤမ့ၢ်လီၤတဲာ်န့ၣ် ပှၤဆဲးထီၣ်အခါလၢ်န့ၣ် ပှၤမၤထီၣ်ဒီးမၢန့ၣ် ဖးဃီၤထံအဖှဲးန့ၣ်နီၤ ကတဲာ်ကတီၤလိာ်သးခူၣ်တၢ်ပူၤလၢကျဲမုၢ်ပူၤတတီၤတီၤန့ၣ်နီၤ ခူၣ်ဝဲမူနီၢ်မၤဘၢဒီးသ့ၣ်လၣ်ဝၣ်အုန့ၣ် မၤလီၤဆဲးဒီးမၢ ဆဲးဒီးခီန့ၣ် ဆဲးဒီးဝၣ်ခီကလၢ်တဲဝဲ ဒီးတဲဝဲဒၣ်စးထီၣ်မ့ၢ်ဖဲန့ၣ်ဝံၤလီၢ်ခံန့ၣ်နီၤ ပှၤဟဲထီၣ်လူၤဃုဒၣ်ဖးဃီၤထံဒ်သိးလၢပှၤကရှဲဝဲဒၣ်ဖးဃီၤထံအဖှဲးတဖှဲးန့ၣ်လီၤနၤ. ဒီးတဲဝဲဒၣ်ဘၣ်ဃးလၢဖါထၢၣ်ဘီနီၤ ဟ့ၣ်လီၤတၢ်ကလုၢ်ဘျီန့ၣ် ပှၤသ့ၣ်တဖၣ်န့ၣ်ဒုး ဟဲထီၣ်လၢပှၤဒူပှၤသဝီန့ၣ် ဒီးတၢ်ပှၤအိၣ်လၢပှၤကူပှၤသဝီတဘူၣ်နီတဂၤလၢၤ သဝီပူၤန့ၣ် ပှၤတအိၣ်နီတဂၤလၢၤ ပှၤစံၣ်လၢကၠီ အိၣ်တ့ၢ်ဝဲဒၣ်ထိးဖိဆၣ်ဖိကီၢ်ဖိသ့ၣ်တဖၣ်န့ၣ် အိၣ်တ့ၢ်နာ်က့ဒီး ဃိၣ်သံဃဲၤသံတအီၣ်ဘၣ်မ့ၤ အီၣ်ဘၣ်ထံတအီၣ်ဘၣ်ဆူးအီၣ်ဘၣ်ဆၣ်လၢၤဘၣ်န့ၣ် ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ဖါထၢၣ်ဘီဒီးအဝဲ ပယီၤဖုၣ်ခီၣ်ကျါန့ၣ် ဟဲထီၣ်လံ ဟဲထီၣ်လူၤဃုဝဲသ့ၣ်န့ၣ်နီၤ ဟဲထီၣ်ဒီးမ့ၢ်ဘၣ်တဲန့ၣ်နီၤ တိၢ်ကီၢ်ဒီးဖးဃီၤထံဖှဲးန့ၣ် တိၢ်ကီၢ်န့ၣ်နီၤ တနီၤန့ၣ် ဖုၣ်ခီၣ်ဧါ ပယီၤဧါ လီၤတဲာ်သံလၢမၢပူၤန့ၣ် လီၤတဲာ်သံအိၣ် ဘၣ်သံဒီးဝၣ်ခီန့ၣ်အိၣ်တဲဝဲဒၣ် ဒီးဖးဃီၤထံန့ၣ် လူၤကျီသံမၤသံလၢပယီၤကၠါန့ၣ် မၤသံဝဲအိၣ်လီၤ. တဲဝဲဒၣ်လီၤလီၤဆီဆီနၤလၢသဝီပူၤန့ၣ်နီၤ ဖါထၢၣ်ဘီဒီးအဖှဲးတဖှဲးန့ၣ် တဲဝဲဒၣ်ဒီးဖုၣ်ခီၣ် ဒီးပယီၤန့ၣ် ဒီဒူၣ်တဝဲတၢ်တဘျီညါန့ၣ်ဒုးလၢသဝီပူၤန့ၣ် ပှဲၤထးကနၤန့ၣ် အီၣ်ဒီးသ့အီၣ်ဒီးမ့ၤ ခးသံအီၣ်ဒီးပှၤကျီၢ် ခးသံအီၣ်ဒီးပှၤမနၢ်လီၤန့ၣ် ပှၤအီၣ်သ့အီၣ်မ့ၤကိးပသူကၠါတၢ်တၢ်တနၤညါန့ၣ်ဒုး ဃ့ဘူၣ်တၢ်ကိးပသူညါဝ့ၤဝ့ၤန့ၣ် ဖးဃီၤထံ ဖးဃီၤထံ ငပှ့ၤဖးဃီၤထံ ငပှ့ၤဖးဃီၤထံတဲဝဲ ပှၤစးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖးဃီၤထံန့ၣ် အိၣ်လၢသဝီချၢဒီးအဖှဲးတဖှဲးန့ၣ် ကွၢ်စူၣ်ဃါဃဲၤလီၤ. တၢ်တနံၤညါအံၤဒုး တၢ်တနၤညါဒုး ကတိၤကီၢ်ဒီးဖးဃီၤထံ ဖါထၢၣ်ဘီ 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 နဲၣ်ဒီးတိၤကီၢ်ဒီးဖးဃီၤထံဒုး နကတိၤကီၢ်ဒီးဟီ တဘၣ်ကိၢ်တဂ့ၤ ကၠီတဲ မုၢ်နၤခီလံဧါ မုၢ်နၤခီလံဧါနၤ ဖုခီၣ်တဖှဲးန့ၣ်ဒုး ခိးဘၣ်ဃးလၢအဝဲသ့ၣ်တဖၣ်ဒီးပယီၤသ့ၣ်တဖၣ်န့ၣ် ခိးကျဲဒုး ခိးကျဲလီၤတနီၤန့ၣ်ဒုး မ့မ့ၢ်တနီၤလၢခိၣ်လၢနၢ်သ့ၣ်တဖၣ်န့ၣ်ဒုး တဲဝဲဒၣ် အီသံးမူပျံၤကဒါန့ၣ် ဖဲန့ၣ်န့ၣ် ဖါထၢၣ်ဘီနာ်က့မူယံာ်လီၤ တဲဝဲဒၣ်ဖဲန့ၣ် တၢ်နၤန့ၣ်နီၤ မုၢ်နၤခီလံ မုၢ်နၤခီလံန့ၣ်န့ၣ် ဖးဃီၤထံဒီးအဖှဲးတဖှဲးန့ၣ် လီၤရှဲဝဲဒၣ်ဘၣ်ဃးလၢပှၤခိးကျဲဖိသ့ၣ်တဖၣ်န့ၣ်နီၤ. တနၤဃီန့ၣ် ဖးဃီၤထံဘၣ်ဃးလၢ တဲဝဲဖုခီၣ်ဟးပယီၤလၢအခိးကျဲရၢန့ၣ်န့ၣ် ဖးဃီၤထံအဖှဲးဝၣ်လီၤရှဲဝဲလၢကၠီတဲဝဲ မၤသံဝဲလၢကၠီ ဖဲန့ၣ်ဝံၤဘျီန့ၣ်နီၤ ပှၤ ဘၣ်တဲဖုခီၣ်ဒီးပယီၤသုးကျိၤဖးဒိၣ်တကျိၤဖဲန့ၣ်န့ၣ်နီၤ တၢ်တနၤညါန့ၣ်န့ၣ် တဲဝဲဒၣ်ဖးဃီၤထံဒီးအဖှဲးတဖှဲးန့ၣ် မၤသံဝဲလၢကၠီလီၤ. တပာ်မူပာ်ဂဲၤဝဲနီတဂၤလၢၤဘၣ်. စံၣ်တပူၤနီတဂၤဘၣ် တၢ်တနၤန့ၣ် တဲဝဲဒၣ်ဘၣ်ဃးလၢဖုခီၣ်ဒီးပယီၤတဖှဲးအိၣ်ဝဲဒၣ်ဖဲ ဟဲဝဲဒၣ်လၢကဟဲမၤသံဝဲဒၣ်ဖးဃီၤထံတဖှဲးန့ၣ်န့ၣ် တၢ်တဖှဲးန့ၣ်န့ၣ် တဲဝဲဒၣ်သံကၠီ ဒီးတဲဝဲဖါထၢၣ်ဘီတဂၤန့ၣ်ဒုး ဖးဃီၤထံဖီၣ်မူဒံးအီၤသွးလီၤတဘျီန့ၣ်န့ၣ် ဖးဃီၤထံဖီၣ်မူဒံးအီၤသွးလီၤန့ၣ်နီၤ တဲဝဲဒၣ် ဖဲန့ၣ်န့ၣ် ဖးဃီၤထံန့ၣ် တဝံထီၣ်ဝဲဒၣ်ဖါထၢၣ်ဘီန့ၣ် ဃဲကနၤပီယခံနၤဒုး နအဲၣ်ဒိးထံၣ်ဒီးဖးဃီၤထံဒုး နထံၣ်ဘၣ်လံမ့ၢ်ယၤအံၤ ပီယခံ ပီယခံ နတပီယခံဘၣ်ဒုး နၤဒုးန့ၣ် နအဲၣ်ဒိးသံဒ်သိးဖုခီၣ်ဒီးပယီၤဒူၣ်ကါအံၤန့ၣ်ဧါ. ပီယခံနၤ. ဖဲန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ပှၤဖးထၢၣ်ဘီရၤဒုး လၢတၢ်သူၣ်ဘၣ်ဒိသးဘၣ်ဒိလၢတၢ်သူၣ်ပျံၤသးဖုးအပူၤဒ်န့ၣ်နီၤ ပျံၤဝဲဒၣ်ဖးဃီၤထံန့ၣ်လီၤ. တဘျီန့ၣ်န့ၣ် ဖးဃီၤထံန့ၣ် တဝံထီၣ်ဝဲဒၣ်ဖးထၢၣ်ဘီန့ၣ်သွါကနၤ. ဖဲလီၤဒီး ဖးထၢၣ်ဘီန့ၣ်ပိာ်ဝဲဒၣ်ဖးဃီၤထံခံန့ၣ် တုၤမ့ၢ်လၢဖးဃီၤထံန့ၣ်နီၤ တဝံထီၣ်ဝဲဒၣ်ဖးထၢၣ်ဘီ တုၤမ့ၢ်လၢဖးထၢၣ်ဘီပိာ်ထီၣ်ခံဘျီန့ၣ်န့ၣ် ပှၤ ဖးထၢၣ်ဘီန့ၣ်နီၤ အဝဲဒၣ်န့ၣ်လၢတၢ်ပျံၤတၢ်ဖုးအပူၤန့ၣ် ဘၣ်ယိၣ်ဝဲဒၣ်လၢဖးဃီၤထံန့ၣ် ကမၤသံကၣ်က့ၤအီၤလီၤအဃိန့ၣ်န့ၣ် အဝဲဒၣ်န့ၣ်နီၤ ပျံၤတၢ်ဒိၣ်မးနီၤ ကနီၤကရဲၣ် ကွၢ်ဒီးဖးဃီၤထံမဲာ်တဲဝဲဒၣ်ဝံသးစူၤလီၤ မၤသံကီးဒံးသးတဂ့ၤနီၤ. ပှၤမ့ၢ်ဖးဃီၤထံဒီးကွၢ်လီၤဖးထၢၣ်ဘီမဲာ်န့ၣ် မၤသံယၤမၤဝီယၤတဲတဂ့ၤ. နမၢပှၤမၤသံယၤတဘျီဝံၤလံဒီး မ့မ့ၢ်နၤအံၤဒီး တၢ်တဘျီညါဒီး ဘၣ်က့ၤလၢနခဲလၢာ်လၢယကဘၣ်မၤသံကၣ်က့ၤနၤလီၤ. နမ့ၢ်သံယၤ နမ့ၢ်နမူယၤဒီး ခဲခဲဒီး တအိၣ်လၢပှၤဂုၤပှၤဂၤစုပူၤနီတဂၤဘၣ်, အိၣ်ဒၣ်လၢယစုပူၤလီၤ. ဒီးတုၤမ့ၢ်လၢဖးဃီၤထံန့ၣ်နီၤ တဲဝဲဒၣ်ဖးထၢၣ်ဘီအံၤန့ၣ် မ့ၢ်ဖးထၢၣ်ဘီတၢ်ဒ်န့ၣ် ပျံၤတၢ်ကစုဒ့ကနီၤခီၣ်ဒ့ကနီၤန့ၣ် ပိာ်ထီၣ်ဝဲဒၣ်ဖးဃီၤထံခံန့ၣ်, ပိာ်လီၤန့ၣ် ဖးဃီၤထံန့ၣ် တွံၢ်ဝဲဒၣ်လၢတၢ်လီၢ်တၢ်ကျဲလၢ အဝဲသ့ၣ်ဆီလီၤတၢ်လီၢ်တၢ်ကျဲအိၣ်တၢ်လီၢ်တတီၤန့ၣ်ဘျီန့ၣ်နီၤ ဖးဃီၤထံန့ၣ်ကွၢ်လီၤဝဲဒၣ်ဖးထၢၣ်ဘီမဲာ်တဲဝဲဒၣ် မံနီၤအိၣ်ဖဲန့ၣ်, အိၣ်ဃိဒိၣ်ဖဲ, တဘၣ်ဃိတဘၣ်ဂဲၤနီတစဲးရ့နၤအံၤန့ၣ်, ပှၤဖးထၢၣ်ဘီဒီးဘၣ်ကိးဃာ်လီၤန့ၣ် အိၣ်ဃိဒိၣ်ဃဲကနၤ, ဖးဃီၤထံတဲဝဲဒၣ်အံၤ, နၤအံၤဒုးဘၣ်မၤကၣ်က့ၤနၤလီၤနၤ, နီၣ်မံခ့ဖဲတၢ်လီၢ်ဖဲ နီၣ်မံခ့လၢအအိၣ်ဖဲန့ၣ်တကဝီၤန့ၣ်န့ၣ်, နကဘၣ်ထဲးဒၣ်လၢနကစၢ် နဘၣ်ထဲးလီၤလၢနစုလီၤ. နတဘၣ်ကျီလၢဃဲ နတဘၣ်မၤနီတမံၤန့ၣ် ထဲးလၢနစုန့ၣ် ထဲးတုၤလၢနီၣ်မံခ့တကဝီၤန့ၣ်ပျီန့ၣ်, ပှၤဖးထၢၣ်ဘီဒုးဒၣ်ပျံၤဘၣ်ဒၣ်ဖးဃီၤထံဒီး, လၢဖးဃီၤထံနာ်က့ဒီး ပျဲၢ်ဖိပျဲၢ်လံၤတရၢၢ်န့ၣ်နာ်က့ဒီး ကွၢ်ဖးထၢၣ်ဘီတၢ်န့ၣ်, ပှၤကအဲၣ်ဒိးကျဲၤဖးထၢၣ်ဘီကိးဂၤဒဲး ပှၤအဲၣ်ဒိးမၤသံကိးဂၤဒဲးဒီး ဖးထၢၣ်ဘီန့ၣ်ဒုး ပျံၤတၢ်ဖုးတၢ်န့ၣ် စုဒ့န့ၣ် ထဲးဝဲဒၣ်ဘၣ်ဃးဝဲဒၣ်လၢ တဲဝဲ နီၣ်မံခ့ဆူၣ်မဲရၢၢ်န့ၣ် ထဲးနၤ, ထဲးန့ၣ် တလိၣ်ဃဲလိၣ်ဒီဘၣ်ဝဲန့ၣ် ထဲးန့ၣ်ထဲးမူသူလၢစုလီၤနၤ, ထဲးထဲးထဲးတပျီဝဲန့ၣ် ပှၤထူခံလီၤတဘျီန့ၣ်, ပှၤ ဖးထၢၣ်ဘီန့ၣ်ဒီး ဟီၣ်သံယၢၤသံ ဟီၣ်တပှၢ်တၢၢ်န့ၣ်ဒီး ဟီၣ်ဖိသၣ်ခွါကျါတဲဝဲဒၣ်. ဖဲလီၤန့ၣ် တုၤမ့ၢ်လၢဖးထၢၣ်ဘီန့ၣ် ထဲးဝဲဒၣ်နီၣ်မံခ့ပျီဘျီန့ၣ်နီၤ စုဒ့ဖးညါန့ၣ် တဲဝဲဒၣ် စုမ့ၢ်ခီၣ်မ့ၢ်စုဒ့ညါသးခီၣ်ညါသးစုဒ့ရၢၢ်န့ၣ်နီၤ အိၣ်ဝဲဒၣ်ဒီးနီၣ်မံခ့အဆူၣ်မဲကပှဲၤပှဲၤန့ၣ် တဲဝဲဒၣ်, ပှၤ ကဖိထီၣ်ကပှၤထီၣ်ကဒၢဖံထီၣ်ကလၢ်န့ၣ်, ဖဲန့ၣ်ဘျီနီၤ ဖးဃီၤထံန့ၣ် အဝဲဒၣ်န့ၣ် အသးလီၤကဒါက့ၤနၤဧၢ လီၢ်ခံန့ၣ်, တုၤမ့ၢ်လၢအဝဲ ဖးဃီၤထံန့ၣ် အသးလီၤကဒါဒီး သူၣ်ကညီၤသးကညီၤဝဲဒၣ်ဖးထၢၣ်ဘီဘျီန့ၣ်နီၤ, အဝဲန့ၣ် ဖးထၢၣ်ဘီနာ်က့တဲအီၤဒ်အံၤနီၤ, အဝဲဖးဃီၤထံဧၢနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကပိာ်နခံလီၤ တဘျီညါဂ့ၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နမၢမၢယၤဒ်လဲၣ်ဒ်လဲၣ်န့ၣ် ယကပိာ်နခံ, ဒီးယကကဲနပျဲၢ်လီၤနၤ. ဖဲန့ၣ်ဖးဃီၤထံတဲအီၤ တဘၣ်နီတမံၤဘၣ်, နမ့ၢ်ကဲယပျဲၢ်ဧါ နတကဲယပျဲၢ်ဧါန့ၣ်, နမ့ၢ်မၤသကိးတၢ်ဒီးယၤန့ၣ်ဘၣ်လံ. ဖဲလီၤန့ၣ် ဖးထၢၣ်ဘီန့ၣ် အၢၣ်လီၤဝဲဒၣ်လၢ တဲဝဲဒၣ်ဖးဃီၤထံလီၤနီၤ. မ့မ့ၢ်လၢဖုသူဃဲၤန့ၣ် ကွၢ်လီၤဖးထၢၣ်ဘီမဲာ်သၣ်တဘျီန့ၣ် တဲဝဲဒၣ်ဒ်အံၤနီၤ, တၢ်လံၤဖိဧၢ, ဒ်နမ့ၢ်ပှၤကညီအသိးန့ၣ်နီၤ, မၤတၢ်လၢ နဒူဖိသဝီဖိအဂီၢ်, မၤတၢ်လၢ နမိၢ်နပၢ်နပုၢ်နဝဲၢ်နပှၤကလုာ်အဂီၢ်, တဘၣ်ဟးမၤတၢ်လၢ ပယီၤအဂီၢ်ဒီးဖုခီၣ်အဂီၢ်တဂ့ၤ. မ့မ့ၢ်လၢနဂီၢ်ဒီးတစဲးခံဒံးဘၣ် ခဲခဲန့ၣ် ဖုသူဃဲၤန့ၣ် တဲဝဲဒၣ်ဖးထၢၣ်ဘီန့ၣ်ဝံၤလီၤန့ၣ် ဖးထၢၣ်ဘီနာ်က့ဖဲန့ၣ် ဆၢကတီၢ်န့ၣ်နီၤ လၢတၢ်ပျံၤတၢ်ဖုးအပူၤန့ၣ်နီၤ, အဝဲဒၣ်န့ၣ် လၢတၢ်ပျံၤဘၣ်ဝဲဒၣ်ဖးဃီၤထံအဖီခိၣ်န့ၣ် အဝဲဒၣ်န့ၣ် အၢၣ်လီၤဝဲနီၤ. အိၣ်မူညါယိယိဖိန့ၣ် မၤညီသးဆဲးလီၤသးကညီၤညီသးန့ၣ် အိၣ်မူညါန့ၣ် ပှၤလီၤအဲၣ်လီၤကွံတပှၢ်လီၤတဘျီန့ၣ် ဒီးမ့ၢ်ဘၣ်တဲန့ၣ်နီၤ ဖးဃီၤထံနာ်က့သူဝဲဒၣ်ဖးထၢၣ်ဘီန့ၣ်သ့ဒိၣ်မးတဲဝဲ ဘၣ်ဃးလၢဖးထၢၣ်ဘီတၢ်န့ၣ်နီၤ, ပှၤသူအီၤဘၣ်ဃးလၢတၢ်စံးတၢ်ကတိၤ ပှၤကျီထံတၢ်မ့ၢ်ဂ့ၤဒ်သိး တၢ်တမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ် ပှၤသူအီၤသ့ကလီၤနၤတဲဝဲ. ဖဲန့ၣ်ဆၢကတီၢ်န့ၣ် ဘၣ်လၢတၢ်ကွဲးလံ ပှၤကွဲးလံကွဲးလဲၢ်နာ်က့ ဖးထၢၣ်ဘီန့ၣ်နီၤ မ့ၢ်ပှၤလၢကူၣ်ဘၣ်ကူၣ်သ့တဂၤလီၤဖဲန့ၣ် ဒီးမ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢ ရ့လိာ်ဝဲဒၣ်ဒီးဖးဃီၤထံယံာ်ထီၣ်ယံာ်ထီၣ်လီၤန့ၣ် ဖးဃီၤထံန့ၣ်နာ်အီၤလီၤတဲဝဲတဘျီညါန့ၣ်, ဒီးဖးဃီၤထံအပှၤဖိသ့ၣ်တဖၣ်နာ်က့နာ်ဝဲဒၣ်ဖးထၢၣ်ဘီန့ၣ်လီၤနီၤ. ဒီးတၢ်တဲဝဲဒၣ်လၢ ဖးထၢၣ်ဘီန့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးအတခွါမုၣ်တဂၤတဲဝဲ. အတခွါမုၣ်တဂၤန့ၣ် လီၤအဲၣ်လီၤကွံတၢ်ဒုန့ၣ် တဲဝဲဒၣ် ပှၤအါဒံအါဂၤန့ၣ် ဘၣ်သူၣ်ဘၣ်သးဒီးကွၢ်ဝဲဒၣ်ဂ့ၤလီၤနီၤ. ဒီးမ့ၢ်ဘၣ်တဲလၢဖးထၢၣ်ဘီအတခွါမုၣ်တဂၤန့ၣ်နီၤ, အမံၤဝဲဒၣ်လၢမုၢ်တဒဲးနီၤ. ဒီးတၢ်လၢမုၢ်တဒဲးတဂၤန့ၣ် ဒိၣ်ပိာ်မုၣ်ဂ့ၤတၢ်ဒု တဲဝဲဒၣ်ပှၤအါဒံအါဂၤန့ၣ် ပှၤ ကွၢ်ဘၣ်သူၣ်ဘၣ်သးဒီးကွၢ်ဝဲဒၣ်ဂ့ၤလီၤနီၤ. ဒီးဖဲန့ၣ်န့ၣ် တဲဝဲဒၣ်ဖါထၢၣ်ဘီန့ၣ်နီၤ, ဘၣ်တနံၤန့ၣ် က့ၤကွဲဝဲဒၣ်ဖါဃီထံဆူ အတခွါမုၣ်အိၣ်တၢ်လီၢ်န့ၣ်, က့ၤကွဲဒၣ်ဖါဃီထံဘျီန့ၣ် ဖါဃီထံန့ၣ်နီၤ, မုၢ်ဟါန့ၣ်နီၤ, အဝဲအခ့အပှၤအပုၢ်ဒ့ကၢ်လံၤအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ပိာ်အခံအါတက့ၢ်န့ၣ်, ပှၤပိာ်အခံန့ၣ် စှၤကတၢၢ်န့ၣ် တဲဝဲဒၣ်ပှၤဂၤ 10 20 လီၤ. အဃိန့ၣ် ဝဲဒၣ်န့ၣ်နီၤ ဖါဃီထံတၢ်န့ၣ်န့ၣ် ကွဲထီၣ်ဒီးအခ့အပှၤသ့ၣ်တဖၣ်န့ၣ် လဲၤဝဲဒၣ်ဆူဖါထၢၣ်ဘီတခွါမုၣ်အိၣ်တၢ်လီၢ်န့ၣ်လီၤနီၤ. ဒီးမ့ၢ်ဘၣ်တဲလၢဖါထၢၣ်ဘီနီၤ တုၤမ့ၢ်လၢကွဲဝဲဒၣ်ဖါဃီထံဘျီန့ၣ်နီၤ, အဝဲဒၣ်န့ၣ်န့ၣ် က့ၤကွဲဒၣ်ဖါဃီထံလၢအတခွါမုၣ်မုၣ်တဒဲးအိၣ်ဘျီန့ၣ်, တဲဘၣ်ဝဲဒၣ်မုၣ်တဒဲးန့ၣ်, ခွါမုၣ်ဧၢနီၤ, ယသကိးဖိတဂၤနီၤ ဖါဃီထံအမံၤလၢဖါဃီထံ, ဒီးအဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်ဒုး အါတက့ၢ်လၢမံၤဟူလီၤ ဖဲတၢ်လီၢ်တတီၤအံၤန့ၣ် နနၢ်ဟူဘၣ်မံၤတဘျီဘျီဧါနီၤ. ဒီးမုၣ်တဒဲးတဲဝဲနၢ်ဟူဘၣ်မုၢ်, ဘၣ်ဃးလၢဖါဃီထံဒုး, ဘၣ်ဃးလၢတၢ်ကျီတကပၤဒုးမံၤဒိၣ်အံၤလီၤ. ဒုးယသ့ၣ်ညါယနၢ်ဟူဘၣ်ဝဲသ့နီၤ, နာ်က့ယတထံၣ်ဘၣ်ကစၢ်နီတဘျီယဘၣ်နီၤ. ဖဲန့ၣ်ဘျီန့ၣ် ဖါထၢၣ်ဘီန့ၣ် လဲၤကိးထီၣ်ဝဲဒၣ်ဖါဃီထံန့ၣ် တဲဝဲဒၣ် ခွါဧၢနီၤ, ကၠီဧၢနီၤ, ခွါဧၢနီၤ, ဟဲထီၣ်ဆူဟံၣ်ပူၤအံၤန့ၣ်. ဟဲထီၣ်လီၤန့ၣ် ဖါဃီထံန့ၣ် လဲၤထီၣ်ဘျီဒီး တဲဝဲမုၣ်တဒဲးန့ၣ် ထံၣ်ထီၣ်ဖါဃီထံလီၤန့ၣ် ခံဂၤန့ၣ်ကွၢ်လိာ်သးဂ့ၤလီၤ. တုၤမ့ၢ်လၢကွၢ်လိာ်သးဂ့ၤဘျီန့ၣ်နီၤ ပှၢ်မုၣ်တဒဲးန့ၣ် ဝၢ်လီၤလၢအဒၢးမုၢ်ဒၢးခီၣ်ထံးန့ၣ်နီၤ, လၢအဆီသုးခိၣ် အဆီကပၤ အဆီကပိၤဧါ, မၢဝဲဒၣ်ဖါထၢၣ်ဘီန့ၣ် ဝၢ်လီၤလူၤတီၢ်သံအီၣ်ဆီ လူၤတီၢ်သံအီၣ်ထီၣ်လီၤနၤ. ဒီးပှၤဖီက့ၤဝဲဒၣ်ဖါဃီထံန့ၣ်, ဒီးအခ့အပှၤသ့ၣ်တဖၣ်န့ၣ် အီၣ်တကိးပှီၤပှီၢ်နီၤ အီၣ်ဒီဖှဲးလီၤ. ဘၣ်ဃးလၢဖါဃီထံန့ၣ် မ့ၢ်အီၣ်တမီန့ၣ် အပျဲၢ်နာ်က့ ကဘၣ်အီၣ်ဘၣ်တမီလီၤအဃိန့ၣ်န့ၣ်, ပှၤဖီတၢ်တဘျီန့ၣ်ဒီး ပှၤဖီလီၤတစဲးတမှဲးတသ့ဘၣ်. ပှၤမ့ၢ်ဖီန့ၣ် ပှၤဘၣ်ဖီဒီးထီၣ်ဒီဒု မ့ၢ်မ့ၢ်တလဲၤဒီဒု, ဒ်သိးဆီ မ့မ့ၢ်ဆီန့ၣ် ဆီဘ့ၣ် 10 20 ယါန့ၣ်. ဖဲန့ၣ်လီၤဒီး မ့ၢ်ဘၣ်တဲဖါဃီထံန့ၣ်နီၤ, တုၤမ့ၢ်လၢဖါထၢၣ်ဘီက့ၤကွဲအီၤ တုၤမ့ၢ်လၢထံၣ်ဘၣ်လိာ်သးဒီးမုၣ်တဒဲးဘျီန့ၣ်, ကွၢ်လိာ်သးဂ့ၤလီၤ. တုၤမ့ၢ်လၢကွၢ်လိာ်သးဂ့ၤဘျီန့ၣ်နီၤ မ့ၢ်ဘၣ်တဲဖါဃီထံန့ၣ် မ့ၢ်တဟဲထံၣ်ဘၣ်မုၣ်တဒဲး တနံၤခံနံၤတဘျီ သၢသီလွံၢ်သီတဘျီန့ၣ် အိၣ်ဝဲတသ့လၢၤဘၣ်. ယံာ်ထီၣ်ယံာ်ထီၣ်ဘျီန့ၣ် ဖါဃီထံဒီးအခ့အပှၤသ့ၣ်တဖၣ်နာ်က့ ပိာ်အခံတကဲလၢၤယဘၣ်နၤ တၢ်ဘၣ်လဲၤဘၣ်တစဲးဖိညါက့အဃိန့ၣ် ဘၣ်ဘျီဘျီန့ၣ် ဖါဃီထံန့ၣ် ဟဲက့ၤတဂၤလီၤ. ဟဲက့ၤတဂၤဒီး တဲဝဲဒၣ်ဟဲပၢ်ဟဲတီဒီးမုၣ်တဒဲးနီၤ အဲၣ်ဘၣ်လိာ်သးလီၤတဘျီန့ၣ်. တုၤမ့ၢ်လၢအဲၣ်ဘၣ်လိာ်သးဒီးမုၣ်တဒဲးဘျီန့ၣ်နီၤ ဖါထၢၣ်ဘီန့ၣ်နီၤ, ပှၤအဝဲဒၣ်န့ၣ်ဒုး တၢ်ကူၣ်ထီၣ်တမျိုးလံ တဘျီညါန့ၣ်. အတၢ်ကူၣ်ထီၣ်ကလဲၣ်န့ၣ်နီၤ, ကူၣ်ထီၣ်ဝဲဒၣ်လၢ ကအဲၣ်ဒိးမၤသံဝဲဒၣ်ဖါဃီထံလီၤနီၤ. ဘၣ်မနုၤဃိလဲၣ်န့ၣ် ဖါထၢၣ်ဘီန့ၣ် သူၣ်တမုာ်သးတမုာ်ဝဲဒၣ်ဖါဃီထံလၢ ဖါထၢၣ်ဘီန့ၣ် ဘၣ်ထဲးဝဲဒၣ် အဝဲနီၣ်မံခ့ဆှုၣ်မဲလၢ တၢ်ပျီပူၤယါန့ၣ် ဘၣ်ထဲးညါဒီဖးလဲၢ်တဘ့ၣ်န့ၣ် ဘၣ်ထဲးညါတုၤလၢအပျီန့ၣ်, တုၤလၢအစုမ့ၢ်ခီၣ်မ့ၢ်လ့ၤတဲဝဲ, တကးဒံးဘၣ်နာ်က့ စုညါသးသ့ၣ်တဖၣ်န့ၣ် ကဲဝဲဒၣ်န့ၣ်ထံဒီး နီၣ်မံခ့အဆှုၣ်မဲသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် ဖါထၢၣ်ဘီန့ၣ်နီၤ ပှၤတဘျီန့ၣ်ဒုး ဒွးဝဲဒၣ်နၤ, ဖါဃီထံဒုး မ့ၢ်အဲၣ်ဘၣ်ဒီး ယတခွါမုၣ်န့ၣ်ဒုးန့ၣ် ယကူၣ်သံနၤညီလဲၣ်. ယကဘၣ်ကူၣ်သံ ယကဘၣ်ကူၣ်သံနၤကလဲၣ်တကွဲးန့ၣ်ဒုး ယကမၢဝဲဒၣ်လၢယခွါမုၣ်ထံၣ်နၤဝဲဒုးန့ၣ်. ဒီးယံာ်ထီၣ်ယံာ်ထီၣ်လီၤန့ၣ် ဖါဃီထံန့ၣ် အဲၣ်ဘၣ်ဒၣ်မုၣ်တဒဲးဒၣ်န့ၣ် လၢဖါထၢၣ်ဘီတခွါမုၣ်ဒၣ်န့ၣ်နီၤ. အဲၣ်ဘၣ်ဝဲယံာ်ထီၣ်ယံာ်ထီၣ်ဘျီဒီး သူၣ်အိၣ်သးအိၣ်ဝဲလီၤတဘျီန့ၣ်, ပှၤတဲဝဲဒၣ်ဖဲန့ၣ်ဘျီန့ၣ်နီၤ ဖါဃီထံန့ၣ် ဘၣ်တနံၤန့ၣ် တၢ်ဟူထီၣ်သါလီၤဝဲဒၣ်လၢ တဲဝဲဒၣ် ပှၤအိၣ်ဒီးတဒူၣ်လံနၤ ဖုခီၣ်အပယီၤန့ၣ် ဟဲထီၣ်လိၤဝဲဒၣ်လၢ အဝဲသ့ၣ်အိၣ်တၢ်လီၢ်တၢ်ကျဲဆူ ကစၢၢ်ခိၣ်တၢ်လီၢ်တၢ်ကျဲသဝီသ့ၣ်တဖၣ်ဒီးဘျီန့ၣ်နီၤ. ဖါဃီထံန့ၣ် ဖဲန့ၣ်ဆၢကတီၢ်န့ၣ်လၢ တချုးတဒးဘၣ်ပူၤဘျီန့ၣ်နီၤ. အဝဲဒၣ်န့ၣ်ဒီးအခ့အပှၤသ့ၣ်တဖၣ်န့ၣ် လဲၤခိးလီၤဝဲဒၣ်ပှၤခိၣ်သ့ၣ်တဖၣ်န့ၣ်လီၤနီၤ. မ့မ့ၢ်လၢဖါထၢၣ်ဘီန့ၣ်နီၤ, တုၤမ့ၢ်လၢဖါဃီထံန့ၣ် အဝဲဒၣ်ဒီးအခ့အပှၤသ့ၣ်တဖၣ်လဲၤခိးဝဲဒၣ်ဒုၣ်ဒါခိၣ်ဆၢကတီၢ်န့ၣ်နီၤ, ဖါထၢၣ်ဘီန့ၣ် က့ၤကရီဝဲဒၣ်ဆူမုၣ်တဒဲးအိၣ်န့ၣ်, က့ၤတဲဘၣ်ဒီးခွါမုၣ်မုၣ်တဒဲးန့ၣ် တဲဝဲဒၣ်ဒ်အံၤနီၤ, ခွါမုၣ်ဧၢ, သံကွၢ်ဒၣ်ဖါဃီထံန့ၣ်, ဘၣ်မနုၤဃိလၢနၤန့ၣ် ပှၤကျီနၤတနၢၤ ပှၤမၤနၤတနၢၤဘၣ်လဲၣ်နီၤ. ခီဖျိလၢနတၢ်ကူၣ်ဘၣ်ကူၣ်သ့ ခီဖျိလၢနတၢ်သ့တၢ်ဘၣ်ဒ်လဲၣ်တမံၤလဲၣ်န့ၣ်နီၤ, ပအဲၣ်ဒိးသ့ၣ် ယအဲၣ်ဒိးသ့ၣ်ညါဘၣ်နီၤ. ဒ်သိးလၢ ပှၤမၤသံနၤသုတန့ၢ်တဂ့ၤအဂီၢ် ခီဖျိလၢမတၤလဲၣ်, မတၤဂ့ၤအိၣ်ဒီးနၤလဲၣ်, မတၤဂ့ၤမတၤဝါညီလၢအိၣ်ဒီးနၤလၢ ပှၤမၤနၤတနၢၤ ပှၤကျီနၤတနၢၤ ပှၤခးနၤတပိၢ်ဘၣ်တခါန့ၣ်လဲၣ်. မုၣ်တဒဲးန့ၣ်နီၤ တုၤမ့ၢ်လၢအဝဲဖါထၢၣ်ဘီန့ၣ်နီၤ က့ၤတဲက့ၤဝဲဒၣ်မုၣ်တဒဲးန့ၣ်ဝံၤလီၤန့ၣ်, မၢဝဲဒၣ်မုၣ်တဒဲးန့ၣ် သံကွၢ်ဒၣ်ဖါဃီထံန့ၣ်လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, ဖါဃီထံတၢ်တဘျီယါန့ၣ် အဝဲဒၣ်လဲၤခိးလီၤဝဲဒၣ်ဒုၣ်ဒါခိၣ်န့ၣ်နီၤ, ခိးလီၤဝဲဒၣ်အခ့အပှၤသ့ၣ်တဖၣ်ဒီးပျဲၢ်ဖိပျဲၢ်လံၤသ့ၣ်တဖၣ်ဒီး နးဖးထီဂၤဘ့ၣ်ဂၤဘ့ၣ်နီၤ. ဒီးမ့ၢ်ဘၣ်တဲန့ၣ် ဒီး အဝဲကျိဖဲန့ၣ်နာ်က့ကျိအိၣ်လီၤ. တဲဝဲဒၣ်ဖဲန့ၣ်ဘၣ်ဃးလၢဖးဃီထံအပှၤနာ်က့န့ၣ် ဖီၣ်န့ၢ်ဝဲဒၣ်ဒ်သိးပယီၤအကျိဧါ ဖုၣ်ခီၣ်အကျိသ့ၣ်တဖၣ်န့ၣ်နီၤ rifle သ့ၣ်တဖၣ်ဖဲန့ၣ်ကၠိန့ၣ် ဖီၣ်ဝဲန့ၣ်လီၤနၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖးဃီထံန့ၣ် ခိးလီၤတၢ်ပှၤခိၣ်ပၢပၢဒၢန့ၣ် ပှၤဟဲထီၣ်န့ၣ်နီၤ ယါဝဲဒၣ်လၢကျဲဒ်သိး ယါဝဲတတီၤလွံၢ်ဂၤယဲၢ်ဂၤ တတီၤလွံၢ်ဂၤယဲၢ်ဂၤ ခိးဝဲအတီၤအတီၤအတီၤလီၤဒီး ခးဘၣ်ဒိခးဘၣ်ထံးလီၤန့ၣ်နီၤ. မ့ၢ်ဘၣ်တဲလၢပယီၤသ့ၣ်တဖၣ်မ့ၢ်ဖုၣ်ခီၣ်သ့ၣ်တဖၣ်န့ၣ် တနီၤန့ၣ်ဘၣ်ဒိဘၣ်ထံးလီၤန့ၣ် စံၣ်မူသူစံၣ်ကၠီၤကျီၤ ဒီးဖးဃီထံဒီးအခ့အပှၤသ့ၣ်တဖၣ်န့ၣ်နီၤ ဖီၣ်တံၢ်န့ၢ်ဝဲဒၣ်လီၤ တဲဝဲ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢ ပယီၤဒီးဖုၣ်ခီၣ်သ့ၣ်တဖၣ်န့ၣ် ဟဲထီၣ်တနီၤဒီး တုၤမ့ၢ်လၢအခ့အပှၤဘၣ်ဒိဘၣ်ထံးအါဘျီန့ၣ် ဂုၤကၤခံဒီးက့ၤကဒါဆူ တၢ်လီၢ်တၢ်ကျဲဆူ တဲဝဲပၢၤထံးတကပၤန့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖးဃီထံန့ၣ်ဒုး ဟဲက့ၤဒၣ်ဒီးလၢဖီၣ်န့ၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်နီၤ ဖုၣ်ခီၣ်အပယီၤန့ၣ်ဖဲန့ၣ်န့ၣ် ပှၤဖဲန့ၣ်ဆၢကတီၢ်န့ၣ် ပှၤဘၣ်ဃးလၢပှၤကျီထံတၢ်န့ၣ် အိၣ်ဝဲဒၣ်ဖးထၢၣ်ဘီလီၤတဲဝဲ. ဒီးဖးဃီထံန့ၣ် မၢဝဲဒၣ်ဖးထၢၣ်ဘီကျီထံတၢ်ဘျီဒီး ဖးထၢၣ်ဘီန့ၣ် ကျီထံန့ၢ်ဝဲဒၣ်ပြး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 လီၤနၤတဲဝဲ. ကျီထံန့ၢ်ဝဲဒၣ်မူနီၢ်လီၤတံၢ်လီၤဆဲးလီၤနၤ. ဖဲန့ၣ်ဆၢကတီၢ်န့ၣ် ဖးဃီထံန့ၣ် အဝဲဒၣ်န့ၣ် သးတမုာ်ဘၣ်လၢ ဖုၣ်ခီၣ်သ့ၣ်တဖၣ်န့ၣ် ကျီသံဝဲဒၣ်ပၢ်လၢအမဲာ်ညါကိးမူသူကိး ကိးဝဲဒၣ်ကိးသံသိဝဲဒၣ်ပၢ်ကီၢ်အဃိန့ၣ်န့ၣ် အဝဲဒၣ်န့ၣ် တူၢ်ဘၣ်ဝဲဒ်သိးလၢ ကဘၣ်မၤကၣ်ဝဲယါန့ၣ်လီၤနၤ. မ့ၢ်တမၤကၣ်ဘၣ်ဒီးအိၣ်ဝဲတသ့ဘၣ်, ဘၣ်ဆၣ်တချုးလၢမၤကၣ်ဝဲဒံးဘၣ်န့ၣ်နီၤ. ဖးဃီထံန့ၣ် ထုးထီၣ်ဝဲဒၣ်ဃဲၤအဒီဖးထီလၢအပၢ်ဒီတဘ့ၣ်န့ၣ်န့ၣ် ဟဲဃီၤန့ၣ် သွဲၣ်ဒၣ်ပယီၤနၢ်လီၤတဲဝဲ. သွဲၣ်ပယီၤနၢ် ပှၤနၢ်ခံခီန့ၣ် သွဲၣ်ခံခီခံခီတဲဝဲ, သွဲၣ်ဝဲပှၤနၢ်ကိးဘ့ၣ်ဒဲးလီၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖးဃီထံန့ၣ် ထုးထီၣ်အံသၣ်န့ၣ်နီၤ ဖူန့ၢ်ဝဲဒၣ်ပယီၤနၢ်သ့ၣ်တဖၣ်န့ၣ်န့ၣ် သွဲၣ်ဝဲဒၣ်ပှၤနၢ်ဝံၤန့ၣ် ဖူန့ၢ်ဝဲဒီးအံသၣ်မူအံသၣ်န့ၣ် ပှၤမ့ၢ်ပယီၤတကျးန့ၣ်ဒုးဒၣ် ဟီၣ်ကိးပသူကိးညါန့ၣ် ကိးပသူကိးပတီညါန့ၣ်နီၤ မၤတပ့ၢ်မၤတပီလၢၤဘၣ် တဲဝဲဒၣ်. ဖဲန့ၣ်ဖးဃီထံန့ၣ် ထုးထီၣ်နီၣ်တီၢ်တကျီၢ်န့ၣ် တဲဝဲ တီၢ်ကၢ်ဝဲခီၣ်ဒ့န့ၣ် တီၢ်ကၢ်ဝဲဒၣ်ပယီၤသ့ၣ်တဖၣ်ဒီးဖုၣ်ခီၣ်သ့ၣ်တဖၣ်ခီၣ်ဒ့န့ၣ် တီၢ်ကၢ်ဝဲခီၣ်လိာ်ဃံန့ၣ် ယါလီၤထါ တဂၤန့ၣ်တထံၣ် တဂၤတထံၣ် တီၢ်တုၤလၢခီၣ်လိာ်ဃံကၢ်န့ၣ်တဲဝဲ. ပှၤမ့ၢ်န့ၣ်တကျးဒုးဒၣ် ပှၤတီၢ်တံၢ်နၤဒီး ပှၤကဲတံၢ်ဘၣ်စုဒ့ နစုဒ့ခီၣ်ဒ့ ပှၤသွဲၣ်ဘၣ်နနၢ်လံ. ပှၤဖူန့ၢ်နၤဒီးမူအံသၣ်အံသၣ်တကးဒံးဘၣ် ပှၤတီၢ်ကၢ်ဘၣ်နခီၣ်လီၤဒၣ် နမၤပ့ၢ်ဝဲလဲၣ်ပှၤတဂၤ. ဖဲန့ၣ်န့ၣ် တဲဝဲဖးဃီထံန့ၣ် ယါတၢ်ဖဲန့ၣ်န့ၣ်နီၤ ပှၤမ့ၢ်ဖးထၢၣ်ဘီဒုးန့ၣ် လၢသးပူၤဒုးန့ၣ် မ့ၢ်ချုးက့ၤနၤဒုး ကမၤသံနၤလၢယကစၢ်လဲၣ်. ဖးဃီထံ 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 ဖးထၢၣ်ဘီမ့ၢ်ချုးကဒါန့ၣ်ဒုးန့ၣ် နကဘျးတၢ်ဟီနၤ ဝဲဒုးန့ၣ် ဖးထၢၣ်ဘီန့ၣ်နီၤ ကွၢ်ဒၣ်ဖးဃီထံတန့ၢ်လၢၤဘၣ်တဘျီန့ၣ် တကးဒံးဘၣ်နီၤ ဖးဃီထံနာ်က့ တုၤမ့ၢ်လၢလီၢ်ခံဘျီန့ၣ်နီၤ အဝဲဒၣ်န့ၣ် မၤသံဝဲဒၣ် ပှၤလၢအဖီၣ်န့ၢ်ဝဲရၢၢ်န့ၣ်န့ၣ် ဖုၣ်ခီၣ်အပယီၤရၢၢ်န့ၣ် ဖးဃီထံကျဲၤဝဲလၢကၠီ ကိးဝဲကီၢ်န့ၣ် ကၠီလီၤဝဲဒၣ်လၢထံကျိပူၤလီၤဖဲန့ၣ်န့ၣ်. ဒီးမ့ၢ်ဘၣ်တဲနီၤ ဖးထၢၣ်ဘီန့ၣ်ဒုး တုၤမ့ၢ်လၢတဲဘၣ်တခွါမုၣ် မၢအတခွါမုၣ်ယါန့ၣ်ဝံၤဘျီန့ၣ်နီၤ အတခွါမုၣ်န့ၣ်ပျံၤဘၣ်အီၤဒိၣ်မးတဲဝဲ. ဘၣ်ဃးလၢမုၣ်တဒဲးန့ၣ် ပျံၤဘၣ်ဝဲဒၣ်ဖးထၢၣ်ဘီအဃိန့ၣ်ဒီး ဖးထၢၣ်ဘီန့ၣ် မၢအတခွါမုၣ် အတခွါမုၣ်မ့ၢ်တမၤန့ၢ်ဝဲန့ၣ်နီၤ ဖးထၢၣ်ဘီန့ၣ် ကဟဲမၤသံဝဲဒၣ်အတခွါမုၣ်မုၣ်တဒဲးအဃိန့ၣ်န့ၣ်နီၤ မုၣ်တဒဲးန့ၣ် အဝဲဒၣ်န့ၣ် တုၤမ့ၢ်လၢဖးဃီထံလဲၤအိၣ်ကိးဘျီန့ၣ် သံကွၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတဘျီန့ၣ် သံကွၢ်တၢ်ဖးဃီထံန့ၣ် တဲဝဲဒၣ်ကၠီဧၢနီၤ အဲၣ်ဒိးသံကွၢ်နၤတၢ်တမံၤလီၤ. နမ့ၢ်အဲၣ်ယၤနီၢ်ကီၢ်န့ၣ်နီၤ တၢ်လၢယသံကွၢ်နၤတၢ်န့ၣ်နီၤ နကဘၣ်စံးဆၢယၤမ့မ့ၢ်တီတီဒီး နကဘၣ်စံးဆၢယၤလီၤနီၤ. ဖဲဘျီန့ၣ် မုၣ်တဒဲးန့ၣ်နီၤ သံကွၢ်ဖးဃီထံဝံၤလီၤန့ၣ် ဖးဃီထံန့ၣ်နီၤ စံးဆၢဝဲဒၣ်ဘၣ်ဃးလၢမုၣ်တဒဲးန့ၣ် တဲဝဲဒၣ်ဒ့မုၣ်ဧၢနီၤ ဒီးနအဲၣ်ဒိးသံကွၢ်ယၤတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် သံကွၢ်ယၤသ့လီၤမးလဲၣ်နၤ. ဖဲဘျီန့ၣ် မုၣ်တဒဲးန့ၣ် ကွၢ်ဝဲဒၣ်ဖးဃီထံမဲာ်န့ၣ် လဲၤဃီၤဝဲဒၣ်ဆူဖးဃီထံဝံၤလီၤန့ၣ် ဖီၣ်ဟုတံၢ်ထီၣ်ဝဲဒၣ်ဖးဃီထံန့ၣ် သံကွၢ်ဝဲဒၣ်ကၠီဧၢနီၤ ဒ်သိးလၢနၤန့ၣ် ပှၤမၤနၤတနၢၤဘၣ်, ပှၤကျီနၤတနၢၤဘၣ်, ပှၤခးနၤတနၢၤဘၣ်, ဘၣ်မနုၤဃိလဲၣ်န့ၣ်နီၤ. ယအဲၣ်ဒိးသံကွၢ်နၤတၢ်ဂ့ၢ်တခါအံၤလီၤနီၤ. ဖဲလီၤန့ၣ် ဖးဃီထံန့ၣ် ကွၢ်လီၤမုၣ်တဒဲးမဲာ်န့ၣ်, ဒ့မုၣ်, ဘၣ်ဃးလၢနတၢ်သံကွၢ်တတိၢ်အံၤဒီး ကၠီစံးဆၢနၤတသ့ဘၣ်. နမ့ၢ်အဲၣ်ကၠီမ့ၢ်ဂ့ၤ, နတအဲၣ်ကၠီမ့ၢ်ဂ့ၤဒီး ဘၣ်ဃးလၢတၢ်ဂ့ၢ်တခါအံၤဒီး နကၠီဒီး တစံးဆၢနၤဘၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ, နအဲၣ်ကၠီမ့ၢ်ကဲဒီးအဲၣ်, နအဲၣ်ကၠီမ့ၢ်တကဲဘၣ်ဒီး ဘၣ်ဃးလၢတၢ်တခါဒီး နကၠီတစံးဆၢနၤလၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ ဖးဃီထံန့ၣ် ကၢထီၣ်ခံဘျီန့ၣ် ထုးထီၣ်နးဖးထီတဘ့ၣ်လီၤန့ၣ် ဖျိးလီၤဒီးဝဲတဘျီညါန့ၣ်, က့ၤဆူအတၢ်လီၢ်တၢ်ကျဲ က့ၤဆူဝဲဒၣ်လၢအသုးမုၢ်သံၣ်ဘိအကျါလီၤနီၤ. ဒီးတုၤမ့ၢ်လၢအဝဲက့ၤတုၤလၢအသုးမုၢ်သံၣ်ဘိကျါဘျီန့ၣ် တၢ်တနၤန့ၣ် မံတန့ၢ်ဘၣ်နၤ. ဆိကမိၣ်တၢ်ဒီနၤလီၤ, တဲဝဲဒၣ်လါကပီၤပျၢ်ကဖီလီၤကဖီလီၤန့ၣ်, လၢအနၢ်ပူၤန့ၣ် အိၣ်ဝဲဒၣ်လၢမုၢ်တဒဲးန့ၣ် တၢ်သံကွၢ်န့ၣ်, က ကၠီဧၢ, နမ့ၢ်အဲၣ်ယၤဒုး နဘၣ်စံးဆၢယၤ နတၢ်စံးဆၢတခါအံၤလီၤ, ယတၢ်သံကွၢ်တခါအံၤလီၤ, နဘၣ်စံးဆၢယၤ. ဖးဃီထံနီၤ အိၣ်လၢအနၢ်ပူၤဒီတနၤဘျီန့ၣ်နီၤ ဆိကမိၣ်တၢ်တဘၣ်လၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲဆိကမိၣ်တၢ်ဒီနၤဘျီန့ၣ် အဝဲန့ၣ်မံဘၣ်အသးလီၤ. တုၤမ့ၢ်လၢအမံဘၣ်အသးဘျီန့ၣ်နီၤ မံမီၢ်ဝဲဒၣ်ဒ်အံၤနီၤ, လၢအကိာ်ဘိလိၤန့ၣ် ပှၤဒုးလ့ၣ်ထီၣ်ဝဲဒၣ်ဒီးဖဲထူဖးဒိၣ်တဘိတဲဝဲ, ကပီၤညါမျးမျးန့ၣ်, ပှၢ်တုၤမ့ၢ်လၢတဲဝဲ အမံမီၢ်ဒၣ်ကန့ၣ်ဝံၤဘျီန့ၣ် ဖးဃီထံန့ၣ်နီၤ မံနီၣ်ဖုးအသးသွါလီၤ. တုၤလၢမံနီၣ်ဖုးအသးသွါဘျီန့ၣ် လၢအမံနီၣ်အသးကွၢ်ထီၣ်တၢ်န့ၣ်နီၤ ထံၣ်ဝဲဒၣ်လၢဖါထၢၣ်ဘီန့ၣ်လီၤနီၤ. ထံၣ်ဝဲဒၣ်လၢဖါထၢၣ်ဘီန့ၣ် ထုးထီၣ်ဒီးနးဖးထီတဘ့ၣ်န့ၣ်နီၤ ကကျီလီၤနီၤ. ဖဲန့ၣ်ဆၢကတီၢ်န့ၣ် ဖးဃီထံန့ၣ် ပလဲၢ်သးဖြါကနၤဘျီန့ၣ်နီၤ ဖးဃီထံန့ၣ်ဂဲၤဆၢထၢၣ်ဖြါကနၤ, ကွၢ်ဝဲဒၣ်ဖါထၢၣ်ဘီတဘျီန့ၣ် တဲဝဲဒၣ် ခွါဧၢနီၤ, ဘၣ်ဃးလၢဖးဃီထံန့ၣ် ကိးဝဲဒၣ်ဖါထၢၣ်ဘီန့ၣ်လၢခွါလီၤ. ခွါဧၢဒီး နဟဲထုးထီၣ်လၢယဒီတဘ့ၣ် နကမၤမတၤလဲၣ်နီၤ. ဘၣ်မနုၤဃိလဲၣ် နဟဲထုးထီၣ်လၢယဒီတဘ့ၣ်, ဒီလၢအဂုၤအဂၤအိၣ်ဒီဒူၣ်မးလဲၣ်နၤ. ဒီးဖါထၢၣ်ဘီန့ၣ် တဲဝဲဒၣ်တမ့ၢ်ဘၣ်, ဒ်သိးယဟဲထုးထီၣ်နဒီတဘ့ၣ်ဒ်သိးလၢ ယကလဲၤကျီဝဲဒၣ်သ့ၣ်မုၣ်ဃိဝါသ့ၣ်တဖၣ်အဂီၢ်န့ၣ်လီၤနီၤ. ဖးဃီထံန့ၣ်ကွၢ်ဒီးဖါထၢၣ်ဘီမ့ၢ်တဲဝဲဒၣ် တဘၣ်ဟဲထုးထီၣ်ယဒီတဂ့ၤ, ဘၣ်ဃးလၢယဒီတဘ့ၣ်န့ၣ်နီၤ, ယတပျဲဖီၣ်ပှၤကညီနီတဂၤဘၣ်, ဟဲဟ့ၣ်က့ၤယၤနီၤ. ဖဲန့ၣ်ဖါထၢၣ်ဘီန့ၣ် ဘၣ်ဟ့ၣ်က့ၤဝဲဒၣ်ဖးဃီထံဒီအဒီဖးထီလၢအပၢ်သံပာ်တ့ၢ်နီၣ်ဒီတဘ့ၣ်န့ၣ်န့ၣ်. ဖဲန့ၣ်ဘျီန့ၣ်နီၤ ပှၤဖါထၢၣ်ဘီန့ၣ်ဒုး ပှၤကူၣ်ထီၣ်တၢ်လံနၤတဘျီန့ၣ် ဘၣ်တနံၤန့ၣ် ဖါထၢၣ်ဘီန့ၣ် ဟးစံၣ်ဖျိးလီၤ. ဟးဘျီန့ၣ်နီၤ လဲၤဝဲဒၣ်ဆူတၢ်လီၢ်တၢ်ကျဲလၢအဂုၤအဂၤဘျီန့ၣ်နီၤ ပှၤ အဝဲဒၣ်န့ၣ် ဟးတဲဒၣ်ဘျီမံၤဘျီမံၤ, ဟးတဲဝဲဒၣ်ဒ်သိးဖးဃီထံန့ၣ် ပှၤအဝဲဒၣ်န့ၣ်န့ၣ် မ့ၢ်ပှၤကလဲၣ် မ့ၢ်ဟးမၤနၢၤအခ့အပှၤ မၤနၢၤအပျဲၢ်အဘီၣ် အထိအပျဲၢ် မၤနၢၤအပျဲၢ် ထူတ့ယီၢ်တ့အပျဲၢ် ဟးဘၣ်ဃးလၢဖါထၢၣ်ဘီန့ၣ် ဟးခဲလီၤဖးဝဲဒၣ် အဝဲဖးဃီထံဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. တုၤမ့ၢ်လၢဖါထၢၣ်ဘီန့ၣ် ဟးတဲတၢ်ကန့ၣ် အါတီအါတီအါဘျီအါဘျီဘျီန့ၣ် ဟူထီၣ်ဝဲဒၣ်လၢဖးဃီထံနၢ်ပူၤလီၤနီၤ. တုၤမ့ၢ်လၢဟူထီၣ်လၢဖးဃီထံနၢ်ပူၤလီၤန့ၣ် ဖးဃီထံဒီးအခ့အပှၤသ့ၣ်တဖၣ်န့ၣ် အိၣ်ဖှိၣ်တဲသကိးတၢ်လီၤ. ဒီးအဝဲသ့ၣ်တဖၣ်န့ၣ် ဃူဒိၣ်မး တဲဝဲဒၣ်ဖးဃီထံအပှၤသ့ၣ်တဖၣ်န့ၣ် ကနၣ်ဝဲဒၣ်ဖးဃီထံကလုၢ်လီၤ, တကနၣ်ဝဲဒၣ်ဖါထၢၣ်ဘီကလုၢ်ဘၣ်ဖဲန့ၣ်န့ၣ် တဲသကိးတၢ်နီၤ. အံၤ ဘၣ်ဃးလၢဖါထၢၣ်ဘီန့ၣ် ဟးတဲအီၤယဂ့ၢ်လၢ အဝဲဒၣ်န့ၣ် ယမၤနၢၤသု ယထိသု ယတီၢ်သု ယမၤနၢၤမၤဃၣ်သု အိၣ်ဘျီဘျီဧါ. ဖဲန့ၣ်နီၤ ဘၣ်တဲဖးဃီထံအခ့အပှၤသ့ၣ်တဖၣ်န့ၣ်န့ၣ်နီၤ တဲဝဲဒၣ်အိၣ်နီတဘျီဘၣ် ဘၣ်ဃးလၢ ပခိၣ်ပနၢ်ဒ်သိးဖးဃီထံတဂၤဒုး ပအဲၣ်အီၤဒိၣ်ကတၢၢ်လီၤ. ပပိာ်အခံနာ်က့ တၢ်ဘၣ်ဒိဘၣ်ထံးတအိၣ်ဘၣ်. မ့ၢ်အီၣ်မ့ၤအီၣ်ဒ်သိး မ့ၢ်တအီၣ်ဘၣ်ဘၣ်န့ၣ် တအီၣ်ဘၣ်ဘၣ်ဒ်သိး ပှၤအခ့အပှၤသ့ၣ်တဖၣ်န့ၣ် ဃူဝဲဒၣ်ဖးဃီထံပြးပြးလီၤနီၤ. ဖဲန့ၣ်ဖါထၢၣ်ဘီမ့ၢ်ဟးတဲဒၣ်ဒ်လဲၣ်ဒ်လဲၣ်နာ်က့နီၤ တဘျီန့ၣ်နီၤ ပှၤဘၣ်ဃးလၢပှၤဒူဖိသဝီဖိ ပှၤမိၢ်ပှၤပၢ်ပှၤပုၢ်ပှၤဝဲၢ်သ့ၣ်တဖၣ်န့ၣ် ဒုးသူၣ်တမုာ်သးတမုာ်ဝဲဒၣ်ဖးဃီထံဘၣ်. ဘၣ်မနုၤဃိလဲၣ်န့ၣ်နီၤ ဖါထၢၣ်ဘီန့ၣ် ဟးတဲဝဲဒၣ် ဟးတဲနၢ်ကံၣ်နၢ်ကၠိ ဟးတဲဟးဂုာ်ဟးဂီၤဝဲဒၣ်ဖးဃီထံသ့ၣ်တဖၣ် ဖးဃီထံန့ၣ်လီၤနီၤ. ဒီးယံာ်ထီၣ်ယံာ်ထီၣ်လီၤန့ၣ် ဖါထၢၣ်ဘီန့ၣ်နီၤ ဟဲက့ၤဝဲဒၣ်ဆူမုၢ်တဒဲးဖိန့ၣ် တဲဝဲဒၣ် မုၢ်တဒဲးဧၢ, ခွါမုၣ်ဧၢ, တၢ်တဘျီညါဒုး နကဘၣ်တဲဒ်အန့ၣ်လီၤ, နကဘၣ်စးဒ်သံကွၢ်ဒ်အန့ၣ်လီၤ. နသံကွၢ်မ့ၢ်တန့ၢ်ဘၣ်ဒီး ယကဟဲက့ၤမၤသံက့ၤတၢ်လီၤနီၤ. ဖဲလီၤမုၢ်တဒဲးန့ၣ် လၢတၢ်ပျံၤတၢ်ဖုးအပူၤန့ၣ်နီၤ ဖါထၢၣ်ဘီန့ၣ် ဟဲက့ၤတဲအီၤကန့ၣ် ခံဘျီသၢဘျီပှဲၤထီၣ်ဘျီန့ၣ် မုၢ်တဒဲးန့ၣ် ပှၤလဲၤဝဲဒၣ်ဆူဖးဃီထံဝဲလီၤနီၤ. တဲဝဲဒၣ်ကၠီဧၢနီၤ, အကွၢ်ထီၣ်ဖးဃီထံမ့ၢ်န့ၣ် ကၠီဧၢနီၤ, ပှၤယတခွါဖါထၢၣ်ဘီန့ၣ်ဒုး အဝဲဒၣ်မၢယသံကွၢ်နၤတၢ်လီၤ. နာ်က့ဃီန့ၣ်နီၤ ယကက့ၤဒၣ်ဆူယတၢ်လီၢ်တၢ်ကျဲဒီး နမ့ၢ်တအိၣ်ဃူယၤ နမ့ၢ်တမၤပူၤယၤဘၣ်ဒီး မ့မ့ၢ်ယၤဒီး ဖါထၢၣ်ဘီကမၤ ယတခွါဖါထၢၣ်ဘီန့ၣ် ကမၤသံယၤလီၤ. အမၢဝဲဒၣ်လၢယစးနၤန့ၣ်နီၤ ဒ်သိးလၢယကစးနၤမ့ၢ် ပှၤမ့ၢ်အဲၣ်ဒိး ပှၤမ့ၢ်မၤသံနၤန့ၣ် ပှၤကဘၣ်မၤသံနၤကျဲယၤလဲၣ်တမံၤလဲၣ်နီၤ. စးထီၣ်ဖဲန့ၣ်ဝံၤလီၤန့ၣ် ဖးဃီထံန့ၣ်ဒုး ကနၣ်လီၤဝဲဒၣ် မုၢ်တဒဲးအတၢ်ဟဲတဲယီၤတၢ်တဘျီန့ၣ်နီၤ ဖးဃီထံန့ၣ်သးမုာ်လီၤ. ဘၣ်မနုၤဃိလဲၣ်န့ၣ် ဖးဃီထံန့ၣ်သ့ၣ်ညါဝဲဒၣ်ဘၣ်ဃးလၢ မတၤကူၣ်အီၤလဲၣ် ဒီးမတၤကမၤသံအီၤလဲၣ်န့ၣ်နီၤ အဝဲဒၣ်န့ၣ်သ့ၣ်ညါဝဲဒၣ်လၢဖါထၢၣ်ဘီတဘျီဃီန့ၣ်နီၤ. ဖါထၢၣ်ဘီန့ၣ်န့ၣ် တၢ်တဟါန့ၣ်လူၤဝဲဒၣ်မုၢ်တဒဲးလီၤ. လူၤဃုမၤသံဝဲဒၣ်မုၢ်တဒဲးန့ၣ် လူၤဝဲတဘၣ်လၢၤဘၣ် လူၤဝဲတချုးဘၣ်ဘျီန့ၣ်နီၤ. ဖါထၢၣ်ဘီန့ၣ်စံၣ်ဖျိးလီၤတဘျီညါန့ၣ်န့ၣ် ကဟဲက့ၤဆူဖးဃီထံအိၣ်န့ၣ် ဟဲက့ၤဝဲတဘူၣ်လၢၤဘၣ်နီၤ. စးထီၣ်ဖဲန့ၣ် ဖးဃီထံန့ၣ် လဲၤဆူပှၤကူပှၤဒူပှၤသဝီလၢပှၤသိးပှၤကျါနာ်က့န့ၣ်နီၤ တဘျီန့ၣ် ပှၤတကွၢ်မဲာ်လၢၤဘၣ်. ပှၤဆိၣ်အီၤ ပှၤထုအီၤ ပှၤတဲဆိ ပှၤတဲဆါအီၤနီၤ. ဘၣ်ဃးလၢ မ့ၤဖိထံဖိဘုဘ့ၣ်ဟုသးနာ်က့ ပှၤတဒုးအီၣ်ဒုးအီဝဲဒၣ်ဖးဃီထံဒီးအခ့အပှၤသ့ၣ်တဖၣ်န့ၣ်လၢၤဘၣ်. ဖဲန့ၣ်န့ၣ် ဖးဃီထံဒီးအခ့အပှၤသ့ၣ်တဖၣ်န့ၣ်နီၤ တဘျီန့ၣ်ဒုး ပှၤကညီဖိကဒဲကဒဲန့ၣ် ဖးဃီထံဒီးအခ့အပှၤသ့ၣ်တဖၣ်န့ၣ် လီၤ လီၤဟံးန့ၢ်ဆူၣ် ဟံးန့ၢ်ဆူၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဆူ ဒူပူၤသဝီပူၤသ့ၣ်တဖၣ်န့ၣ်လီၤ တဲဝဲ. တစးဝဲဒၣ်ပှၤသူၣ်က့သးပှၢ် တစးဝဲဒၣ်ပှၤလၢတဲဆူးတဲဆါသ့ၣ်တဖၣ်န့ၣ်လၢၤဘၣ်. ဖဲန့ၣ်ဖးခီထံန့ၣ် တဲဝဲဒၣ်နၤ, ပဝဲသ့ၣ်တဖၣ်ဒုး လၢပတၢ်တြီဆၢပဒုၣ်ပဒါအဂီၢ်န့ၣ်ဒုး ပလိၣ်ဘၣ်တၢ်အီၣ်တၢ်အီလီၤ. ပဃ့အီၣ်တန့ၢ်ဘၣ်ဒီး ပကဘၣ်တမျၢ်လီၤတဘျီညါဒုး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်. စးထီၣ်န့ၣ် ဖးခီထံန့ၣ်နီၤ အဝဲမံၤဒိၣ်ထီၣ်ဒ်သိးလၢ အအၢအသီလီၤနၤတဘျီညါန့ၣ် မၤနၢၤမၤဃၣ်ပှၤကူပှၤကညီ မၤနၢၤမၤဃၣ်ပှၤဒူပှၤသဝီသ့ၣ်တဖၣ်န့ၣ်လီၤ. ဒီးမုၢ်တဒဲးနာ်က့နီၤ, တမ့ၢ်လၢဖးခီထံန့ၣ် မံၤဟူထီၣ်သါလီၤလၢတဂ့ၤတဝါလၢၤဘၣ်ဘျီန့ၣ်နီၤ, မုၢ်တဒဲးန့ၣ် စံၣ်ဖျိးဝဲယ့ၢ်လီၤတဲဝဲ. ဖးထၢၣ်ဘီတခွါမုၣ်န့ၣ် စံၣ်ဖျိးဝဲလီၤ. တမ့ၢ်လၢမုၢ်တဒဲးစံၣ်ဖျိးဝဲလီၤနီၤ, ဖးထၢၣ်ဘီန့ၣ် လူၤဃုဝဲဒၣ် လူၤလူၤဝဲဒၣ်မုၢ်တဒဲးန့ၣ်, လၢလီၢ်ခံန့ၣ်နီၤ ဖးထၢၣ်ဘီန့ၣ် မၤသံဝဲဒၣ်တခွါမုၣ်မုၢ်တဒဲးန့ၣ်လီၤနီၤ. တမ့ၢ်လၢဖးထၢၣ်ဘီန့ၣ် မၤသံဝဲဒၣ်တခွါမုၣ်မုၢ်တဒဲးဝံၤလီၤန့ၣ် ဖးထၢၣ်ဘီန့ၣ် လီၤဝဲဒၣ်ဆူ တဲဝဲဒၣ် ဘၣ်ဃးလၢပယီၤသ့ၣ်တဖၣ်အသိးအကျါန့ၣ်လီၤနၤ. တမ့ၢ်လၢဖးထၢၣ်ဘီဒီး အဝဲသ့ၣ်စးဖီၣ်ဝဲဒၣ်ဒီး ဖးခီထံက့ၤလီၤဝဲဒၣ်ဆူပယီၤအကျါတဘျီညါဒုန့ၣ်နီၤ, ဖးခီထံဒီးအခ့အပှၤသ့ၣ်တဖၣ်န့ၣ်ဒုးဒွးနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပကလူၤ အဝဲသ့ၣ်န့ၣ် ကလူၤဝဲဒၣ်ဖးထၢၣ်ဘီဒ်သိးလၢ ကလူၤဃုဝဲဒၣ်ဖးထၢၣ်ဘီဒံးအဘၣ်ဒီးတကးဒံးဘၣ်န့ၣ် ကမၤသံဝဲဒၣ်ဖးထၢၣ်ဘီဒံးအန့ၣ်လီၤနီၤ. ဒီးအဝဲသ့ၣ်တဖၣ်န့ၣ်လီၤလီၤ တဘျီန့ၣ်န့ၣ် ဖးခီထံဒီးအခ့အပှၤသ့ၣ်တဖၣ်န့ၣ် တမ့ၢ်လီၤဘျီန့ၣ်နီၤ, လီၤဃုဝဲဒၣ်ဘၣ်ဃးလၢ ဖးထၢၣ်ဘီဘျီန့ၣ်နီၤ, ဒီးအခ့အပှၤသ့ၣ်တဖၣ်န့ၣ် ဖးခီထံဒီးအခ့အပှၤသ့ၣ်တဖၣ် မ့ၢ်လီၤလၢပှၤသဝီတဖျၢၣ်တဖျၢၣ်န့ၣ်နီၤ ပှၤပာ်ကဲဒိၣ်မးတဲဝဲ ပှၤပျံၤဘၣ်အီၤနၤ, ပှၤန့ၣ်ထံၣ်ပှၤနၢ်ဟူဝဲဒၣ်ဖးခီထံမံၤန့ၣ် ပှၤပျံၤဘၣ်တဘျီဃီလီၤ. ပှၤအဝဲသ့ၣ်တဖၣ်ကလဲၤလီၤတုၤပှၤကူပှၤသဝီ ပှၤဒူပှၤသဝီန့ၣ် ပှၤဖီန့ၢ်ဃာ်မ့ၤ ပှၤဖီန့ၢ်ဃာ်ထံ ပှၤဖီန့ၢ်ဃာ်တၢ်အီၣ်တၢ်အီလၢပှဲၤလီၤနၤ, ဝံထီၣ်ဒီးမ့ၤ ဝံထီၣ်ဒီးထံ ဝံထီၣ်ဒီးဘုဘ့ၣ်ဟုသးဒီးအခ့အပှၤန့ၣ် လီၤလူၤဃုဝဲဒၣ်ဘၣ်ဃးလၢဖးထၢၣ်ဘီန့ၣ်, လူၤဃုဝဲဒၣ်လီၤ တကးဒံးဘၣ်န့ၣ်နီၤ ဖုသူဃဲၤန့ၣ်နီၤ တဲဝဲဒၣ် အဝဲဖးခီထံန့ၣ် ကွၢ်လီၤဖးခီထံမဲာ်န့ၣ် လံၤခွါဧၢ, လၢနတၢ်မံမီၢ်လၢနလ့ဒီး ဖဲထူဖးဒိၣ်ကပီၤမျးမျးတဘိန့ၣ်န့ၣ် ပှၤတၢ်ဂ့ၢ်ခါန့ၣ် တၢ်တခါန့ၣ်ဒုး တမ့ၢ်တၢ်ဂ့ၤလၢနဂီၢ်ဘၣ် ဖုတဲ. အဃိန့ၣ်ဒုးဒီး ဖုနာ်က့န့ၣ်နီၤ ဖုအဲၣ်ဒိးတဲနၤဒ် ဖုအဲၣ်ဒိးဟ့ၣ်ကူၣ်နၤလီၤ. ဘၣ်ဃးလၢမုၢ်လၢမၢၤ မ့ၢ်ဘၣ်ဃးလၢပှၤပိာ်မုၣ်ပိာ်မၢၤမ့ၢ်ဂ့ၤ, မ့ၢ်ဘၣ်ဃးလၢ ပှၤလၢကကူၣ်သံနၤ ပှၤကသံကွၢ်နၤတၢ်ဂ့ၢ်တၢ်ကျိၤဘၣ်ဃးလၢပှၤကကူၣ်သံနၤန့ၣ်နီၤ, နတဘၣ်စံးဆၢဒီး နတဘၣ်ဟ့ၣ်အီၤတၢ်စံးဆၢတဂ့ၤ. အဝဲန့ၣ်န့ၣ် မ့ၢ်တၢ်ခူသူၣ်လၢနဂီၢ်တခါဒီး မ့ၢ်တၢ်ရ့ဒိၣ်စ့ၢ်ကီးလၢနဂီၢ်တခါလီၤနီၤ. ဖးခီထံန့ၣ်ကွၢ်လီၤဝဲဒၣ်ဖုသူဃဲၤမဲာ်တဲဝဲ ဖုတဘၣ်နီတမံၤဘၣ်, ပဟးဒ်သိးလီၤ ပပီၢ်လိာ်သးခံဒ်သိးန့ၣ် မ့ၢ်အီၣ်အီၣ်ဒ်သိး မ့ၢ်သံသံဒ်သိး မ့ၢ်မူမူဒ်သိးလီၤ, တဘၣ်ကိၢ်တဂ့ၤ, ပကကနၣ်လိာ်သးကလုၢ်လီၤနီၤ. ဒီးအဝဲသ့ၣ်တဖၣ်န့ၣ်န့ၣ် တဲဝဲဒၣ်ဖးခီထံဒီးသမုၣ်သကိးဒီး ဖုဃဲၤဒီးဖိအလံၤသ့ၣ်တဖၣ် ပီၢ်လိာ်သးခံဘျီန့ၣ်နီၤ, လဲၤလီၤန့ၣ် ပှၤသဝီဖိသ့ၣ်တဖၣ်န့ၣ် ဆှၢန့ၢ်ဝဲဒၣ်တၢ်ကစီၣ်ဆူ တဲဝဲဒၣ်ပှၤအၢပှၤသီဒ်သိးလၢ ပယီၤသ့ၣ်တဖၣ်ဒီးဖုခီၣ်သ့ၣ်တဖၣ်အိၣ်န့ၣ် လၢကဟဲခိးဒီသဒၢဒီး ကဟဲခိးခးဝဲဒၣ်ဖးခီထံဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. ဖဲန့ၣ်နာ်က့နီၤ ဖးထၢၣ်ဘီန့ၣ်ဒုန့ၣ် ပှၤ တုၤမ့ၢ်လၢလဲၤတုၤလၢပယီၤသ့ၣ်တဖၣ်ဒီး အဝဲဖုခီၣ်သ့ၣ်တဖၣ်သိးကျါဘျီန့ၣ် တဲဝဲဒၣ်နၤ, ပှၤဖးခီထံဒီး ပှၤမၤသံမၤမၤအၢမၤအၢမၤသီဝဲဒၣ် ပယီၤန့ၣ် ဆါဒိၣ်မးတဲဝဲ သွဲၣ်ပယီၤအနၢ် ကိးပယီၤကီၢ် တီပယီၤ တီကၢ်ပယီၤခီၣ်လိာ်ဃံ တီၢ်မူဒံး ထွံၣ်နုာ်ဝဲဒၣ်လၢ ထံမုၢ်ထံကျါန့ၣ်နီၤ စၢၤလီၤလၢထံမုၢ်ထံကျါန့ၣ် မၤဝဲသံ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 စၢၤလီၤဝဲလီၤနၤ. ပှၤဖးထၢၣ်ဘီန့ၣ်ဒီး လဲၤတဲာ်ခဲးတၢ်ဒီး ပှၤလၢတဲဝဲပယီၤသ့ၣ်တဖၣ်န့ၣ်ဒီးလံနၤ. ဖဲလီၤပယီၤသ့ၣ်တဖၣ်ဒီးဖုခီၣ်သ့ၣ်တဖၣ်န့ၣ် ဟဲခိးခးဝဲဒၣ်ဖးခီထံဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. ဒီးအဝဲသ့ၣ်တဖၣ်န့ၣ် တၢ်တနံၤညါန့ၣ် လဲၤလၢကျဲန့ၣ်နီၤ, ဆိကမိၣ်တၢ်နၤ အဝဲသ့ၣ်ဒွးကလဲၤနၤ, ကဆဲးလဲၤဒံးဧါ တဆဲးလဲၤဘၣ်န့ၣ်နီၤ, အဝဲသ့ၣ်တဖၣ်န့ၣ် အသူၣ်အသးန့ၣ်လဲၤ ယီၤယဲၢ်ယီၤယဲၢ်နၤ, အဲၣ်ဒိးလဲၤက့ၤ တအဲၣ်ဒိးလဲၤဘၣ်က့ၤ. ဖဲလီၤန့ၣ် ဖုသူၣ်ဃဲၤတဲဝဲဒၣ် လံၤခွါဖးခီထံဧၢ, နမ့ၢ်ပာ်လီၤသးလၢနမ့ၢ်အဲၣ်ဒိး နမ့ၢ်ပာ်လီၤသးလၢနကလဲၤတၢ်န့ၣ် တဲလၢလဲၤ, နမ့ၢ်တပာ်လီၤသးလၢလဲၤဘၣ်န့ၣ် တလဲၤဘၣ်န့ၣ် တလဲၤဘၣ်. တၢ်လၢနကလဲၤကဲးကဲး တလဲၤကဲးကဲးန့ၣ် တမ့ၢ်တၢ်ဂ့ၤလၢ အဝဲနခ့နပှၤဒီးနဖိနလံၤသ့ၣ်တဖၣ်ဒီး ဖုအဂီၢ်ဘၣ်. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ အဝဲသ့ၣ်တဖၣ်န့ၣ်ဒီး ဆၢတဲာ်လီၤသးလၢတလဲၤနီတဂၤလၢၤဘၣ်, အိၣ်တ့ၢ်ဝဲဒၣ်ဖဲသဝီဖဲန့ၣ်လီၤနီၤ. တုၤမ့ၢ်လၢအဝဲအိၣ်တ့ၢ်ဖဲသဝီဖဲန့ၣ်ဘျီန့ၣ်နီၤ, ဖုခီၣ်ဒီး ဖးထၢၣ်ဘီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး ပှၤ တုၤမ့ၢ်လၢသဝီဖိသ့ၣ်တဖၣ်တဲအီၤယဲန့ၣ်ဝံၤလီၤန့ၣ် အဝဲလီၤဂာ်ဒ်သိးလၢသဝီဖိသ့ၣ်တဖၣ်န့ၣ် လံၣ်အီၣ်အဝဲဒၣ် ဖုခီၣ်ဒီးပယီၤသ့ၣ်တဖၣ်န့ၣ်နီၤ. ဒီးဖုခီၣ်ဒီးပယီၤသ့ၣ်တဖၣ်န့ၣ်ဒုး တဘျီန့ၣ် သူၣ်ပှံၢ်ထီၣ်သးပှံၢ်ထီၣ်ဒၣ်ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ်နီၤ. မၤသံမၤဝီဒီးပှၤသဝီဖိလီၤနၤ တဘျီန့ၣ် ပှၤဖိဒံဖိသၣ်န့ၣ်နီၤ ယီၢ်သံဝဲဒၣ်လၢဆၢၣ်ပူၤလီၤ တဲဝဲ ပယီၤသ့ၣ်တဖၣ်န့ၣ် အၢဧါဒီးအၢဧါန့ၣ် ယီၢ်သံပှၤဖိသၣ်န့ၣ်လၢဆၢၣ်ပူၤန့ၣ် ပှၤဖိသၣ်မူဒံးန့ၣ် တုၤန့ၢ်ဝဲလၢဆၢၣ်ပူၤန့ၣ် ယီၢ်သံဝဲပြံပြံလီၤနၤ. ဖဲန့ၣ်မၤအၢမၤသီတၢ်ဟဲဘျီန့ၣ် ပှၤသဝီဖိကျါအိၣ်တဂၤတဲဝဲ, စံၣ်ပူၤနၤ စံၣ်ပူၤဖျဲးသးဘျီန့ၣ်နီၤ, ဟဲထီၣ်စံၣ်ဝဲဒၣ်လၢ တဲဝဲဒၣ်လၢဖးဃီထံသ့ၣ်တဖၣ်န့ၣ် အိၣ်ဖဲသဝီ တချုးတုၤလၢသဝီအဂၤတဖျၢၣ်ဒံးဘၣ် ဖဲန့ၣ်ဆၢကတီၢ်န့ၣ်, မုၢ်နၤခီန့ၣ်နီၤ ပှၤသဝီဖိတဂၤန့ၣ် ဟဲစံၣ်လီၤနၤ. ဟဲစံၣ်လၢမုၢ်ခံးမုၢ်နၤန့ၣ် ခီၣ်ဘၣ်တိၢ် စုဘၣ်တိၢ် ခီၣ်ဘၣ်တိၢ်န့ၣ် ခီၣ်မ့ၢ်ပီၤ စုမ့ၢ်ပီၤကလါတဲဝဲ. ဟဲတုၤလၢသဝီဖဲန့ၣ်ဘျီနီၤ ဟဲတိၢ်ကီၢ်ဝဲဒီးဖးဃီထံသ့ၣ်အဖှဲးဘျီန့ၣ်နီၤ တဲဝဲဒၣ်ဒ်နၤ, ပှၤဖဲန့ၣ်ဒုး ဘၣ်ဃးလၢဖးထၢၣ်ဘီဒီးပယီၤသ့ၣ်တဖၣ်ဒီး ဖုခီၣ်သ့ၣ်တဖၣ်န့ၣ်ဒုး မၤအၢမၤသီမၤသံမၤဝီပှၤဒူဖိသဝီဖိဖဲန့ၣ်ဒီးလံ. အဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပှၤဖဲမဟါကၢန့ၣ်ဂ့ၤလၢသုတလဲၤလီၤဘၣ်. သုမ့ၢ်လဲၤလီၤဒုး သုကသံဒီဒူၣ်နၤ. ခီဖျိလၢပှၤဒူဖိသဝီဖိသ့ၣ်တဖၣ်န့ၣ်နီၤ တဲဘၣ်ဝဲဒၣ်ဖုခီၣ်ပယီၤသ့ၣ်တဖၣ်န့ၣ်လၢ အဝဲသုကဟဲလီၤအဃိန့ၣ် ပှၤခိးလီၤသုခိၣ်န့ၣ်ဒီဒူၣ်န့ၣ်, ခီဖျိလၢသုတလဲၤလီၤဘၣ်အဃိန့ၣ်နီၤ မ့ၢ်တၢ်ဂ့ၤလၢသုဂီၢ်လီၤ. တကးဒံးဘၣ်သုမ့ၢ်လဲၤလီၤဒုး သုပှၤကသံဒီဒူၣ်နၤ. ဘၣ်ဆၣ်နာ်က့ မ့မ့ၢ်ယၤဒီးယဟံၣ်ဖိဃီဖိဒုးန့ၣ် ပစံၣ်ပူၤဧါတပူၤဧါသ့ၣ်ညါဘၣ် ယဖိယမါဒုးအိၣ်တ့ၢ်ဝဲလၢကျဲလံ. မ့ၢ်ဘၣ်ဃးလၢပှၤဟုပှၤဂၤဒူဖိသဝီဖိဖဲန့ၣ်သ့ၣ်တဖၣ်ဒုး ပှၤဒွဲၣ်ထီၣ်ဟံၣ် ပှၤဒွဲၣ်ထီၣ်ဃီ ပှၤမၤသံမၤဝီတၢ်ကလါလံနၤ. ပှၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖးဃီထံန့ၣ်ဒီးတဲဝဲဒၣ် ဖုသူဃဲးန့ၣ် ပိာ်ထီၣ်လိာ်သးခံ ကွဲးထီၣ်လိာ်သးလီၤ လၢမုၢ်နၤခီန့ၣ်တဘျီန့ၣ်နီၤ. ဒီးဆိဂၤဆိဂၤဆိန့ၣ်နီၤ တဲဝဲဒၣ်သုးဘူးလိာ်သးလီၤနၤ. လဲၤသုးဘူးလိာ်သး ဘူးသုးဘူးလိာ်သး သုးဘူးလိာ်သးဘူးထီၣ်လၢ တဲဝဲဒၣ်ပှၤကွၢ်ကၠိဝဲသ့ၣ်မ့ၣ်အူဖးဆါန့ၣ် ကဘူးကပီၤကဘူးကဖျါဘျီန့ၣ် အဝဲသ့ၣ်န့ၣ် ပ့ၤဝဲဆိကၠီလီၤ. ပ့ၤဝဲဆိကၠီဘျီန့ၣ်နီၤ တၢ်တဟါန့ၣ် အဝဲသ့ၣ်န့ၣ် သုးဘူးလိာ်သးဃဲ မုၢ်ဆ့ၣ်ထီၣ်သီန့ၣ် မုၢ်ဝါဝါတဝါဝါန့ၣ် သုးဘူးလိာ်သးဆူသဝီတဖျၢၣ်န့ၣ်ကပၤဘျီန့ၣ်နီၤ. ပှၤမ့ၢ်တဘျီညါန့ၣ်ဒုးန့ၣ်န့ၣ် တဲဝဲဒၣ်ဖးဃီထံဒီးခံဂၤပှၤသ့ၣ်တဖၣ်န့ၣ် တဲလိာ်သးလံ. ပယီၤအိၣ်ဆံးအါလဲၣ် ဖုခီၣ်ဆံးအါလဲၣ်န့ၣ် ဒ်လဲၣ်ဒ်လဲၣ်ဒုး ပကဘၣ်ဝၢ်လီၤယါလီၤ. မုၢ်ဝါဝါတဝါဝါန့ၣ် မ့ၢ်တၢ်ဂ့ၤလၢပဂီၢ်လီၤ. ဖဲပှၤမံမုၢ်ဆၢကတီၢ်ဒီးပှၤဂဲၤဆၢထၢၣ် ဒ်သိးလၢပှၤသူၣ်တဖှံသးတဖှံဆၢကတီၢ်ဒံးဘၣ်န့ၣ်နီၤ. ဖဲပှၤမံပၢၢ်ထီၣ်ဂီၤဂီၤတပၢၢ်ထီၣ်ဒံးဘၣ်ဆၢကတီၢ်န့ၣ် ပမ့ၢ်ယါပှၤညီန့ၣ် မ့ၢ်တၢ်ဂ့ၤလၢပဂီၢ်လီၤဝဲဒၣ်န့ၣ် မ့ၢ်တၢ်မၤနၢၤတခါလၢပဂီၢ်လီၤ. ပကဘၣ်ထီၣ်ဂီၤဂီၤလီၤ. ဖဲန့ၣ်ဘျီန့ၣ်နီၤ ဖးထၢၣ်ဘီနာ်က့ဒီး တဲဝဲဒၣ်ဖုခီၣ်ဒီးပယီၤသ့ၣ်တဖၣ်န့ၣ် အိၣ်ဝဲဒၣ်ဖဲသဝီဖဲန့ၣ်န့ၣ်နီၤ. တနီၤနီၤန့ၣ် မံလၢသဝီပူၤ, မံလၢဟီၣ်ခိၣ်လိၤ, တနီၤနီၤန့ၣ် မံလၢဒၢးပူၤနီၤ. တနီၤနီၤန့ၣ် ဒုးဒွဲၣ်အူထီၣ်ဝံၤပှၤဟံၣ်ပှၤဃီဝံၤလီၤန့ၣ်နီၤ. ပှၤမၤသံဒီးပှၤကျီၢ်ဒီးပှၤပနၢ်ခးသံဒီးပှၤထိးဒီးပှၤဆီလီၤနၤ. ဖဲန့ၣ်န့ၣ် ဖးဃီထံဒီးခံဂၤပှၤသ့ၣ်တဖၣ်န့ၣ် ဒုးကွၢ်ထီၣ်လိာ်သးန့ၣ်မဲာ်န့ၣ် မုၢ်ဝါလံဧါ, ဘၣ်ဖဲဂီၤခီနကွၢ်တၢ်ဖျါထီၣ်လံဧါ, ဖျါထီၣ်လံဧါ, တၢ်ကပီၤထီၣ်ညၣ်ညါညၣ်ညါ ဆီဖါအိၣ်တဝီခံဝီလံဧါ, ဖဲန့ၣ်ဆၢကတီၢ်န့ၣ်နီၤ. ဖးဃီထံဒီးပှၤသ့ၣ်တဖၣ်န့ၣ် ကတဲာ်ကတီၤလိာ်သးန့ၣ် ဝၢ်လီၤညါပြူၤတဘျီဃီန့ၣ် လၢဂီၤဂီၤသီသီန့ၣ် တနီၤနီၤဒၣ်မံဘၣ်တပၢၢ်ထီၣ်ဒံးဘၣ်တဲဝဲ. တနီၤနီၤဒုးဂဲၤဆၢထၢၣ်ဖီမ့ၤဖီထံန့ၣ် အိၣ်ယံၤနၤ. ဖဲန့ၣ်ဖးဃီထံဒီးပှၤသ့ၣ်တဖၣ်န့ၣ် ထီၣ်ဝဲဒၣ်ဖဲန့ၣ်ဘျီန့ၣ်နီၤ မၤသံဝဲဒၣ် ဘၣ်ဃးလၢဖုခီၣ်ဒီးပယီၤသ့ၣ်တဖၣ်န့ၣ် ဒုးနၢၤဝဲလီၤတဲဝဲ. ဒုးနၢၤဝဲလီၤန့ၣ် ဖီၣ်မူဒံးကဒါဒီးဖးထၢၣ်ဘီသီတဘျီတဲဝဲ. တုၤမ့ၢ်လၢဖးဃီထံန့ၣ် ဖီၣ်မူဒံးကဒါဖးထၢၣ်ဘီသီတဘျီဝံၤဘျီန့ၣ်နီၤ ပှၤတဘျီန့ၣ်လၢသဝီတဖျၢၣ်န့ၣ်အပူၤန့ၣ်န့ၣ် ပှၤသံဒီဒူၣ်တဲဝဲ ဖုခီၣ်ဒီးပယီၤသ့ၣ်တဖၣ်န့ၣ် သံဖးအါညါ. ဒီးမ့ၢ်ဘၣ်တဲန့ၣ်နီၤ ဟဲထီၣ်တဖှဲးန့ၣ် သံဘူးကလၢာ်ညါနၤ စံၣ်ပူၤဖျဲးတနီၤ. မ့မ့ၢ်လၢဖးထၢၣ်ဘီန့ၣ်နီၤ ဒီးဖးဃီထံဖီၣ်န့ၢ်အီၤတဘျီန့ၣ် တဲဝဲဒၣ်ပှၤ ဖးထၢၣ်ဘီန့ၣ်သ့ၣ်ညါလီၤသးလၢပှၤကမၤသံအီၤက့လီၤတဘျီန့ၣ်ဘျီန့ၣ်နီၤ ဘ့ၣ်လီၤဝဲဒၣ်ဆ့ကူဆ့ကၤလၢကၠီလီၤနၤ. တဲဝဲဒၣ်ဖးဃီထံန့ၣ် မၤသံဝဲသးဟီတဘျီန့ၣ် ခီဖျိလၢသးဃိ ခီဖျိလၢသးန့ၣ်နီၤ အဝဲဒၣ်သးတတီတနၤဘၣ်နီၤ အဃိန့ၣ်မၤသံဝဲသးလီၤ. ဒီးဖးဃီထံတဲဝဲဒၣ် နတလိၣ်နတဲတၢ်နီတမံၤတဂ့ၤ, သီၣ်နီၣ်ထံၣ်လၢၤတဂ့ၤ. ဖဲန့ၣ်န့ၣ် ပှၤဖးဃီထံန့ၣ် ဃုန့ၢ်ဝဲဒၣ် တဲဝဲဒၣ် သ့ၣ်တကျီၢ်နီၤ. ဃုန့ၢ်သ့ၣ်တကျီၢ်န့ၣ် ပှၤဘၣ်သ့ၣ်တကျီၢ်မူနီတကျီၢ်နၤ. ဖဲဘျီန့ၣ် ကဲတအံၤထီၣ်ဝဲဒၣ်ဖးထၢၣ်ဘီဖဲန့ၣ်ဝံၤဘျီဒီး မ့ၢ်တဲနီၤ စၢဖှိၣ်ဒၣ်ဘၣ်ဃးလၢပယီၤမ့ၢ်ဂ့ၤတဲဝဲ ပှၤဘၣ်ဃးလၢဖုခီၣ်အကၠိၣ်သ့ၣ်တဖၣ်န့ၣ်နီၤ ကဲဖှိၣ်ဝဲနၤ. ဖဲဘျီန့ၣ်နီၤ ပှၤဒၢးပူၤမ့ၢ်ဂ့ၤ ပှၤဒၢးပှၤလီၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ်ဖးဃီထံဒီးခံဂၤပှၤသ့ၣ်တဖၣ်န့ၣ် အဃိလီၤပှၤဒၢးပှၤလီၢ်လီၤ လဲၤစၢဖှိၣ်ထီၣ်ဝဲဒၣ်ဖဲဖးထၢၣ်ဘီ ပှၤကဲတံၢ်ဒီးဝဲဒၣ်ဒီးသ့ၣ်ထူၣ်တကျီၢ်န့ၣ်အလိၤန့ၣ် ဒီးပှၤကၠိၣ်သ့ၣ်တဖၣ်န့ၣ်နီၤ ပှၤဒွဲၣ်ထီၣ်ဝဲဒၣ်ဖဲန့ၣ်လီၤနၤ တဲဝဲတဘျီန့ၣ်န့ၣ် ပှၤဒွဲၣ်အူမူဒံးထီၣ်ဝဲဒၣ်ဖးထၢၣ်ဘီန့ၣ် ဖးထၢၣ်ဘီကိးပသူကၢ်တၢ်နၤ. ဖဲလီၤန့ၣ် ဖးဃီထံန့ၣ်ဒွးဧၢ ပှၤတဂၤဒီး မ့ၢ်ဒွဲၣ်မူဒံးယၤဒီးတပ့ၢ်ဘၣ်နၤ. ဖဲန့ၣ်ဘျီန့ၣ်နီၤ ဖးဃီထံန့ၣ်န့ၣ် ပှၤ ထုးထီၣ်ဝဲဒၣ်ဒီတဘ့ၣ်န့ၣ်နီၤ လဲၤဃီၤဝဲဒၣ်ဆူဖးထၢၣ်ဘီန့ၣ် တဲဝဲဒၣ်အံၤ တၢ် pressure လၢနဂီၢ်လီၤနီၤ ဝဲဒုး ကတၢၢ်တဘျီဒီး ခီၣ်ထံးတဘျီဒီး ကတၢၢ်တဘျီလၢနဂီၢ်လီၤနၤ, ဖးဃီၤထံကျီဝဲဒၣ်ဖါထၢၣ်ဘီကိာ်ဘိန့ၣ်, ဖါထၢၣ်ဘီကိာ်အခိၣ်သၣ်ဃံလီၤတဲာ်ထၢကနၤ, ဖဲဘျီန့ၣ်ဒီး မ့ၢ်ဘၣ်တဲဖးဃီၤထံန့ၣ် မၢဝဲဒၣ်ခံဂၤပှၤဒွဲၣ်အူထီၣ်ဝဲဒၣ်ပယီၤသ့ၣ်တဖၣ်ကၠိၣ်န့ၣ်ဒီး ဖါထၢၣ်ဘီအကၠိၣ်ဖဲန့ၣ်လီၤနီၤ. ဖဲန့ၣ်ဘျီန့ၣ် ပှၤဒူဖိသဝီဖိလၢ အစံၣ်မှံစံၣ်ကၠီၤကျီၤစံၣ်ပူၤဖျဲးသး ဟးစံၣ်ပယီၤသ့ၣ်တဖၣ်န့ၣ် အိၣ်လၢပှဲၤခ့ခိခိၣ်ပှၢ်ဖိသ့ၣ်တဖၣ်နာ်က့ တုၤမ့ၢ်လၢနၢ်ဟူဝဲဒၣ်လၢဖးဃီၤထံန့ၣ်န့ၣ် မၤနၢၤဒီးတၢ်ဖဲန့ၣ်တဘျီဝံၤဘျီန့ၣ်နီၤ, ပှၤတဲဝဲဒၣ်စးထီၣ်လၢဖဲန့ၣ်ဘျီန့ၣ် ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဒ်သိးတၢ်လီၢ်တၢ်ကျဲဖဲန့ၣ် ပှၤတဟဲထီၣ်တအိၣ်လၢၤဘၣ်, လ့ထီၣ်လ့လိၤဝဲဒၣ်ဒ်သိးလၢ တဲလၢပျီပူၤတၢ်လီၢ်လၢပၢၤထံးပျီပူၤသ့ၣ်တဖၣ်န့ၣ်လီၤနီၤ. ဖးဃီၤထံန့ၣ်နီၤ တုၤမ့ၢ်လၢလီၢ်ခံဘျီန့ၣ် အဝဲဒၣ်နာ်က့န့ၣ် ဆီဟံၣ်ဆီဃီဝဲဒၣ်နီၤ. တုၤမ့ၢ်လၢအဝဲဆီဟံၣ်ဆီဃီဝံၤလီၢ်ခံဘျီန့ၣ်နီၤ, ဘၣ်ဃးလၢပှၤ ဒ်သိးအခ့အပှၤ ဒ်သိးပှၤအခ့အပှၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ, တနီၤနီၤနာ်က့လီၤမုၢ်ပြံပြါလီၤမုၢ်လီၤဖးလီၤက့ၤသးလၢလီၤနီၤ. တုၤမ့ၢ်လၢလီၤမုၢ်လီၤဖးလၢတဘျီန့ၣ် ဖးဃီၤထံန့ၣ် အဝဲန့ၢ်ဘၣ်မါဖဲကစၢၢ်ခိၣ်ဖဲန့ၣ်လီၤနီၤ. တုၤမ့ၢ်လၢန့ၢ်ဘၣ်မါဖဲကစၢၢ်ခိၣ်ဘျီန့ၣ် တဘျီတဘျီန့ၣ်နီၤ ဖးဃီၤထံန့ၣ် အဟးဝဲဒၣ်လၢကျဲဆၢကတီၢ်န့ၣ်နီၤ, လီၤဂာ်ဒ်သိးလၢတၢ်ဂဲၤအီၤနီၤ. တဲဝဲဒၣ်ဘၣ်တတီၤဘၣ်တဘျီန့ၣ် ဖးဃီၤထံန့ၣ် လဲၤဝဲဒၣ်ဆူသဝီလၢအလဲၤမၤသံဝဲဒၣ်ဖါထၢၣ်ဘီသဝီတၢ်လီၢ်တတီၤန့ၣ်န့ၣ်, သဝီလီၢ်လံၤဃးဖဲန့ၣ်တတီၤန့ၣ်နီၤ. အဝဲလဲၤန့ၣ်နီၤ, လၢအနၢ်ပူၤဒ်သိးအနၢ်ဟူလီၤ ပှၤကိးဖးဃီၤထံ ဖးဃီၤထံ, ဖးဃီၤထံန့ၣ် ပှၤကိးနီၤ. ဒ်သိးအဝဲန့ၣ်အနၢ်ပူၤန့ၣ်ဟူ ဒ်သိးဖးဃီၤထံ ဖးဃီၤထံ ပှၤကိးန့ၣ်, ဒ်သိးတၢ်ဝံတၢ်ကလၤရၢန့ၣ်ကိးန့ၣ်နီၤ ပှၤလၢအသံအကၠိၣ်ရၢန့ၣ်န့ၣ်, ဒ်သိးပှၤသံဆူၣ်သံ ပှၤသံဆူၣ်သံကၠီၤရၢန့ၣ်နီၤ ကိးဝဲဒၣ်ဖးဃီၤထံန့ၣ်လီၤနီၤ. ဒီးတဲဝဲဒၣ်ဖးဃီၤထံန့ၣ် လဲၤဝဲဒၣ်လၢကျဲန့ၣ်နီၤ တၢ်တဘျီန့ၣ်တလဲၤအါဂၤယဘၣ် လဲၤဝဲဒၣ်တဂၤလီၤ. ဒီးအနးဖးထီတဘ့ၣ်န့ၣ်လဲၤ လဲၤဒ်သိးလၢသဝီအဂၤတဖျၢၣ်န့ၣ်မး ဖဲန့ၣ်န့ၣ် ကဘၣ်လဲၤခီဝဲဒၣ်သဝီတဖျၢၣ်ဃီလၢ အမၤသံမၤဝီဝဲဒၣ်ပှၤညီအါတၢ်လီၢ်သဝီတတီၤန့ၣ်, အဝဲလဲၤတုၤဖဲသဝီပူၤန့ၣ်နီၤ, ထံၣ်ဝဲဒၣ်လၢပှၤဆ့ၣ်နီၤတဂၤနီၤ ပှၤပိာ်ခွါဆ့ၣ်နီၤတဂၤ ပှၤပိာ်ခွါဆ့ၣ်နီၤတဂၤန့ၣ်နီၤ ကွၢ်ဝဲဒၣ်ဖးဃီၤထံန့ၣ်တဘျီတဘျီနီၤ တတဲဒၣ်နီတမံၤဘၣ်. ဖဲန့ၣ်ဖးဃီၤထံန့ၣ် လဲၤထံၣ်ဝဲဒၣ်လၢကျဲ လဲၤထံၣ်ဝဲဒၣ်န့ၣ်နီၤ ဖးဃီၤထံတဲအီၤဒီး နလိၣ်ဘၣ်တၢ်တမံၤမံၤဧါနီၤ. ဖဲန့ၣ်ဘျီန့ၣ် ပှၤလၢအဆ့ၣ်နီၤတဂၤန့ၣ်နီၤ ဒ်သိးတၢ်ကလၤလီၤ ဘၣ်ဆၣ်နာ်က့န့ၣ် လီၣ်ဖျါသးမူနီၤလီၤ. တတဲဒၣ်ဘၣ်နာ်က့နီၤ နဲၣ်ထီၣ်အစုဆူ တဲဝဲဒၣ်လၢ ဒၢးဖဲဝဲဒၣ်လၢပှၤကုၢ်အူထီၣ်ပှၤကညီတၢ်လီၢ်တတီၤန့ၣ်နီၤ, ဖဲဖးဃီၤထံဒီးခံဂၤပှၤဒွဲၣ်အူထီၣ်ဝဲဒၣ်ဖါထၢၣ်ဘီတၢ်လီၢ်တတီၤန့ၣ်န့ၣ်, ပှၤသံဒီပူၣ်ဖဲတၢ်လီၢ်ဖဲန့ၣ် ပှၤစၢၤပူၣ်ထီၣ်ဝဲလီၤ ပှၤဒွဲၣ်အူထီၣ်ဒီးဒၢးလီၢ်တၢ်လီၢ်တတီၤန့ၣ်န့ၣ်နီၤ. ဖဲန့ၣ်ဖးဃီၤထံကွၢ်ထီၣ်တဘျီန့ၣ် တထံၣ်တၢ်နီတမံၤဘၣ်နီၤ. တထံၣ်လီၤဝဲဒၣ်ဒ်သိးလၢတၢ်လီၢ်လၢအဝဲဒၣ်သ့ၣ်ညါဝဲမး ထံၣ်ဝဲဒၣ်လီၤလၢတၢ်လီၢ်တတီၤလၢ အဝဲဒၣ်ဒွဲၣ်အူထီၣ်ပှၤကညီလၢညါကဖဲန့ၣ်အလီၢ်န့ၣ်နီၤ. တကၠိဖိန့ၣ်နီၤ ဖးဃီၤထံန့ၣ် ဃၣ်ဃီၤကဒါခိၣ်ဆူ တဲဝဲဒၣ်ပှၤနဲၣ်ထီၣ်ပှၤစုတဂၤန့ၣ်အိၣ်ဘျီန့ၣ် ပှၤတဂၤန့ၣ်လီၤမၢ်လီၤနီၤ. ဒီးတုၤမ့ၢ်လၢတဲဝဲဖးဃီၤထံန့ၣ် တထံၣ်လၢၤဝဲဒၣ်ပှၤတဂၤလၢအနဲၣ်ထီၣ်စုဆူ အဝဲတၢ်ဖီခိၣ်တဂၤန့ၣ်ဘၣ်လၢန့ၣ်နီၤ. ပှၤဖးဃီၤထံနာ်က့ဒွးနၤ ပှၤတဂၤဒီး အိၣ်ဖဲယမဲာ်ညါဖဲမုၢ်ကၢဖဲအံၤလီၤဒီး နဲၣ်ထီၣ်စုမူနီၢ်ဒီးလီၤမၢ်. ဖဲန့ၣ်ဖးဃီၤထံန့ၣ် ဆဲးလဲၤဝဲဒၣ်ဆူသဝီလၢမဲာ်ညါတဖျၢၣ်န့ၣ်လီၤနီၤ. အဝဲလဲၤတုၤလၢသဝီတဖျၢၣ်န့ၣ်ဘျီန့ၣ်နီၤ အဝဲဒၣ်န့ၣ်လဲၤထံၣ်လီၤဒီးသးဒီးသဝီသးပှၢ်တဂၤ တဲဝဲဒၣ်ဖဲန့ၣ် ဒီးသဝီသးပှၢ်တဂၤန့ၣ် တဲအီၤဒ်အံၤနီၤ, ခွါဧၢနီၤ, ဖဲန့ၣ်နာ်က့ဖးဃီၤထံန့ၣ် ပှၢ်ထီၣ်တစဲးယဲလီၤ. ဖဲလီၤန့ၣ် သဝီသးပှၢ်န့ၣ်တဲခွါဧၢ ဖိဒိၣ်ခွါဧၢနီၤ, ဒီးနတၢ်လိၣ်တၢ်လဲၤအိၣ်မံၤမံၤဧါ, နဟဲဆူယအိၣ်န့ၣ်. ဖးဃီၤထံန့ၣ် လဲၤတဲဝဲဒၣ်သဝီသးပှၢ်န့ၣ်ဒ်အံၤနီၤ, တၢ်ဒိၣ်သဝီသးပှၢ်ဧၢနီၤ, အဝဲဒၣ်အံၤဒုး ဆိကမိၣ်သးဒီး ပကဘၣ်မၤဂ့ၤမၤဝါဂ့ၤတၢ်လီၢ်တၢ်ကျဲတတီၤခံတီၤနီၤ, တၢ်လီၢ်လၢပှၤသံဆူၣ်သံကၠီၤအါလီၢ် ဒီးပှၤသံအလီၢ်အကျဲသ့ၣ်တဖၣ်န့ၣ် မ့ၢ်သ့မ့ၢ်ညီန့ၣ်နီၤ, မ့ၢ်ဃုဝဲသရၣ်သမါ ဒီးဃုဝဲပှၤလၢသူၣ်ပှၢ်သးပှၢ်လၢပှၤမၤတၢ်သ့ဒ်သိးလၢ ကလဲၤမၤဂ့ၤမၤဝါ ဒီးကလဲၤပျဲလဲၤဝဲဒၣ်ပှၤဒူၣ်အံၤအလီၢ်အကျဲဒ်သိး ကလဲၤဘၣ်မုာ်ကလဲၤဘၣ်ခုၣ် ကလဲၤက့ၤဝဲဒၣ်ဒ်သိးလၢ အကျဲအကပိာ်ကထံၣ်ဝဲအဂီၢ်န့ၣ်နီၤ, ပလိၣ်ဘၣ်စ့ၢ်ကီးပှၤသူၣ်က့သးပှၢ်သ့ၣ်တဖၣ်လီၤနီၤ. သဝီသးပှၢ်နာ်က့ကွၢ်လီၤတၢ်ဖးဃီၤထံမဲာ်တဲဝဲဒၣ်, ဒီးနတဲတၢ်တခါန့ၣ် ဖဲလဲၣ်တတီၤလဲၣ်နီၤ. ဒီးတမ့ၢ်ဘၣ် သဝီသးပှၢ်ဧၢနီၤ, ဒီးတနံၤညါနာ်က့ဖဲယဟဲလၢဒ့လီၤဃးတၢ်လီၢ်ဖဲန့ၣ်နီၤ, ယတိၢ်ကီၢ်ဒီးပှၤကညီတဂၤအံၤ အဝဲပျးထီၣ်ယၤလၢ ယမၤသံပှၤကညီလၢညါကၢအလီၢ်ဖဲန့ၣ်, ယဒွဲၣ်ထီၣ်ပှၤကညီ ဒီဒူၣ်ဒီထၢလီၢ်ဒီးယခ့ယပှၤ ပဒွဲၣ်ထီၣ်တၢ်လီၢ်ဖဲန့ၣ်န့ၣ်, အဝဲနဲၣ်ထီၣ်ပျးယၤစုဖဲန့ၣ်ဝံၤဒီး ယကွၢ်ယဃၣ်ဃီၤက့ၤ ယခိၣ်ဆူအအိၣ်ဒီး ယကွၢ်ဒီးပှၤတဂၤလီၤမၢ်, ယဆိကမိၣ်သးဒုးပှၤရဲၣ်န့ၣ်နီၤ, အက့ၤအကျဲတညီဒံးဘၣ်နီၤ, အဃိန့ၣ်ဒုးဒီး ပအဲၣ်ဒိးဃုန့ၢ်အကျဲအကပိာ်ယဲၢ်မးနီၤ. တဝီသးပှၢ်န့ၣ် တဲဝဲဒၣ်ပှၢ် မ့ၢ်ကါန့ၣ်ဒုး တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး မ့မ့ၢ်ယၤဒုး ယလဲၤတဂၤတဘူၣ်ဘၣ် သဝီသးပှၢ်တဲဝဲ. ဒီးတဲဝဲဒၣ် ပှၤဟဲက့ၤဒီးလီၢ်ခံတဖှဲးနၤ, ဖးဃီထံန့ၣ် လဲၤတုၤဖဲသဝီဖဲန့ၣ်ဝံၤလီၢ်ခံန့ၣ်, လၢဖးဃီထံအလီၢ်ခံန့ၣ် ပှၤဟဲက့ၤဒီဖိမိၢ်ဒီဖိပၢ်တဖှဲးယဲတဲဝဲ. ဟဲက့ၤသၢဂၤလွံၢ်ဂၤန့ၣ် ဟဲက့ၤထံၣ်ဝဲပှၤတဂၤန့ၣ်ဒ်နၤတဲဝဲ. ဟဲက့ၤထံၣ်ပှၤတဂၤန့ၣ် တကးဒံးဘၣ်န့ၣ် တဲဝဲဒၣ်ပှၢ်တၢ်လီၢ်ဖဲန့ၣ်နီၤ ပှၤဆိၣ်တၢ် ပှၤထုတၢ် ပှၤဃါတၢ် ပှၤတဲတၢ်သီၣ်န့ၣ်ကလၢ်နၤ, အ့ၣ်လိာ်သးသီၣ်ကလၢ်တဲဝဲ, သီၣ်ပှဲၤဒ့လီၤဃးလၢသဝီဃးတၢ်လီၢ်တတီၤန့ၣ်လီၤနီၤ. ဒီးဟံၣ်ဖိဃီဖိတဒူၣ်န့ၣ် တုၤမ့ၢ်လၢထံၣ်ထီၣ်တၢ်ယါဘျီ တၢ်သီၣ်ကထူၣ်သီၣ်ကထီဒၣ် တမ့ၢ်ထံၣ်ပှၤကစူၤပှၤကစၢ်ဘျီန့ၣ် ကၢထီၣ်ခံန့ၣ် စံၣ်ဟဲက့ၤ စံၣ်ဖးထီတဲဝဲ, တနီၤန့ၣ်ဝံဒီးမ့ၤဝံဒီးထံဝံဒီးဘုဘ့ၣ်ဟုသးနာ်က့န့ၣ် တၢၤလီၤဝဲဘုဘ့ၣ်ဟုသးလီၤန့ၣ် စံၣ်ဖးထီလီၤတဲဝဲ. ပှၢ် ဖဲန့ၣ်ဘျီန့ၣ် သဝီဖိဖဲန့ၣ်တဒူၣ်န့ၣ် ဟဲက့ၤလၢတၢ်လီၢ်ခံန့ၣ်မး, ဟဲက့ၤတဲဝဲဒၣ်သဝီသးပှၢ်အံၤဘျီန့ၣ်နီၤ ဖးဃီထံန့ၣ်အိၣ်ဖဲန့ၣ်လီၤ. ဖးဃီထံန့ၣ် တသီၣ်တသဲဘၣ်ကွၢ်တၢ်တဘျီတဘျီဒီး ဖးဃီထံန့ၣ်တဲသဝီသးပှၢ်ဒ်အံၤနီၤ, မ့ၢ်သ့မ့ၢ်ညီဒီး သရၣ်သမါဒ်သိးလၢ ပှၤလၢအကျၢအခီပှၤသူၣ်က့သးပှၢ်မ့ၢ်ဂ့ၤမ့ၢ်အိၣ်ဒ်နီၤ, အဂ့ၤလၢပကဘၣ်မၤဒ်သိး ပကဘၣ်ဆှၢန့ၢ်ပှၤဒူၣ်အကျဲဂၤကပူၤဒ်သိးလၢ ကလဲၤဘၣ်က့ၤဝဲမုၢ်ကလဲၤကဘၣ်ဝဲခုၣ်အဂီၢ်န့ၣ်လီၤနီၤ. ဖဲန့ၣ်သဝီသးပှၢ်ဖဲန့ၣ်တဂၤနာ်က့ဒီး ဃုဝဲဒၣ်ပှၤလၢပှၤသူၣ်ပှၢ်သးပှၢ်လၢ ဒ်သိးပှၤမၤတၢ်သ့ပှၤမၤတၢ်ဘၣ်သ့ၣ်တဖၣ်န့ၣ်လီၤနီၤ. ဒီးဘၣ်တဲနီၤ ဖးဃီထံန့ၣ် ဟဲက့ၤကဒါဆူအသဝီတၢ်လီၢ်တၢ်ကျဲလၢ အန့ၢ်ထီၣ် အထီၣ်န့ၢ်ဖိန့ၢ်မါလီၢ်တတီၤန့ၣ်နီၤ. အဝဲဟဲက့ၤလၢကျဲဖဲန့ၣ်ဘျီန့ၣ် ပှၢ်ဟဲက့ၤတုၤဒၣ်ဖဲဒ့လီၤဃးတၢ်လီၢ်တတီၤန့ၣ်လီၤနီၤ. ဖဲန့ၣ်ဘျီန့ၣ် ပှၤနံၤသီၣ်ကလၢ်န့ၣ်တဲဝဲဒၣ် ပှၤနံၤသီၣ်လီၤန့ၣ် ပှၤဟီၣ်သီၣ်တနီၤဟီၣ်, ပှၤနံၤသီၣ်တနီၤနံၤသီၣ်လီၤ. တနီၤန့ၣ် ဆိၣ်တၢ်ထုတၢ်တဲအါလိာ်သးဒၣ်န့ၣ် ဃါလိာ်သးသီၣ်ပြိပာ်န့ၣ် တဲဝဲဒၣ်ဖဲသဝီ အဝဲသဝီဒ့လီၤလီၢ်လံၤဖျၢၣ်န့ၣ်ပူၤန့ၣ်, ဖးဃီထံဒုးတဘျီန့ၣ်နာ်က့ အဝဲပျံၤထီၣ်တၢ်လီၤတဲဝဲ. ဟဲက့ၤန့ၣ် ဟဲက့ၤညီဖျိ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 တလၢဝဲဒၣ်သဝီတၢ်လီၢ်ဖဲန့ၣ်ဝံၤဘျီန့ၣ်နီၤ, ဟဲက့ၤတုၤလၢ အဝဲဒၣ်တၢ်ကပၤန့ၣ် အိၣ်ဒီးကစၢၢ်ထီၣ်ဘးတတီၤတဲဝဲ. ဟဲက့ၤအိၣ်ဒီးကစၢၢ်ထီၣ်ဘးတတီၤဘျီနီၤ ကွၢ်ထီၣ်လၢကစၢၢ်ထီၣ်ဘးန့ၣ် ပှၤဆၢထၢၣ်ခံဂၤတဘျီညါန့ၣ်, ပှၤဆၢထၢၣ်ခံဂၤန့ၣ်နီၤ ဃၣ်ခိၣ်ဆူ တဲဝဲဒၣ်ကျဲဟဲထီၣ်ဆူကစၢၢ်လၢအဝဲတပၤန့ၣ်, လၢကစၢၢ်လီၤလံန့ၣ်တကပၤန့ၣ်, ဃၣ်ခိၣ်ဆူန့ၣ်ကပၤခံဂၤဒဲးလီၤတဲဝဲ. ဖဲဘျီဒီးမ့ၢ်ဘၣ်တဲလၢဖးဃီထံန့ၣ်နီၤ က့ၤထီၣ်တရီလီၤ ဒွးလီၤလၢပှၤကညီလီၤမး တဆိကမိၣ် အဝဲတဆိကမိၣ်ဝဲဒီးအဂုၤအဂၤလၢၤဘၣ်. တၢ်ဖးဃီထံန့ၣ် တပျံၤကြီတၢ်ယံၤဘၣ်နီၤ အဝဲဒၣ်န့ၣ်, ဒီးဟဲက့ၤထီၣ်တုၤဝဲဒၣ်ဖဲတၢ်လီၢ်တတီၤဃီလၢပှၤခံဂၤန့ၣ် ဆၢထၢၣ်အလီၢ်ဘျီနီၤ, ပှၤခံဂၤန့ၣ်လီၤမၢ်ဝံၤလီၤနီၤ. ဖဲန့ၣ်ဘျီန့ၣ်နီၤ ဖးဃီထံကွၢ်ဃီၤလၢတၢ်ကပၤန့ၣ် ထံၣ်ဝဲဒၣ်လၢပှၤခိၣ်ဖျီၣ်ဃးသံတဝဲ, ခိၣ်ဖျီၣ်ထးဃးသံ, ဒီးပှၤဆ့ကူဆ့ကၤလၢ ဖးယံၤဖးယီၤအဃိၣ်သံဃးသံ ဆ့ကူဆ့ကၤညါဘုၣ်ညါပျ့ၤ ထီၣ်အုၣ်ထီၣ်ပိာ်ဖဲန့ၣ်ခံဘ့ၣ်တဝဲ, ဒီးခိၣ်ဖျီၣ်အိၣ်ဖဲန့ၣ်ခံဖျၢၣ်နီၤ. အဃိန့ၣ်ဒီးဖးဃီထံန့ၣ် ဒွးဒီးပှၤ ကဘၣ်မ့ၢ်ပှၤဖဲခံဂၤကၠိၣ်န့ၣ်လီၤနီၤ. စးထီၣ်ဖဲန့ၣ် တၢ်လီၢ်တၢ်ကျဲဖဲန့ၣ် ပှၤလ့ၣ်ထီၣ်လ့ၣ်လိၤန့ၣ် တဘူၣ်အါအါလၢၤဘၣ်. ပှၤမ့ၢ်လ့ၣ်ထီၣ်လ့ၣ်လိၤန့ၣ်ဒီး ခံဂၤဒီးသၢဂၤန့ၣ် ပှၤတလ့ၣ်လိၤဘၣ်. ပှၤမ့ၢ်လ့ၣ်လိၤန့ၣ် စှၤကတၢၢ်န့ၣ် ပှၤဂၤ 10 ဆူဖီခိၣ်န့ၣ်, ပှၤဟးလၢတၢ်လီၢ်မဲာ်ညါတၢ်ဒီးတၢ်လီၢ်ခံတဂၤန့ၣ်န့ၣ် ပှၤစံၣ်ဘျီလိာ်သးမ့ၢ်ကလၢ်လီၤ ပျံၤလီၤ ပျံၤတၢ်လီၤတဲဝဲ. အဃိန့ၣ်နီၤ တၢ်လီၢ်တၢ်ကျဲဖဲန့ၣ်နီၤ ပှၤတလ့ၣ်ထီၣ်လ့ၣ်လိၤလၢၤဘၣ်ဘျီန့ၣ်နီၤ, ပှၤဆီလဲဝဲဒၣ်ကျဲဆူတၢ်လီၢ်အဂၤတတီၤလီၤနီၤ. ကျဲလၢအဂၤတဘိ ပှၤတမၤဝဲဒၣ်လၢဒ့လီၢ်လီၢ်လံၤ လၢကျဲလီၢ်လံၤသ့ၣ်တဖၣ်န့ၣ်နီၤ ပှၤတလ့ၣ်ထီၣ်လ့ၣ်လိၤလၢၤဘၣ်. ဘၣ်ဆၣ်နီၤ မ့ၢ်တဲလၢဖးဃီထံလီၢ်ခံန့ၣ် ဃုဝဲဒၣ်ဒ်သိးပှၤသူၣ်က့သးပှၢ်လၢ ဒ်သိးပှၤပၢ်ဒ်သိးထံကစၢ်ကီၢ်ကစၢ် ပှၤသူၣ်ပှၢ်သးပှၢ်လၢ တဲဝဲဒၣ် ဒ်သိးပှၤသးပှၢ်လၢညါသ့ၣ်တဖၣ်န့ၣ်နီၤ. ဖးဃီထံန့ၣ် ဃုဝဲဒၣ်ဘၣ်သၢဂၤလွံၢ်ဂၤ ပှၤသူၣ်က့သးပှၢ်လၢပျၢၤန့ၣ်, ဃုဝဲဒၣ်ဘၣ်သၢဂၤလွံၢ်ဂၤဒီး တဲဝဲဒၣ်လၢ တဲဝဲသဝီသးပှၢ်လၢဖးဃီထံလဲၤအိၣ်ကိးတဂၤန့ၣ်နာ်က့ ဃုပှၤသူၣ်က့သးပှၢ်ဘၣ်အံၤလီၤတဲဝဲ. ဖဲန့ၣ်ဘျီနီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ် တကးဒံးဘၣ်န့ၣ် ဒီးသီဘူၣ်သီခါနီၤ, ဒီးအဝဲတၢ်အိၣ်ဖှိၣ်သရၣ်ဒီးသရၣ်ဒိၣ်သ့ၣ်တဖၣ်န့ၣ် ပိာ်ထီၣ်လိာ်သးခံဒီး ကွဲထီၣ်လိာ်သးပှီၤပှီၤန့ၣ်နီၤ. တဘျီန့ၣ် တဂၤလၢတၢ်စူၢ်တၢ်နာ်န့ၣ် အဝဲသ့ၣ်န့ၣ်လဲၤဘျီန့ၣ်နီၤ, ဆိၣ်ဂ့ၤဆိၣ်ဝါဝဲဒၣ်ပှၤလၢပှၤသံသ့ၣ်တဖၣ်န့ၣ်နီၤ, ဒ်သိးလၢကလဲၤဘၣ်ကျဲ ကလဲၤဘၣ်က့ၤမုာ်မုာ်ခုၣ်ခုၣ် ကထံၣ်က့ၤကျဲ ကထံၣ်က့ၤကပိၤ, ကလဲၤဘၣ်က့ၤဘျ့ဘျ့ဆိဆိ ကအိၣ်ဂ့ၤလၢလီၢ်ကျဲ သုတမၤဆူးမၤဆဲးလၢပှၤကညီလၢၤတဂ့ၤ, ပှၤမ့ၢ်လ့ၣ်ထီၣ်လ့ၣ်လိၤန့ၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ စးထီၣ်မ့ၢ်ဖဲန့ၣ်ဝံၤလီၤ ပှၤသီခါလၢအလီၢ် ခရံာ်ဖိလၢအလီၢ် တဲဝဲဒၣ် ပှၤသူၣ်က့သးပှၢ်ပှၤ ဒ်သိး သရၣ်ဒိၣ်မ့ၢ်ဂ့ၤ ဖုသီခါဖးဒိၣ်မ့ၢ်ဂ့ၤ ပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ် ကွဲဖှိၣ်လိာ်သးပှီၤပှီၤ တုၤမ့ၢ်လၢလဲၤ တဂၤလၢတၢ်စူၢ်တၢ်နာ်န့ၣ်နီၤ. အဝဲသ့ၣ်လဲၤတဲကဒါဖဲန့ၣ်ဝံၤအလီၢ်ခံဘျီန့ၣ်နီၤ, တဲဝဲဒၣ်စးထီၣ်မ့ၢ်ဖဲန့ၣ်ဝံၤအလီၢ်ခံန့ၣ်နီၤ, ပှၤလ့ၣ်ထီၣ်လ့ၣ်လိၤနာ်က့န့ၣ် တၢ်တဂဲၤတၢ်လၢၤဘၣ်. ဒီးတၢ်လီၢ်တၢ်ကျဲသ့ၣ်တဖၣ်နာ်က့နီၤ ပှၤပဲပျီထီၣ်က့ၤ ပှၤပဲဟိထီၣ်က့ၤ, ဒီးမ့ၢ်ဘၣ်တဲနီၤ လၢလီၢ်ခံန့ၣ် သဝီတဖးဒိၣ်လီၢ်လံၤဒ့လီၤလီၢ်လံၤတဖျၢၣ်န့ၣ်နီၤ, ပှၤက့ၤအိၣ်က့ၤဆီကဒါက့ၤ, ကယီကယီကယီ ယံာ်ထီၣ်ယံာ်ထီၣ်နီၤ, ယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤက့ၤအိၣ်အါထီၣ်အါထီၣ်ဘျီန့ၣ်နီၤ ပှၤတပျံၤတၢ်ဖုးတၢ်လၢၤဘၣ်, ဒီးတၢ်တဂဲၤတၢ်လၢၤက့ဘၣ်. ဒီးမ့ၢ်ဘၣ်တဲလၢဖးဃီထံတၢ်နီၤ, လၢလီၢ်ခံန့ၣ် အဝဲသံယါလဲၣ်န့ၣ်နီၤ, ခီဖျိလၢအဝဲဒၣ်န့ၣ် အဝဲန့ၣ် လီၢ်ခံန့ၣ် အဝဲတဲလီၤစၢၤကဒါအဖိအလံၤမ့ၢ်ဂ့ၤ တဲစၢၤကဒါပှၤကူပှၤကညီမ့ၢ်ဂ့ၤနီၤ, သးဝဲဒၣ်န့ၣ်နီၤ, ခီဖျိလၢသးခိၣ်သူလီၤလၢ သးခိၣ်သူလၢသးအိၣ်ဖျဲၣ်လီၤန့ၢ်ဃၢတခါအဃိန့ၣ်နီၤ, သးတၢ်သ့တၢ်ဘၣ် သးတၢ်ပံတၢ်ကျၢၤန့ၣ် မ့ၢ်ဒၣ်ဝဲတၢ်ဝဲန့ၣ်လီၤ. ဘၣ်ဃးလၢသးတၢ်ပံတၢ်ကျၢၤ ဘၣ်ဃးလၢသးခိၣ်သူတခါန့ၣ် မ့ၢ်ဝဲဒၣ်န့ဆၢၣ်တၢ်ဘၣ်တ့လၢအဃံအလၤလၢအဂ့ၤကတၢၢ်လၢသးဂီၢ်ဒီး မ့ၢ်တၢ်ဟ့ၣ်သါလၢအဂ့ၤကတၢၢ်လၢသးဂီၢ်လီၤနီၤ. တုၤမ့ၢ်လၢတဲဝဲဒၣ် ဖးဃီထံန့ၣ် တဲလီၤက့ၤအဂ့ၢ်ယါန့ၣ် ဝံၤလၢလီၢ်ခံဘျီဒီး မ့ၢ်ဘၣ်တဲအဝဲဒၣ်န့ၣ်နီၤ, သူၣ်ပှၢ်သးပှၢ်ဒီးကစၢ်ကသံက့ၤဒၣ်ဝဲလၢဒံးအကျီအကျါလီၤနီၤ, ပှၤတမၤသံအီၤဘၣ်အဝဲဒၣ်န့ၣ် အကစၢ်သးပှၢ်ဒီးကစၢ်ဆိးက့ဒီးကစၢ်သံက့ၤလီၤနီၤ. အဃိန့ၣ်ဒီးမ့ၢ်ဘၣ်တဲလၢဖးဃီထံအဂ့ၢ်န့ၣ်နီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ တဲစၢၤဝဲဒၣ် ဘၣ်ဃးလၢဖးဃီထံအဂ့ၢ်န့ၣ် တဂၤတမံၤတဂၤတမံၤလီၤ. လၢပှၤအိၣ်ပှၤဆိးလၢပှၤသ့ၣ်ညါဝဲဒၣ်ဖးဃီထံအဂ့ၢ်သ့ၣ်တဖၣ်န့ၣ်န့ၣ် ဒီးဘၣ်ဃးလၢဖးဃီထံန့ၣ်နီၤ အမံၤတဒိၣ်သၣ်တတုၤညါဒိၣ်ဒိၣ်မုၢ်မုၢ်ညါလၢ ထံကီၢ် ပှၤကညီကီၢ်ကီၢ်လါပူၤဒီတဘ့ၣ်ညါတမ့ၢ်ဘၣ်. အဝဲမံၤဒိၣ်န့ၣ် မံၤဒိၣ်ဝဲဒၣ်လၢတၢ်လီၢ်တၢ်ကျဲဖဲ ဒ်သိးကရူၢ်ကဝီၤဒၣ်ဝဲဖဲအတၢ်လီၢ်တၢ်ကျဲဖဲအအိၣ်အဒိၣ်ထီၣ်အလီၢ်ဒီးအအိၣ်ဆိးတၢ်လီၢ်န့ၣ်လီၤနီၤ. အဝဲမံၤဒိၣ်ဒၣ်ဖဲအတၢ်လီၢ်တၢ်ကျဲဖဲကစၢၢ်ခိၣ်တၢ်လီၢ်တကဝီၤဖဲန့ၣ်လီၤ. ဒီးဘၣ်ဆၣ်သနာ်က့နီၤ ပှၤလၢပှၤသ့ၣ်ညါက့ၤအဂ့ၢ်အကျိၤသ့ၣ်တဖၣ်န့ၣ် စံၣ်ဃဲၤတဲဃဲၤက့ၤဝဲဒၣ် ဘၣ်ဃးလၢဖးဃီထံတဂၤအံၤ အဂ့ၢ်အကျိၤန့ၣ်လီၤနီၤ. ဒီးဃ့ဝံသးစူၤဘၣ်စ့ၢ်ကီးဒီပုၢ်ဒီဝဲၢ်နီၤ, ဘၣ်ဃးလၢ အဝဲဖးဃီထံဖုဖးဒိၣ်ဖးဃီထံတဂၤအံၤနီၤ, အဂ့ၢ်အကျိၤဒုးပတဲဒုး တၢ်ပှၤကညီအဂ့ၢ်အကျိၤဒုး နတဲကခဲလၢာ်ဒုးနတဲတသ့ဘၣ်နီၤ. ဖဲဒ်သိးဖါတံၢ်တဂၤတဲစၢၤယၤအသိးန့ၣ်ဒီး ဒ်သိးအဝဲတဲယၤအသိးန့ၣ်ဒီး ယတဲယသုန့ၣ်လီၤနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်ဂၤဖါတံၢ်လၢကနၣ်ယတၢ်တဲဒၣ်လၢ တၢ်နီၢ်ကီၢ်တယုၢ်အံၤနီၤ. အဃိန့ၣ်ဒီးဒီပုၢ်ဒီဝဲၢ်နီၤ, သုကနၣ်တၢ်လၢတၢ်နီၢ်ကီၢ်မုၢ်မုၢ်န့ၣ် comment လီၤ. ဒီးဆှၢဘၣ်ဆူသုတံၤဖိသကိးဖိမုၢ်ဆူၣ်မုၢ်အါ. အဃိန့ၣ်ဒီးဆူမဲာ်ညါန့ၣ် ယကတဲယသု ယကဃုသ့ၣ်ညါအါထီၣ်ဘၣ်ဃးလၢ ပှၤကညီပှၤသူၣ်က့သးပှၢ်သ့ၣ်တဖၣ်အဂ့ၢ်အကျိၤ ဒီးယကဃုသ့ၣ်ညါအါထီၣ် ဒီးယကတဲစၢၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ်က့ၤဒ့မုၣ်ဒ့ခွါမုၢ်ဂၤဖါတံၢ်နီၢ်ကၠီဖံဖုလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနဒုၣ်နဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်. မ့ၢ်စီၤဟ့ၣ် Karen Story တၢ်စံးဘျုးဘၣ်သုန့ၣ်လီၤ. တၢ်ဘျုးတၢ်ဖှိၣ်လီၤ.